ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တဂီၤညါမ့ၢ်ဂ့ၤနီၤ, တၢ်တနံၤညါမ့ၢ်ဂ့ၤ, တၢ်တဟါညါမ့ၢ်ဂ့ၤ, တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တဘျီညါအံၤ ကဟဲတဲစဲးသုတၢ်တဲမုာ်နၢ်လၢအဂၤတပိၤဒီးနီၤ. တၢ်တဲမုာ်နၢ်တပိၤဒ်မ့ၢ်အကမုာ်ဧါ တမုာ်ဧါဒီး ယတယာ်တဘၣ်ယဘၣ်. တၢ်အဃိသတးန့ၣ်ဒီး သုမ့ၢ်မိၣ်သ့ၣ်ညါဘၣ်သးန့ၣ်နီၤ, ကနၣ်ယတၢ်စးအီၤလၢအခီၣ်ထံးဒီးတုၤလၢအကတၢၢ်ယါနီၤ, ဒ်သိးမုာ်ဂၤတမုာ်ဧါကသ့ၣ်ညါအဂီၢ်န့ၣ်. တၢ်အဃိသတးန့ၣ်နီၤ, တၢ်တဲမုာ်နၢ်တပိၤအံၤနီၤ, ဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖးဒးဘီဒီးပ့ၤတၢ်ဒိၣ်ဖုဖၢနီၤ, ဖးဒးဘီဒီးပ့ၤတၢ်ဒိၣ်ဖုဖၢန့ၣ်လီၤ. ကဲနီၤ, တၢ်လၢဖးဒးဘီဒီးပ့ၤတၢ်ဒိၣ်ဖုဖၢအဂ့ၢ်န့ၣ် ကမၤအသးဒ်လဲၣ်န့ၣ် ကဲ ပတမၤယၢၤမၤနီၢ်သးဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲ ပှၤတဲဝဲဒၣ်လၢညါန့ၣ်နီၤ, တဝီအိၣ်ဝဲဒၣ်တတိၢ်နၤ, ပှၤတဝီတဖျၢၣ်န့ၣ်ဒုး ပှၤတယုၢ်ဝဲဒၣ်မံၤက့ဘၣ်. နာ်က့ဒုးနီၤ, ပှၤဟံၣ်ဒုးအိၣ်ဝဲဒၣ်တဘျုးဖျၢၣ်ညါက့, ပှၤကညီအနီၣ်ဂံၢ်သဲးအိၣ်ဝဲဒၣ်တဘျုးဖျၢၣ်ယ့. ဒ်သိးတဝီတဖျၢၣ်န့ၣ် တဲဒၣ်ပိၢ်စၢ်န့ၣ်နီၤ, ပှၤလုၢ်အီၣ်ဝဲဒၣ်သးတမူဒုး ကဲဝဲဒၣ်ပှၤမၤအီၣ်စ့ၤ, မၤအီၣ်တဝဲ, မၤအီၣ်ဘု မၤအီၣ်ဃုတၢ်သ့ၣ်တဖၣ်န့ၣ်လီၤနီၤ, ကဲဝဲဒၣ်ပှၤထူစံာ်ဖိမးနီၤ, ကိးလၢပှၤဃၣ်ဃၢၤကသ့ၣ်ညါအဂီၢ်န့ၣ်. တၢ်ဃိသတးဒီး တဝီတဖျၢၣ်န့ၣ်ပူၤန့ၣ်နီၤ, အဝဲဒၣ်ပှၤအိၣ်ဝဲဒၣ်တဂၤက့နၤ, ပှၤအိၣ်ဝဲဒၣ်တဂၤန့ၣ် အမံၤဝဲဒၣ်လၢဖးဒးဘီ. ဖးဒးဘီန့ၣ်နီၤ, ကဲဝဲဒၣ်အပၢ်ဒုးတအိၣ်လၢၤဘၣ်, အိၣ်ဝဲဒၣ်ဒီးအမိၢ် ဒီးအဝဲဒၣ်အဒီပုၢ်ဝဲၢ်လၢဃၣ်ဃၢၤန့ၣ်သၢဂၤ, ခဲလၢာ်ခဲဆ့ဒီး အိၣ်ဝဲဒၣ်ယဲၢ်ဂၤန့ၣ်နီၤ, အမိၢ်တဂၤ အီၤတဂၤဒီးအဒီပုၢ်ဒီဝဲၢ် အဒ့မုၣ်ဒ့ဖိ သ့ၣ်ညါဘၣ်အနီၢ် ပှၤတတဲပၠးအံၤဘၣ်, အိၣ်ဝဲဒၣ်သၢဂၤက့. တၢ်ဃိသတးန့ၣ်ဒီး ခဲလၢာ်ခဲဆ့ပာ်ဖှိၣ်ဒီးအိၣ်ဝဲဒၣ်ယဲၢ်ဂၤန့ၣ်လီၤနီၤ. ဒ်သိးမ့မ့ၢ်လၢအနီၢ်အကၠီသ့ၣ်တဖၣ်န့ၣ် ထီၣ်ပှၢ်လၢာ်လံနီၤ, တုၤလၢထီၣ်ပှၢ်ဘျီဒ်န့ၣ်ဒီး သ့ၣ်ညါဝဲဒၣ်လၢအမိၢ်တဂၤန့ၣ် တၢ်တအိၣ်တၢ်တယၢၤဘၣ်အဃိသတးန့ၣ်ဒီး တုၤလၢအဝဲသ့ၣ်ထီၣ်ပှၢ်ဆီဟံၣ်ဆီဃီဘျီန့ၣ်နီၤ, တမၤဘူးဝဲဒၣ်အမိၢ်သးပှၢ်လၢၤဘၣ်န့ၣ်လီၤနီၤ. ဘၣ်ဆၣ်န့ၣ် မ့မ့ၢ်ဖးဒးဘီန့ၣ် ဘၣ်ဆၣ်နီၤ, မ့မ့ၢ်လၢဖးဒးဘီန့ၣ်နီၤ, အဝဲန့ၣ်အမါတအိၣ်ဒံးဘၣ်နီၤ, အသးနံၣ်န့ၣ်အိၣ်ဝဲဒၣ် 30 လံနီၤ, အသးနံၣ်န့ၣ်အိၣ်ဝဲဒၣ် 30 လံန့ၣ် အတအဲၣ်အမါဒံးဘၣ်နီၤ. ဘၣ်မနုၤအဃိအတအဲၣ်အမါဘၣ်လဲၣ်န့ၣ်နီၤ, တၢ်ဒ်သိးလၢ အကွၢ်ဝဲဒၣ်လၢအဝဲဒၣ်အဝဲၢ်သ့ၣ်တဖၣ်န့ၣ်မးနီၤ, ကဲပၠးပှၤသဒါဟဲဖးဒးဘီန့ၣ်, ပှၤသဒါမးအသးနံၣ်အိၣ် 30 လံနီၤ, မ့မ့ၢ်လၢအမိၢ်ဒီးကဘၣ်ဝဲဒၣ်တဘျုးဆံလံ တဲဒၣ်ပိၢ်စၢ်န့ၣ်, အမိၢ်အဟးတသ့က့ၤတသ့လၢၤဘၣ် တၢ်သးပှၢ်လံယဲၢ်န့ၣ်အဃိသတးန့ၣ်, မ့မ့ၢ်လၢအကၠီအနီၢ်သ့ၣ်တဖၣ်န့ၣ်ဒီး ထီၣ်ပှၢ်ဘျီတမၤဘူးဝဲဒၣ်ဒီးအမိၢ်လၢၤဘၣ်န့ၣ်, တၢ်အဃိသတးန့ၣ်ဒီးဖးဒးဘီန့ၣ် ကွၢ်ထွဲဝဲဒၣ်အမိၢ်သးပှၢ်တဂၤန့ၣ်အဃိသတးန့ၣ်ဒီး အဝဲတအဲၣ်ဝဲဒၣ်အမါဘၣ်န့ၣ်လီၤနီၤ. တဘျီလၢ်လၢ်ဖဲ ပှၤမ့ၢ်စံးအီၤဘၣ်မနုၤအဃိနတအဲၣ်နမါဘၣ်လဲၣ်န့ၣ်နီၤ, ပှၤအဝဲဆိကမိၣ်ထီၣ်ဝဲဒၣ်, ယမ့ၢ်အဲၣ်ယမါဒုးနီၤ, တၢ်အံၤမ့ၢ်ယမါသ့ၣ်တဖၣ်န့ၣ်နီၤ, ယမါန့ၣ် အဝဲကတဲာ်လိာ်သးလၢယမိၢ်ယါနီၤ, မ့ၢ်အကမၢလိာ်သးဒီးယမိၢ်ယါ, မ့ၢ်အကကွၢ်ထွဲယမိၢ်ယါ, တၢ်အဃိသတးန့ၣ်နီၤ, ယမ့ၢ်ဘၣ်တဲတတီဒုး ယအဲၣ်မါတသ့ဒံးဘၣ်နီၤ, ယကကွၢ်ထွဲဝဲဒၣ်ယမိၢ်ယပၢ်တုၤလၢ ယကကွၢ်ထွဲဝဲဒၣ်ယမိၢ်, ယကကွၢ်ထွဲဝဲဒၣ်ယမိၢ်သးပှၢ်တဂၤအံၤတုၤလၢ အဝဲဒၣ်မ့ၢ်တအိၣ်လၢၤယၤလၢၤဘၣ်မးဒီး ယမ့ၢ်ဘၣ်အဲၣ်ယမါ ယကအဲၣ်ယမါလီၤနီၤ. အဃိသတးန့ၣ်ဒီး တၢ်လၢဖးဒးဘီန့ၣ်နီၤ, ကဲဝဲဒၣ်ပှၤလၢပှၤမုာ်လီၤဒိၣ်တဝီလီၤ. ပှၤတနီၤနီၤန့ၣ်နီၤ, မ့ၢ်ဟဲမၢဝဲဒၣ်ဖးဒးဘီန့ၣ်နီၤ, ပှၤတဃၣ်ဃၢၤန့ၣ် မ့ၢ်ဟ့ၣ်ဝဲဒၣ်တပီၢ်န့ၣ်, မ့မ့ၢ်ဖးဒးဘီန့ၣ် ပှၤဟ့ၣ်ဝဲဒၣ်တပီၢ် 50 သဲး အဒိလီၤမးနီၤ. ပှၤမ့ၢ်မၢအီၤတမံၤမံၤန့ၣ်နီၤ, ပှၤဟ့ၣ်အါတက့ၢ်ပှၤဟ့ၣ်အီၤစ့ပိၢ်လီၤ. ဘၣ်မနုၤအဃိလဲၣ်န့ၣ် ပှၤဟ့ၣ်အီၤစ့ပိၢ်လၢန့ၣ်နီၤ. ဒ်သိးအခါမ့ၢ်ဘၣ်လၢပှၤဝၢ်လီၤတၢ်မၤလံန့ၣ်, ပှၤတလဲၤဝဲတၢ်မၤဒံးဘၣ်န့ၣ်နီၤ, ဖးဒးဘီန့ၣ်လဲၤတၢ်မၤလံ. ပှၤဟးက့ၤထီၣ်တၢ်မၤလံန့ၣ် ဖးဒးဘီန့ၣ် တဟးက့ၤထီၣ်တၢ်မၤဒံးဘၣ်နီၤ, အဝဲဂုာ်ကျဲးစၢးတၢ်မၤ မၤဝဲဒၣ်အဃိသတးန့ၣ်ဒီး ပှၤဒီတဝီမုာ်လီၤလီၤနီၤ. အါတက့ၢ်န့ၣ် ပှၤလိၣ်မၢတၢ်မ့ၢ်အိၣ်န့ၣ်နီၤ, ပှၤဟဲမၢဝဲဒၣ်ဖးဒးဘီလီၤ. တၢ်ဖးဒးဘီသ့ၣ်အဟံၣ်ဖိဃီဖိန့ၣ်ဒီး အစ့ၤလီၢ်စုလီၢ်ခီၣ်ခိၣ်သ့ၣ်မနုၤတအိၣ်က့ဘၣ်, မ့ၢ်လီၤဒီးကျီၢ်ပနၢ်သ့ၣ်တအိၣ်က့ဘၣ်အဃိသတးန့ၣ်ဒီး ဘၣ်ဟးမၤန့ၢ်ပှၤတၢ်တနံၤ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 န့ၣ်နီၤ. ပှၤတဝီဖိလၢအဝဲဘၣ်သးမၢဝဲဒၣ်ဖးဒးဘီတနီၤနီၤန့ၣ်နီၤ, ကွၢ်ဝဲဒၣ်ဖးဒးဘီမ့ၢ်တချုးဘၣ်မးဒီး ငါဝဲဒၣ်လၢပှၤဃၣ်ဃၢၤန့ၣ်လီၤနီၤ. ဖးဒးဘီမ့ၢ်ချုးန့ၣ် ငါလၢဖးဒးဘီလဲၤလဲၤလီၤ. တၢ်အဃိသတးန့ၣ်နီၤ, တၢ်ဒ်သိးပှၤပိာ်မုၣ်ဘၣ်တနီၤနီၤ ကွၢ်ဂ့ၤဖးဒးဘီအိၣ်က့, တၢ်မၤဒ်န့ၣ် ဖးဒးဘီဒီး ဒ်သိးပသ့ၣ်ညါတ့ၢ်အသိးန့ၣ် အဝဲတအဲၣ်အမါဘၣ်, မိၣ်သးကွၢ်ထွဲဝဲဒၣ်အမိၢ်သးပှၢ်တဂၤန့ၣ်အဃိန့ၣ်ဒီး လၢအဝဲဒၣ်ပှၤသူၣ်က့သးပှၢ်မုၢ်အဖါတံၢ်ဘၣ်တနီၤနီၤလၢ အိၣ်ဝဲဒၣ်ဒီးအဖိမုၣ်ကနီၤသ့ၣ်တဖၣ်န့ၣ်ဒီး ပှၤမ့ၢ်ထံၣ်ဖးဒးဘီန့ၣ် ကိးလိာ်ကွဲဝဲဒၣ်လၢမၤ, ဘၣ်သးဝဲဒၣ်အဖိမုၣ်ဒီး ဖးဒးဘီလဲၤလိာ်, ဘၣ်ဆၣ်န့ၣ်နီၤ ဖးဒးဘီဒုးတမၤဘၣ်. ဖးဒးဘီဆိကမိၣ်ဝဲဒၣ်ဒီး ယအိၣ်ဒီးယမိၢ်ခံဂၤမးမုာ်ဒံး, ဃုန့ၣ် ယမ့ၢ်အဲၣ်ယမါန့ၣ်နီၤ, အဝဲဒၣ်မ့ၢ်ယမါန့ၣ် အကမုာ်ဒီးယမိၢ်ယၤ, မ့ၢ်အကကွၢ်ထွဲယမိၢ်မိၢ်မိၢ်နီၢ်နီၢ်ယၤ, ပှၢ်ထိၣ်န့ၣ် အဝဲဆိကမိၣ်တၢ်တဖၣ်န့ၣ် မၤတကးဘၣ်နီၤ, အဝဲထံၣ်ဝဲဒၣ်ဒီးအကၠီသ့ၣ်တဖၣ်န့ၣ် အနီၢ်သ့ၣ်တဖၣ်န့ၣ်နီၤ, အထီၣ်ဟံၣ်ထီၣ်ဃီဘျီန့ၣ်နီၤ, တဟးက့ၤမၤဘူးအမိၢ်သးပှၢ်နီတထံၣ်ဘၣ်အဃိသတးန့ၣ်ဒီး အဝဲသးလၢာ်လၢကဘၣ်ဆီဟံၣ်ဆီဃီန့ၣ်လီၤနီၤ. တၢ်အဃိသတးန့ၣ်ဒီး ပှၢ် ပကတဲဒီးနၤဧၢ, ဒ်သိးဖးဒၣ်ဘီလၢအဂ့ၢ်ဃၣ်ဃၢၤန့ၣ် အိၣ်တခါဒံးနီၤ. ဒ်သိးတၢ်တနံၤန့ၣ် အမိၢ်တဲအီၤ ဖိခွါဧၢနီၤ, နအိၣ် 30 လံဒီး အဲၣ်အမ့ၢ်နမါအီၤမ့ၢ် လၢဘၣ်အံၤမိၢ်ဘၣ်သးကၠီၤလံၤခွါလံၤမုၣ်လံ. မိၢ်ဧၢ, မ့ၢ်ဘၣ်တဲတီဒီးယၤလၢ ယကကွၢ် ယကလုၢ်အီၣ်နၤလီၤ, ယကွၢ်ယအဲၣ်ယမါတကဲဒံးဘၣ်, ယကလုၢ်အီၣ်နၤလီၤ. အဃိသတးန့ၣ်ဒီး အမိၢ်တဲအီၤကဲန့ၣ်ဘျီန့ၣ်နီၤ, အဝဲနီၣ်ဘၣ်ဝဲဒၣ်ဒ်သိးလၢညါတၢ်လဲၤပူၤကွံာ်အိၣ်လၢအီၤတမံၤယ့ၢ်လီၤ, တၢ်လၢဖးဒၣ်ဘီန့ၣ်. ဒ်သိးလၢညါအဝဲဒၣ်အပၢ်တချုးသံဒံးဘၣ်ခါ ဖဲအဝဲအိၣ်ဝဲဒၣ်အနံၣ် 20 ခါန့ၣ်မး, ပကတဲယၤလဲၣ် အဝဲက့ၤနီၣ်ဘၣ်ကဒါဝဲဒၣ်တၢ်လၢအပူၤကွံာ်ဝဲဒၣ်အနံၣ် 10 န့ၣ်. ဒ်သိးလၢအပူၤကွံာ်အနံၣ် 10 ခါန့ၣ်နီၤ, အဝဲအိၣ်ဝဲဒၣ်ဒီးအပၢ်တချုးသံဒံးဘၣ်ခါန့ၣ်နီၤ, အဝဲန့ၣ် ကဲဝဲဒၣ်ပှၤထီၣ်ကၠိဖိတဂၤအံၤ ဒီးမၤလိလံာ်လၢသီခါဖၠူၣ်သီခါဖၠၣ်သဲး, ကဲဝဲဒၣ်ဒီတဝီန့ၣ်ပှၤမၢလီၤလီၤ. ပှၤမ့ၢ်မၢအီၤသ့ၣ်မနုၤမၤလၢာ်ကၠီ ဒ်သိးတၢ်ဘူၣ်တၢ်ဘါမ့ၢ်ဘၣ်သဲး လဲၤထီၣ်မၤစၢၤတၢ်လၢဖၠၣ်သဲး, ပှၤလဲၤတပူၤပူၤဒီးပှၤထံၣ်ဝဲဒၣ်ဖးဒၣ်ဘီ, ပှၤလဲၤတပူၤပူၤဒီးပှၤထံၣ်ဝဲဒၣ်ဖးဒၣ်ဘီလီၤနၤဧၢ. တၢ်ဃိသတးန့ၣ်ဒီး ပှၤတဘျီတခီၣ်န့ၣ် မ့ၢ်လဲၤတုၤလၢသီခါဖၠၣ်န့ၣ်ဒီး သီခါသိၣ်အီၤတဲအီၤ ဒ်သိးနအိၣ်မူအခါန့ၣ် နကဘၣ်အိၣ်မူမ့ၢ်ဂ့ၤ, အိၣ်မူဒ်သိးပှၤဃၣ်ဃၢၤကအဲၣ်ဘၣ်နၤ, မ့ၢ်ဘျီန့ၣ် ဟးဃုဝါတၢ်တဂ့ၤ, ဟးဘျၣ်ဝါတၢ်တဂ့ၤ, ပမ့ၢ်ဘၣ်တဲဒ်သိးလၢ ပဒီပုၢ်ဝဲၢ်ပှၤခရံာ်ဖိသ့ၣ်တဖၣ်တဲဝဲဒၣ်အသိးန့ၣ် ဒ်သိးတၤသၣ်အဘီ 10 န့ၣ်နီၤ, မ့မ့ၢ်ဒ်သိးလၢ ပယီၤတခီဒီး မ့မ့ၢ်လၢပှၤကညီတခီဒီး ဒ်သိးစဲးဘါသံလး ငါးဘါသံလး ကိုးဘါသံလး တၢ်တဖၣ်န့ၣ်မ့ၢ်နီၤ, မၤကမၣ်နီတခါခါတဂ့ၤ, ဒ်သိးအဝဲဒၣ်တၤသၣ်အဘီ 10 ယၤမနုၤဒုးပၣ်န့ၣ် အတဲဝဲဒၣ်န့ၣ် တလိၣ်မၤကမၣ်နီတဘျီဘျီဒံးမ့ၢ်နီၤ, သီဘူၣ်သီခါသိၣ်ဝဲဒၣ်အီၤလၢအဂ့ၤလဲၤလဲၤလီၤ. ဘၣ်ဆၣ်န့ၣ် အဝဲကနၣ်ဝဲဒၣ်ဒီးမၤထွဲဝဲဒၣ်န့ၣ်လီၤနီၤ. ကိးနံၤဒဲးန့ၣ် အဝဲဒၣ်န့ၣ် ကဲန့ၣ်လဲၤကွၢ်န့ၢ်ပှၤကျီၢ်က့ၤနီၤ, လဲၤကိးန့ၢ်ပှၤနီၣ်က့ၤ, လဲၤကိးန့ၢ်ပှၤဘုယ့ၣ်စိၣ်လီၤ. တၢ်ဃိသတးန့ၣ်နီၤ, တၢ်တနံၤန့ၣ် ပှၤတၢ်အိၣ်ဖုပှၢ်အိၣ်ဝဲဒၣ်တဂၤအံၤနီၤ, အမံၤဝဲဒၣ်လၢဖါတံၢ်ဖးထီနီၤ. ဖါတံၢ်ဖးထီန့ၣ် အအိၣ်ဝဲဒၣ်ဒီးအကျီၢ်ဒီးအပနၢ်ဒီဒူၣ်, အိၣ်ညါတကရၢခံကရၢညါ. တဘျီတခီၣ်န့ၣ် မ့ၢ်မၢဝဲဒၣ်ပှၤလဲၤကိးန့ၢ်အီၤကျီၢ်ဆၣ်န့ၣ်နီၤ, မၢဝဲဒၣ်ဖးဒၣ်ဘီန့ၣ်လီၤနီၤ. တၢ်တနံၤန့ၣ် မၢလီၤဝဲဒၣ်အပျဲၢ်တဂၤ, အပျဲၢ်တဂၤန့ၣ် မံၤဝဲဒၣ်လၢဘုလၣ်ဝါနၤ, ဘုလၣ်ဝါပၣ်ဒီးလံနၤ. ပှၤ တဝီသးပှၢ်တမ့ၢ်နီၤ, ပှၤတၢ်အိၣ်တဂၤန့ၣ်နီၤ, ပှၤတၢ်အိၣ်ဖုပှၢ်တံၢ်ဖးထီန့ၣ် မၢလီၤဝဲဒၣ်ဘုလၣ်ဝါဟဲဝဲဒၣ်လၢဖးဒၣ်ဘီအိၣ်န့ၣ်, ဘုလၣ်ဝါ, လဲၤတဲဝဲဒၣ်နကၠီဖးဒၣ်ဘီန့ၣ်ထံၣ်, အဝဲဒၣ်မၢဟဲကိးန့ၢ်နီၢ်ကကျီၢ်ဆၣ်နီတဃာ်ခံဃာ်အံၤ လၢဘၣ်အံၤ ကကျီၢ်ဒီးအိၣ်ဒီး ဖဲမဟါတဟါ ပှၤဟဲထီၣ်ကၠီၤန့ၢ်အကျီၢ်အသီတဒုခံဒုအဃိသတးန့ၣ် တၢ်တဒုခံဒုန့ၣ် တအီၣ်ဘၣ်ဆၣ်မူနီတဂၤ, မၢလဲၤကိးန့ၢ်ဧါ, တၢ်တနံၤညါ မၢလဲၤကိးန့ၢ်ဧါ နီၢ်နီၢ်တဃာ်ခံဃာ်မး, မ့မ့ၢ်မ့ၢ်သရၣ်, တၢ်အဃိန့ၣ်ဒီး ပှၤဖဲန့ၣ်ခါန့ၣ် ဘုလၣ်ဝါလဲၤကအံၤဂီၤကဒီးဝဲဒၣ်လၢ ဖးဒၣ်ဘီအိၣ်န့ၣ်လီၤနီၤ. လဲၤတုၤလၢဖးဒၣ်ဘီဒၢးလီၤဒီးတဲဝဲဒၣ် ဝဲကၠီ လၢဘၣ်အံၤ ယတထ့ဖုပှၢ်တဲဝဲဒၣ် အမၢနလဲၤကိးန့ၢ်အီၤနီၢ်တဃာ်ခံဃာ်နၤဧၢ, အဝဲကျီၢ်ဖးအသီဟဲဝဲဒၣ်တခိၣ်ခံခိၣ်အဃိသတးန့ၣ်ဒီး အဝဲလိၣ်ဘၣ်သးနီၢ်လၢအဂ့ၤဂ့ၤမး, ကၠီကလဲၤဒၣ်ဝဲနၤဝဲ, တဲဝဲဒၣ်တဝီသးပှၢ်န့ၣ် တဲဝဲဒၣ်နသရၣ်န့ၣ် တၢ်တနံၤညါအံၤ ဖဲမုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ်ဃုန့ၣ် ကဟဲက့ၤတုၤလီၤ. အဃိသတးန့ၣ်ဒီး တကၠိလီၤဒီး ဘုလၣ်ဝါက့ၤကဒါဝဲလၢအသရၣ်ဒၢးန့ၣ်နီၤ. အဃိသတးန့ၣ်ဒီး ဖဲန့ၣ်အခါန့ၣ် ဖးဒၣ်ဘီဒီးအမိၢ်စံးဝဲဒၣ်အီၤန့ၣ် ဝ့ၢ်မိၢ် ဝ့ၢ်ဖိခွါ, ဒီးအဝဲဒၣ်ဖဲမုၢ်ကအု ဖိဒိၣ်ခွါဘုလၣ်ဝါဟဲလၢနအိၣ်ဟဲတဲနၤမနုၤလီၤ. မိၢ်အဝဲတဲဝဲဒၣ် အသရၣ်န့ၣ်လိၣ်ဘၣ်ဝဲဒၣ်နီၢ်တဃာ်ခံဃာ်, တၢ်ဃိသတးန့ၣ် အမၢယလဲၤကိးန့ၢ်အီၤနီၢ်အကျီၢ်သီဟဲတဒုခံဒု အကျီၢ်သီဟဲတဒုခံဒုအဃိသတးန့ၣ်, ဒီးဖိခွါလဲၤသ့ လဲၤသ့တဘၣ်နီတမံၤဘၣ်. မိၢ် မ့ၢ်ကဲယကလဲၤလီၤနီၤမိၢ်နီၤ. အဃိသတးန့ၣ်ဒီး အဝဲဃ့ခွဲးလၢအမိၢ်ဘျီဒီးလဲၤဝဲန့ၣ်နီၤ. ပှၤလဲၤလၢကျဲအီၤဒီး ဒ်သိးပသ့ၣ်ညါအသိးန့ၣ် တၢ်ဒ်သိးဖးဒၣ်ဘီန့ၣ် အဝဲဒိၣ်တၢ်အီၤဒီးဂ့ၤက့နီၤ. ဒိၣ်တၢ်အီၤဒီးဂ့ၤ ယဲၢ်ခုဖံးခုမၤအဃိသတးန့ၣ်ဒီး မ့ၢ်ဘၣ်တဲတီတီ ဒ်သိးပှၤပိာ်မုၣ်တဂၤလိၣ်ဘၣ်ဝဲဒၣ် ပှၤပိာ်ခွါလၢအဝဲကွၢ်ဝဲဒၣ်ဂ့ၤတဂၤအသိးန့ၣ်နီၤ. တၢ်ဒ်သိး ဖးဒၣ်ဘီန့ၣ် အဝဲကဲလၢပှဲၤဒီးပိာ်ခွါလၢ ဒီးပှၤပိာ်မုၣ်တဂၤလိၣ်ဘၣ်ဝဲဒၣ်အသိးက့လီၤနီၤ. နီၣ်ထီဒီးထီယ့ ညၣ်ဝီဒီးဝီယ့နီၤ. ဒီးဃဲၤဃဲၤအိၣ်ဘဲဘဲအိၣ်ဖးထီအိၣ်ဒ်သိးပှၤပိာ်မုၣ်တနီၤန့ၣ်မ့ၢ်နီၤ စဲးဝဲဒၣ်လၢဖးထီဖးထီ ဃဲၤဃဲၤအိၣ်ဘဲဘဲအိၣ်ယဲန့ၣ်အဃိသတးန့ၣ် အဝဲန့ၣ်လၢပှဲၤဒီးပှၤပိာ်မုၣ်လၢစဲးဝဲဒၣ်တဂၤယ့လီၤနီၤ. တၢ်အဃိသတးန့ၣ်ဒီး အဝဲလဲၤယီၤထီၣ်ဒီးဃာ်ခံ တအိၣ်ဘျီဒုန့ၣ် လဲၤဝဲဒၣ်လၢထံကမျၢၢ်ကပၤန့ၣ်. ဖဲန့ၣ်ခါန့ၣ်နီၤ ပှၤမုၣ်ကနီၤတဖၣ်န့ၣ် အီလုၢ်ဝဲဒၣ် အီလုၢ်ထံဝဲလဲၣ် လဲၤဒၢၣ်ထံအီၤ, လဲၤဒၢၣ်ထံဒီးထံၣ်ဝဲဒၣ်ဖးဒၣ်ဘီဘျီဒီး ဟဲတဲဝဲဒၣ်ဒီးဖးဒၣ်ဘီန့ၣ်နီၤ, ကၠီဖးဒၣ်ဘီ မ့ၢ်နကလဲၤဖဲလဲၣ် ကၠီဖးဒၣ်ဘီ နအိၣ်ဘှံးအိၣ်သါယၤအီထံယၤ. ဖဲန့ၣ်ခါန့ၣ် ဖးဒၣ်ဘီတဲဝဲဒၣ် ယဲဒၣ်အံၤနီၤ ယတၢ်ဆၢကတီၢ်တအိၣ်လၢယကဘၣ်အိၣ်ဘှံးဘၣ်နီၤ, ယတဒ်သိးသုဘၣ်, သုဝဲဒၣ်သုတၢ်အိၣ်တၢ်ယၢၤအဃိသတးန့ၣ် သုမၤတၢ်တနံၤညါ သုအိၣ်ဘှံးတနံၤခံနံၤသ့ၣ်န့ၣ်လီၤ. မ့မ့ၢ်ယၤန့ၣ် ယအိၣ်ဘှံးဒ်သိးသုတန့ၢ်ဘၣ်, တၢ်ဃိသတးန့ၣ် ယကဘၣ်လဲၤကိးနီၣ်မး. ပှၤပိာ်မုၣ်တဖၣ်န့ၣ်တဲထီၣ်ဝဲဒၣ် ဒီးနဘၣ်မၤညီတဘၢဘၢအံၤ နသုအိၣ်အီၤဒီဖိမိၢ်ဒီဖိပၢ်လွံၢ်ဂၤသၢဂၤလီၤဒီး, အဃိသတးန့ၣ်ဒီး မတၤဂၤမးတအိၣ်အီၣ်နတၢ်ဒီး မ့ၢ်နထံၣ်နီၣ်ပှၤမုၣ်ကနီၤတဂၤဂၤလံဟီဧါ. မုၣ်ကနီၤန့ၣ် ယတဆိကမိၣ်ဒံးဘၣ်, ခါအံၤန့ၣ် ယဆိကမိၣ်ထိန့ၣ် ယကလုၢ်အီၣ်ယမိၢ်ယပၢ်လီၤနီၤ. တၢ်ဖဲန့ၣ်ခါဒီး ဝဲက့ၤတဲပၠးဂ့ၤအဂ့ၢ်လၢအပူၤဂဲၤနံၣ် 10 ဧါ. တၢ်ဃိသတးန့ၣ်ဒီး တဲဝဲဒၣ်တဲကိးဒၣ်ဒီးတၢ်ပိာ်မုၣ်တဖၣ်န့ၣ်တစ့ဘျီဒီး အဝဲလဲၤဝဲဒၣ်လၢစံာ်ပျီပူၤန့ၣ်လီၤနီၤ. ပှၤဝဲလဲၤတုၤလၢစံာ်ပျီဘျီဒီး ကိးဝဲဒၣ်နီၣ်န့ၣ်နီၤ မၤထီၣ်ပၠးထါဃဲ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 န့ၣ်နီၤ. မၤထီၣ်ယၤထါန့ၣ်နီၤ, မၤဝဲဒၣ်ထါဒီးပှၢ်မၤဝဲဒၣ်တဘၢပိာ်, မၤဝဲဒၣ်တခီခီကိးနီၣ်တခီခီကိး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 အနီၣ်န့ၣ် ဘိကပှဲၤခံဃာ်လံနီၤ. ဖဲန့ၣ်ခါန့ၣ်နီၤ အဝဲကိးနီၣ်လၢခိးဘိခိၣ်မး ဒ်သိးလၢဘုအခၢၣ်သးအိၣ်ဒီးခိးဘိတဘိတဘိန့ၣ် နီၣ်ထီၣ်အါမးမ့ၢ်တၢ်ရဲၣ်န့ၣ် တၢ်ဃိသတးန့ၣ် အဝဲလဲၤကိးဘုန့ၣ်လီၤ. ကိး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  အဝဲလဲၤတခီခီကိးတခီခီ မၤထါတခီခီ ကွ့ကလံၤဖဲန့ၣ် ကွ့ပၢ်ဘၣ်တဘျီ ကိးပသူယၤဖးဒိၣ် ဖးဒိၣ်လၢစံာ်ပျီပူၤန့ၣ်, တစ့ဝဲလီၤဒီး အဝဲကိးဘုကိးဘု ဝဲကွၢ်ဝဲဒၣ်လၢအမဲာ်ညါန့ၣ် ထံၣ်ဝဲဒၣ်လၢပှၤခီၣ်ခံခီနၤဧၢ, ထံၣ်ဝဲဒၣ်ပှၤခီၣ်ခံခီလၢ ဆိကမိၣ်သးမတၤတဂၤခီၣ်လဲၣ်. အဃိသတးန့ၣ် အဝဲစးထီၣ်ကွၢ်ဝဲဒၣ်တီတီခီၣ်လၢ်န့ၣ် ကွၢ်ထီၣ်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 တုၤလၢအမဲာ်သၣ်ဘျီဒီး အ့ ထံၣ်ပသီထုးဝဲတၢ်ပိာ်မုၣ်တဂၤဒီးကစၢ်ဧၢနီၤ, လီၤအဲၣ်လီၤကွံ ပသီထုးလီၤအဲၣ်ထုးပၠးန့ၣ်တနၤ. တၢ်ဃိသတးန့ၣ်ဒီး ပှၤ အဝဲကွၢ်ဝဲဒၣ် တၢ်ပိာ်မုၣ်ဂၤန့ၣ် ကွၢ်ဃီၤအမဲာ်လီၤဒီး တၢ်ပိာ်မုၣ်ဂၤန့ၣ်နံၤယၤမိၢ်လံၤမိၢ်လံၤ, ဘျီဒီးအဝဲကွၢ်ဝဲဒၣ်တၢ်ပိာ်မုၣ်ဂၤန့ၣ်မဲာ်, ဒီးနကွၢ်ယၤနနံၤထီၣ်မိၢ်လံၤမိၢ်လံၤဘၣ်လီၤ, ဒီးနကိးနီၣ်နသးဝံဒၣ်န့ၣ် ယကွၢ်ဂ့ၤဧါ, ဒီးယကိးနီၣ်ယသးဝံဒၣ်ယမၤထါဒီး နလဲၤကွၢ်ဂ့ၤကလဲၣ်, ကွၢ်ဂ့ၤဝဲကၠီ, မ့ၢ်ကဲနမံၤကလီၤကၠီ, တၢ်မုၣ်ဂၤန့ၣ်စံးဝဲဒၣ်အီၤမံၤန့ၣ်, အီ ယၤန့ၣ်ယၤ ယမံၤလၢဖးဒးဘီမး, ယၤဖးဒးဘီနီၤ, တဝီတဖျၢၣ်အပူၤနီၤ, ဘၣ်ဃးလၢပှၤတၢ်မၢဖိ ပှၤတၢ်မၤခဲလၢာ်န့ၣ် ဖးဒးဘီမၤဘၣ်ကိးခါဒဲးလီၤ. တၢ်ဃိသတးန့ၣ်နီၤ နမ့ၢ်လဲၤဘၣ်တဝီတဖျၢၣ်အပူၤန့ၣ် နကိးဖးဒးဘီန့ၣ် ပှၤသ့ၣ်ညါခဲလၢာ်လီၤ, အဒၢးအိၣ်ဖဲလဲၣ်န့ၣ် ပှၤနဲၣ်နၤဘၣ်လီၤ. မ့ၢ်ကဲနစံးယမံၤယဲ, မ့ၢ်လီၤ ယကိးနီၣ်သဲး ယမၤထါသဲး နနံၤဘၣ်ယၤက့, နဲဒၣ်မးပှၤကိးနမံၤယါလီၤ. အီ ကၠီ ယၤန့ၣ်ပှၤကိးယမံၤလၢနီၢ်ဘုၣ်ဘီဧါ, နီၢ်ဘုၣ်ဘီ, ဒီးတဝီတဖျၢၣ်အပူၤအံၤ နီၢ်ဘုၣ်ဘီတအိၣ်နီတဂၤမုၢ်, ဒီးနအိၣ်ဟဲဖျီၣ်. အီ မ့ၢ်ဘၣ်တဲတတီန့ၣ် ဝဲဒၣ်ပအိၣ်ဒၣ်ဟီတဝီလၢအဂၤတဖျၢၣ်ဟီ, ယဟဲက့ၤအိၣ်ဖဲစံာ်ပျီတဘ့ၣ်ပူၤ ဖဲတၢ်တနံၤညါဒ်လီၤမး. အီ တၢ်ဃိသတးန့ၣ် ယတထံၣ်ဘၣ်နၤနီတဘျီဘျီဘၣ်ဒီး မ့ၢ်ဘၣ်တဲတီပှၤပိာ်မုၣ်ဖဲတဝီပူၤသ့ၣ်တဖၣ်အံၤ ယထံၣ်ဘျီယသ့ၣ်ညါကိးဂၤဒဲးဒီး နမံၤနီၢ်ဘုၣ်ဘီ, နီၢ်ဘုၣ်ဘီ နကစၢ်လဲၤလီၤမးနီၤ, နဒိၣ်ပိာ်မုၣ်ဂ့ၤမးဒီး, မ့ၢ်ကဲန့ၣ်ဝဲလဲၣ်ကၠီ, ဒီးကၠီနၤအံၤဒိၣ်တၢ်ဂ့ၤဒီး ကၠီဒီးကစၢ်န့ၣ်မံၤလဲၤဒီး နကွၢ်မး ဖးဒးဘီ ဒိၣ်တၢ်ဂ့ၤမး ညၣ်ဖိဝါဝါဝဲဟူၣ်ပၠးဒီး တနၤခါအုၣ်ဝဲန့ၣ် နကွၢ်လီၤအဲၣ်ဂ့ၤမး, အါ တဲကဲန့ၣ်တဂ့ၤ, တၢ်ဃိသတးန့ၣ်ဒီး ကၠီ နဟဲဟးလၢယဒဲယၤ ဒီးနဒဲအိၣ်ဖဲလဲၣ်, ယဲ ယဒဲအိၣ်ဖဲစံာ်ပျီခၢၣ်သးန့ၣ်န့ၣ် အိၣ်လၢဒဲဖဲသ့ၣ်ဖးဒိၣ်ခီၣ်ထံးန့ၣ် အိၣ်ဒီးစံာ်ဒဲတဖျၢၣ်န့ၣ်မး, အီ နအိၣ်ဖဲန့ၣ်လၢ်, ဖဲန့ၣ်ခါဒီးဖးဒးဘီကွၢ်ထီၣ်ဝဲ တၢ်အံၤမုၢ်အိၣ်ဒံးဖးထီဒံးမး ကိးကျီၢ်ဆၣ်အၢတကဝံၤလီၤအဃိသတးန့ၣ် မ့ၢ်ကဲန့ၣ် ကၠီကလဲၤဟးလၢနဒၢးယါနီၤ, တၢ်အဃိသတးန့ၣ် အဝဲပျးထီၣ်ဝဲဒၣ်နီၢ်ဘုၣ်ဘီခံဒီး လဲၤဝဲဒၣ်လၢနီၢ်ဘုၣ်ဘီအဒဲန့ၣ်, လဲၤတုၤလၢနီၢ်ဘုၣ်ဘီအဒဲဘျီဒုန့ၣ်ဒီး ထံၣ်ဝဲဒၣ်လၢဖါတံၢ်သးပှၢ်တဂၤန့ၣ် ခါဆူၣ်ခါမွၤ အဃိသတးအံၤဆူၣ်တကံတကံ ဘျီနီၢ်ဘုၣ်ဘီတဲအီၤအံၤ တၢ်တဂၤအံၤအကဲဝဲဒၣ်ယပၢ်မး, အံၤ လၢမုၢ်ဂၤတဂၤအံၤဒီးအကဲဝဲဒၣ်ယမိၢ်, အသုခံဂၤန့ၣ် ဆူဘုတဂၤ ဆူဘုယီၢ်ဘုတဂၤ ယီၢ်ဘုရဲၣ်ရဲၣ်ရဲၣ်, အီ တၢ်ဃိသတးန့ၣ်ဒီး ဖးဒးဘီတဲဝဲဒၣ် ဖါတံၢ်ဒီးမုၢ်ဂၤဧၢနီၤ ထံၣ်ဘၣ်လၢသုယသးခုဒိၣ်မးလီၤ, ဘၣ်ယီၢ်စၢၤနၤဘုယၤ, တလိၣ်ဘၣ်တလိၣ်ဘၣ် လဲၤထီၣ်လၢဒၢးအိၣ်လၢနဒ့မုၣ်န့ၣ်တဲတကိးဒၣ်ယၤ, အဃိသတးန့ၣ်ဒီး ပှၤဖးဒးဘီလဲၤထီၣ်တံတူတံတူတဲတကိးဘျီဒီး တကၠိဘျီန့ၣ်နီၤ ဖးဒးဘီကွၢ်ဃီၤဒၣ်လၢစံာ်ပျီပူၤန့ၣ်, ထံၣ်ဝဲဒၣ်လၢမိၤဆိတဂၤန့ၣ်နၤ မိၤဆိဖဲအသ့ကစၢ်တဝီပူၤန့ၣ်လီၤ, တၢ်မ့ၢ်ပှၤကိးပၠးယၤမံၤဘၣ်ဒီး ယတကိးပၠးသုမံၤဘၣ်, ထံၣ်ဝဲဒၣ်မိၤဆိဂၤန့ၣ် ဟးဃုခးတၢ်ဘျီန့ၣ် ဟဲက့ၤဒီး ထံၣ်ဝဲဒၣ်လၢ အဖးဒးဘီအဝဲအကိးကျီၢ်ဆၣ်ဃးခံဖျၢၣ်န့ၣ် တၢခံဖျၢၣ်န့ၣ်မးနီၤ, ထံၣ်ဝဲဒၣ်ဘျီဒီး အဝဲကွၢ်ဝဲဒၣ် ဖးဒးဘီတဂၤဒီး အဃးအိၣ်ဖဲဒီး အကစၢ်လဲၤအိၣ်ဖဲလဲၣ်, ဖဲန့ၣ်ခါန့ၣ် ဖးဒးဘီဒီးထံၣ်ကၠီအံၤနီၤ ဖးဒးဘီကိးကၠိဝဲဒၣ်အီၤန့ၣ် ဝဲတံၢ် ဝဲတံၢ် ကိးကၠိဝဲလဲၤလိာ်နၤ ဘၣ်ဆၣ်န့ၣ်နီၤ မိၤဆိတဂၤန့ၣ် တနၢ်ဟူအကလုၢ်ဘၣ်စ့ၢ်, တၢ်ဃိသတးန့ၣ်ဒီး လၢမုၢ်ဟါလီၤဘျီဒီး ပှၤအဝဲတဲတကိးဒၣ်လၢနီၢ်ဘုၣ်ဘီဖဲန့ၣ် တကၠိဘျီဒီး တဲဝဲဒၣ်ဒ့မုၣ်ဧၢနီၤ ခဲအံၤဒီးအခါဘၣ်လံ မုၢ်ဃ့ၢ်လီၤလံ အဃိသတးန့ၣ် ကၠီကက့ၤဒီးတပဲာ်ဒီး လၢခံလၢလာ်မး ကၠီကဟဲဟးလၢနအိၣ်ယၤ, ကၠီ ခဲမဟါန့ၣ် ဟဲတပှၢ်တၢၢ်နီၤ လၢခံလၢလာ်မ့ၢ်ဂ့ၤ နမ့ၢ်ဟဲနဟဲတပှၢ်တၢၢ်နီၤ နမ့ၢ်တဟဲဘၣ်ဒီး နဒွးဘၣ်, အီ ဟဲဝဲသု ဟဲဝဲသု, ဖဲန့ၣ်ခါန့ၣ်ဒီး ပှၤအဝဲစံၣ်လီၤလီၤဒီး က့ၤဝံၤအီၣ်ထီၣ်ဝဲဒၣ်အဝဲအနီၣ်ဃးခံဃးန့ၣ်ဘျီန့ၣ်ဒီး က့ၤဝဲလီၤလၢတဝီပူၤန့ၣ်နီၤ, က့ၤတုၤလၢတဝီပူၤဘျီဒီး လဲၤဆှၢဝဲဒၣ်လၢအဝဲဒၣ် တထ့ဖုပှၢ်ဖါတံၢ်ဖးထီဒီးဘျီန့ၣ်ဒီး တဲဝဲဒၣ် ဝဲတံၢ်ဧၢ, လၢဘၣ်အံၤ ယဟဲက့ၤကၠီၤဟ့ၣ်နၤနီၣ်လံနီၤ အံၤ ပာ်ထီၣ်ဖဲန့ၣ်, ဖဲန့ၣ်ခါန့ၣ်ဒီး တကၠိဘျီဒီး အီ ဖိဒိၣ်ခွါ အအံၤဟဲဟံးန့ၢ်ကိၣ်ပှ့ၤနီၣ်ပှ့ၤ, အါ တလိၣ်ဘၣ်ဟဲတံၢ်ဘၣ်နီတမံၤဘၣ်, အါ တလိၣ်ဘၣ်သ့ဝဲလဲၣ်နၤ ပမၢအီၣ်နၤဒီး ပဘၣ်ငါနၤကိၣ်ပှ့ၤနီၣ်ပှ့ၤယၤ, ယဲဒၣ်ဒုး ယတဃ့နၤဘၣ်နီၤ ဖါတံၢ် နသးအိၣ်ဟ့ၣ်ယၤလီၤနီၤန့ၣ်, ဂ့ၤ ယသးအိၣ်ဟ့ၣ်နၤလီၤ နတဃ့ယၤဘၣ်န့ၣ် ယသ့ၣ်ညါ, တၢ်ဃိသတးန့ၣ်ဒီး ပှၤဟ့ၣ်အီၤဝံၤဘျီဒီး အဝဲဟးက့ၤဝဲဒၣ်လၢအဒၢးန့ၣ်, ဟးက့ၤတုၤဝဲဒၣ်လၢအဒၢးဘျီဒုန့ၣ်ဒီး အဝဲထံၣ်ဝဲဒၣ်လၢမိၤဆိဖဲ အဝဲထံၣ်ဝဲဒၣ်လၢစံာ်ပျီတဂၤန့ၣ် ဟဲက့ၤတဲတကိးလၢအမိၢ်ဃဲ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 , တၢ်ဃိသတးန့ၣ်ဒီး အဝဲဟဲက့ၤထံၣ်ဝဲဒၣ်မိၤဆိန့ၣ်လီၤ ကိးဝဲဒၣ်ဝဲတံၢ်, ဒီးနဟဲက့ၤဖၠးမုၢ်အုစံာ်ပျီန့ၣ် ယကိးနၤ နတနၢ်ဟူဧါ, နကိးယၤ ဘၣ်သ့ၣ်ယတနၢ်ဟူဘၣ်မ့ၢ်ဧါသု, တၢ်ဃိသတးန့ၣ် ယထံၣ်ဝဲဒၣ်လၢနနီၣ်ဃးခံဃး ယတထံၣ်နၤဘၣ်အဃိသတးန့ၣ်ဒီး, ဒီးနဲနလဲၤဖဲလဲၣ်မ့ၢ်ယနထံၣ်ယၤနကိးယၤ ယတနၢ်ဟူ, ယလဲၤဖဲန့ၣ်ဧါ ယထံၣ်ဝဲဒၣ်ဒီးအဒ့မုၣ်ဖိတဂၤအံၤ အမံၤဝဲဒၣ်လၢနီၢ်ဘုၣ်ဘီ, နီၢ်ဘုၣ်ဘီမး အဝဲသ့ၣ်အိၣ်ဒီးအဒဲဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် ဖဲစံာ်ပျီခၢၣ်သးတီတီန့ၣ်, ဖဲန့ၣ်ခါန့ၣ်နီၤ မိၤဆိဖုပှၢ်န့ၣ် ကၠီၣ်ထံသးလံနၤ မ့မ့ၢ်ယၤ ဆိကမိၣ်ဝဲဒၣ်လၢအသးပူၤဒုးတကၠိၢ်ဖိ, အဃိသတးန့ၣ်ဒီး မ့ၢ်ကဲန့ၣ်ဒီး မ့ၢ်ကဲန့ၣ်ယၤအံၤလၢ ယလဲၤခးဝဲဒၣ်န့ၣ်ပဒဲန့ၣ်တဒုခံဒုအဃိသတးန့ၣ် ယဟဲက့ၤဖုၣ်ဒုးအီၣ်နမိၢ်ဝဲ, မိၢ် မၤလၢမိၢ် ယကဃိနၤဆူၣ်ဒ်နဟါ, အဃိသတးန့ၣ်ဒီး ဖိဒိၣ်ခွါ ဖါတံၢ်ကက့ၤလီၤနီၤ, အံၤအဝဲဒၣ် ဖါတံၢ်ဘၣ်က့ၤဖီဒၣ်အိၣ်ဒံးမး, တံၢ် တၢ်ဘျုးဖးဒိၣ်နီၤ လၢနဟဲကၠီၤဒုးအီၣ်ပှဲၤပဒဲန့ၣ်, တၢ်အဃိသတးန့ၣ် တၢ်တဟါန့ၣ်နီၤ ဖးဒးဘီဃိဝဲဒၣ်ပဒဲသ့ၣ်မနၤ ဝံၤဖီဝံၤလၢာ်ကၠီပျီလီၤဒီး အီၣ်မ့ၤဒီဖိမိၢ်ခံဂၤဘျီန့ၣ်နီၤ အမိၢ်တဲအီၤ, ဖိခွါ, ဖဲမုၢ်ဂ့ၤနတဲတၢ်ဒီးဖါတံၢ်မိၤဆိတဂၤန့ၣ်, နတဲလၢနထံၣ်အီၤဘျီဒုး နလဲၤလၢဒဲတဖျၢၣ်န့ၣ် နတဲယၤလဲၣ် တၢ်ပိာ်မုၣ်ဖိတဂၤန့ၣ် အမံၤယါလဲၣ်, နီၢ်ဘုၣ်ဘီ နီၢ်ဘုၣ်ဘီမိၢ်, နလဲၤလူၤအဒဲန့ၣ် ဒီးတၢ်တလိၣ်န့ၣ် မိၢ်တနၢ်ဟူဒဲအိၣ်နီတဘျီဘျီမုၢ်, ယၤနာ်ဂ့ၢ်လၢညါယတသ့ၣ်ညါအံၤဘၣ် မိၢ်အဝဲသ့ၣ်ဟဲအိၣ်ဖဲန့ၣ်သီသီလီၤ, တၢ်မဟီဒုး ယတယၤတဘၣ်အံၤဘၣ်, အဃိသတးန့ၣ် အဝဲကွဲမဟးယၤဒံးမး လၢခံလၢလာ်မၢကလဲၤဟးဒံး, အီ ကဲန့ၣ်ဟါ, အဃိသတးန့ၣ်ဒီး ပှၤတၢ်တနံၤန့ၣ်ဒီး အီၣ်မ့ၤဒီဖိမိၢ်ခံဂၤန့ၣ်ဝံၤလီၤဒီး နမံယၤမံဒီးမံဝဲဒၣ်နီၤ, နမံယၤမံဒီးမံဝဲဒၣ်န့ၣ်ဘျီဒုးန့ၣ်နီၤ ပှၤမ့မ့ၢ်ဖးဒးဘီဒီးမံဝဲတန့ၢ်လၢၤဘၣ်, နီၣ်ဘၣ်ဝဲဒၣ်နီၢ်ဘုၣ်ဘီန့ၣ်လီၤနီၤ, နီၣ်ဘၣ်ဝဲဒၣ်နီၢ်ဘုၣ်ဘီဘျီဒုးန့ၣ်နီၤ ပှၤဝဲဆိကမိၣ်ဝဲဆိကမိၣ်ဝဲမံတန့ၢ်ဒီး ဆိကမိၣ်ဆိကမိၣ်ဘူးဒီးလၢမုၢ်ကဝါမး အဝဲမံဝဲန့ၢ်ဝဲဒၣ်န့ၣ်နီၤ, ဖဲန့ၣ်ခါန့ၣ် အမိၢ်နာ်ဂ့ၢ်ဒုးစံးတဆးဘၣ်နၤ တၢ်တလိၣ်န့ၣ် တၢ်ဒ်သိးလၢညါဝၤတဲဝဲဒၣ်န့ၣ် အိၣ်တစီၤအိၣ်အံၤမး, ဖဲအဖိခွါတဲဝဲဒၣ်စံာ်ပျီခၢၣ်သးအိၣ်ဒီးသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ဒ်သိးလၢအပူၤကွံာ်န့ၣ် အိၣ်ဝဲဒၣ်ဒီးအိၣ်တစီၤဒီဒိၣ်လီၤ တၢ်လီၢ်တၢ်တဲဒ်သိး အိၣ်တစီၤဘၣ်ကိးဝဲဒၣ်လၢပှၤနွံမုၣ်အဆ့မိၢ်ဝါမုၣ်အတၢ်ဒူၣ်န့ၣ်မးနီၤ အိၣ်အါမး, တၢ်ဃိသတးန့ၣ် မ့ၢ်သးဖိခွါတဂၤဒုးနီၤ မ့ၢ်အထံၣ်ဝဲဒၣ်တၢ်သ့ၣ်တဖၣ်န့ၣ်ဟီဧါ, တၢ်ဃိသတးန့ၣ် အဝဲတပာ်လုၢ်ပာ်ပှ့ၤဝဲဒၣ် တပာ်ဝဲဒၣ်လၢအရ့ဒိၣ်အံၤဘၣ်အဃိသတးန့ၣ်ဒီး အိၣ်လၢကစၢ်ကျိာ်ဒီးကဲန့ၣ်, ပှၤဒ်သိးလၢခံတနံၤလီၤဒီး မုၢ်ဟါဘျီန့ၣ် အဝဲဃ့ဝဲဒၣ်ခွဲးလၢအမိၢ်န့ၣ် ဝဲမိၢ်, ယကလဲၤဟးတပျၢ်နီၤ, ဒီးနကလဲၤဟးဖဲလဲၣ်, ဒီးယကလဲၤဟးလၢစံာ်ပျီပူၤဒဲဖျၢၣ်န့ၣ်ဧါ, ဒီးဖိခွါ နကလဲၤဒၣ်န့ၣ်မ့ၢ်အမ့ၢ်ဧါ, အမ့ၢ်ဝဲယၤမိၢ်, တၢ်ဃိသတးန့ၣ် ယကလဲၤဟးတပျၢ်ဒီး ယလဲၤဟးမ့ၢ်ဝံၤမးဒီး ယကဟးက့ၤယၤ, နမ့ၢ်ဘၣ်သးအီၣ်မ့ၤဒီးအီၣ်ဆိနၤမ့ၤန့ၣ်နီၤ, အဃိသတးန့ၣ်ဒီး ဖးဒးဘီစံၣ်လီၤလၢ ဒၢးဝံၤလီၤဒီးလဲၤဝဲဒၣ်လၢစံာ်ပျီပူၤန့ၣ်, လဲၤတုၤလၢစံာ်ပျီပူၤလီၤဒီး ထံၣ်ဝဲဒၣ်လၢအဝဲဒၣ်စံာ်ပျီပူၤန့ၣ် အိၣ်ဝဲဒၣ်နီၢ်ဘုၣ်ဘီတဂၤလီၤ. တၢ်နံၤန့ၣ် အဝဲဒၣ်အမိၢ်ဒီးအပၢ်တအိၣ်ဘၣ်နၤဧၢ, တၢ်ဃိသတးန့ၣ်ဒီး ဖးဒးဘီန့ၣ် လဲၤထီၣ်လၢဒဲပူၤလီၤဒီး ထံၣ်ဝဲဒၣ်နီၢ်ဘုၣ်ဘီအိၣ်တဂၤလီၤဘျီဒီး ဒ့မုၣ်နအိၣ်တဂၤလၢ် အိၣ်တဂၤလဲၣ်ကၠီဧၢ, ဒီးအဝဲဒၣ်နတဲယၤဟဲဟးအဃိသတးန့ၣ် ယဟဲဟးမးတၢ်နံၤညါအံၤ, ဂ့ၤလီၤမ့ၢ်ကဲန့ၣ် ဒီးအီၣ်မ့ၤလၢယၤသ့ ခါခါအံၤ ယဖီဝဲဒၣ်ဘၣ်ဖၢလီၤ. ဒ့မုၣ်ဧၢနီၤ ဘၣ်မနုၤလဲၣ်ဒုး ကၠီတသ့ၣ်ညါဘၣ်နီၤ, စးထီၣ်ဖဲကၠီထံၣ်ဘၣ်နၤ တၢတၢတနံၤန့ၣ်, ကၠီက့ၤမံလၢမုၢ်နၤခီန့ၣ် ဆိကမိၣ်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 လၢနၤန့ၣ် မုၢ်ဝါထီၣ်မးမံန့ၢ်န့ၣ်, အါ မ့ၢ်ယၤကၠီ, မ့ၢ်ဝဲ, မ့ၢ်ဘၣ်တဲတတီဒုး မ့ၢ်ကၠီအဲၣ်ဘၣ်နၤသ့ၣ်ညါဘၣ်. အါ နတဲယဲန့ၣ်ဘၣ်လဲၣ်, နီၢ်ဘုၣ်ဘီဒုးမဲာ်ဆှးဝဲ တၢ်ဝဲပိာ်ခွါတဲဒၣ်ဒီး တသ့ၣ်ညါတၢ်ခိတၢ်ဟ့တၢ်ပၢတၢ်တုၤလၢယအဲၣ်ဘၣ်နၤလံကဲဘျီဒီး အဝဲမဲာ်ဆှးအံၤနၤလၢကျိၤလၢကျါန့ၣ်, ယၤဒုးယတဲလံတဲလီၤတဘၣ်ဘၣ်နၤ ယတဲတီတီလီၤဒ့မုၣ်, ယအဲၣ်ဘၣ်နၤလီၤတံၢ်လံဘၣ်ဒီးတၢ် ယထံၣ်ဘၣ်နၤတဘျီဒီး က့ၤဆိကမိၣ်ပသီထုးနၤဒီတနၤကျၢၤန့ၣ်, ဒီးနဆိကမိၣ်ယၤမနုၤဒုးလီၤ. သ့ၣ်ညါဆိကမိၣ်ဒ်သိးနထံၣ်လီၤယၤဖဲကိးနီၣ်အခါန့ၣ်နီၤ ဘျီဟဲတုၤဒဲဝံၤဒီး ထံၣ်နီၤတဲကိးဒၣ်တံတူတံတူယဲန့ၣ် ကၠီသးအိၣ်နၤလီၤနၤဧၢနၤ, ပှၢ်မ့ၢ်ဘၣ်တဲနၤတီတီ နအဲၣ်ဆၢကၠီတကဲနီတစဲးအီၤ, ကၠီဧၢ နတၢ်အံၤဆိလၢာ်ဒၣ်ဒုးမၤလၢခံတစဲးမး ဧၢ တန့ၢ်ဘၣ်, ကၠီသးဒုးချ့မး ကၠီအံၤမ့ၢ်ဘၣ်သးအဲၣ်လီၤအဲၣ်လီၤ, တၢ်ဃိသတးန့ၣ် နတဲဆါကၠီဒ် နအဲၣ်ကၠီတကဲနီတစဲးအီၤ. ပှၢ်ဖဲန့ၣ်ခါဒီး နီၢ်ဘုၣ်ဘီန့ၣ် မ့ၢ်ဘၣ်တဲတီဘၣ်ဒီး အဝဲကွၢ်ဂ့ၤဝဲဒၣ်ဖးဒးဘီအံၤဒီး လီၤဝဲဒၣ်တၢ်အဲၣ်န့ၣ်, ဖဲန့ၣ်ခါန့ၣ် ပှၢ်ဖးဒးဘီလဲၤဖီၣ်ဝဲဒၣ်အစုန့ၣ်, ဖးဒးဘီဖီၣ်အစုလီၤဒီး ပှၢ်အဝဲအဲၣ်ဒိးက့နီၤ ဘျီဖးဒးဘီဖီၣ်ဃုလီၤဒီး ပှၢ်ဖးဒးဘီနၢမူဝဲဒၣ်အီၤတထံၣ်န့ၣ်နီၤ, အဃိသတးန့ၣ်ဒီး ပှၢ် တၢ်တဟါန့ၣ်ဝံၤလီၤဒီး ဖးဒးဘီက့ၤဝဲဒၣ်န့ၣ်နီၤ, ဖးဒးဘီနၢမူအီၤဝံၤ ဖးဒးဘီက့ၤဘျီဒီး က့ၤတုၤလၢဒၢးဘျီန့ၣ်နီၤ အမိၢ်တဲအီၤ ဖိခွါ မ့ၢ်နလဲၤလၢစံာ်ပျီန့ၣ် တၢ်လီၢ်တလီၢ်န့ၣ်နီၤ မိၢ်သ့ၣ်ညါဝဲဒၣ်လၢညါန့ၣ် အိၣ်ဒီးအိၣ်တစီၤသ့ၣ်တဖၣ်ဒီဒူၣ်လီၤ. တၢ်ဃိသတးန့ၣ်ဒီး မ့ၢ်နလဲၤဒၣ်န့ၣ် မ့ၢ်ပှၤကညီမ့ၢ်ဧါ ဘၣ်တဖုလၢအိၣ်တစီၤဟီဧါ. ဒီးယတဲတဘၣ်အံၤဝဲလဲၣ်မိၢ် တၢ်အဝဲသ့ၣ်တဲဝဲဒၣ်ဟဲပျီန့ၢ်ဖဲမဟါတဟါကဲန့ၣ်လီၤဒီး တၢ်ဃိသတးန့ၣ်ဒီး ယလဲၤဟးလၢအိၣ်ကဲလီၤမး. မ့ၢ်ကဲန့ၣ်ဒီး မ့ၢ်ကဲန့ၣ်ဧါနီၤ တၢ်မဟီဒီးတၢ်တနၤန့ၣ်နီၤ ဖးဒးဘီက့ၤမံဝဲဒၣ်န့ၣ်လီၤနီၤ. ဖးဒးဘီက့ၤမံဘျီန့ၣ်နီၤ မံလၢမုၢ်နၤဘျီဒီး မံမီၢ်ဝဲဒၣ်လၢ အဝဲဒၣ်နီၢ်ဘုၣ်ဘီန့ၣ်လီၤဒီး နီၢ်ဘုၣ်ဘီဟဲတဲအီၤ ကၠီဧၢ မ့မ့ၢ်ယၤဒုး ယအိၣ်ဖဲဖဲစံာ်ပျီတဘ့ၣ်ပူၤတသ့လၢၤဘၣ်. တၢ်ဃိသတးန့ၣ် ယဖုကိးက့ၤယၤလံ. ယကဘၣ်က့ၤဝဲဒၣ်လၢယဖုအိၣ်လီၤနီၤ. အဝဲဒၣ် နမ့ၢ်တထံၣ်ယၤဘၣ်န့ၣ် တဘၣ်ဆိကမိၣ်တၢ်နီတမံၤတဂ့ၤ. ပာ်ဃာ်လၢနသးပူၤန့ၣ် အခါမ့ၢ်ဘၣ်နီၤ ဒ်သိးပခံဂၤပအဲၣ်လိာ်သး မ့မ့ၢ်တၢ်မ့ၢ်တၢ်တီန့ၣ်နီၤ မုၢ်တနံၤန့ၣ် ပထံၣ်ဘၣ်လီၤပသးန့ၣ်လီၤ. ဘၣ်မနုၤအဃိ ယဖုကိးက့ၤယၤလဲၣ်ဒုး ယတဲတဘၣ်ယံၣ်ဘၣ်. အဃိသတးန့ၣ်ဒီး နမ့ၢ်အဲၣ်ဒိးသ့ၣ်ညါအီၤဒီး ခဲမုၢ်ဆ့ၣ်မးဒီး ဟဲဟးလၢစံာ်ဒဲဖျၢၣ်ဒီး နကသ့ၣ်ညါဘၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး ဖးဒးဘီဒီးမံမီၢ်ဝဲဒၣ်ယဲန့ၣ်ဘျီဒီး တုၤလၢမုၢ်ဝါဘျီဒီး အဝဲဂဲၤထၢၣ်ပျၢ်မဲာ်လီၤ အဝဲနီၣ်ထီၣ်ဝဲဒၣ် မ့ၢ်ယမံမီၢ်တၢ်န့ၣ် မ့ၢ်ယၤမနၤဂ့ၤ. တၢ်ဃိသတးန့ၣ်ဒီး အဝဲကွၢ်ဝဲဒၣ်လၢအမိၢ်မဲာ်တလံၣ်လီၤဒီး အဝဲစံၣ်လီၤဝဲဒၣ်န့ၣ် စံၣ်လီၤဝဲဒၣ်အမိၢ်ထံၣ်ချုးအီၤ, ဖိခွါ နကလဲၤဖဲလဲၣ်. အါ ယကလဲၤဖဲတတးဖိလီၤ ဘၣ်ကိၢ်နီတမံၤဧါမိၢ် တတးဖိလီၤ. အဃိသတးဒီး အဝဲလဲၤစံၣ်ဒူဒူဒူ လဲၤစံၣ်ဝဲဒၣ်လၢစံာ်ပျီပူၤလၢညါ အဝဲထံၣ်နီၣ်ဘုၣ်ဘီလီၢ်အိၣ်ဒီးသ့ၣ်ဖးဒိၣ်ခိၣ်န့ၣ်ခီၣ်ထံးအိၣ်ဒီးဒဲတဖျၢၣ်န့ၣ်လီၤနီၤ. အဝဲလဲၤတုၤဖဲန့ၣ်ဘျီန့ၣ်နီၤ ဒဲတဖျၢၣ်န့ၣ်ဒီး အဝဲတထံၣ်ဝဲလၢၤဘၣ်. တၢ်ဃိသတးန့ၣ်ဒီး အဝဲဟးဃုဟးဃုတကၠိပူၤဟးကိးဝဲဒၣ် နီၢ်ဘုၣ်ဘီ, နီၢ်ဘုၣ်ဘီ. ဖဲန့ၣ်ခါမးဒီး ဟဲဖျါထီၣ်ဝဲဒၣ်လၢ နီၢ်ဘုၣ်ဘီတဲဝဲဒၣ်လၢအမိၢ်ခံဂၤန့ၣ် အမိၢ်ဒီးအပၢ်ခံဂၤန့ၣ်လီၤနီၤ. တၢ်ဃိသတးန့ၣ်ဒီး ဖးဒးဘီန့ၣ်စံးဝဲဒၣ် ဝ့ၢ်တံၢ်, ဝ့ၢ်မုၢ်ဂၤ, ဒီးနီၢ်ဘုၣ်ဘီလဲၤအိၣ်ဖဲလဲၣ်. နီၢ်ဘုၣ်ဘီဒီးအအိၣ်ဖဲတန့ၢ်လၢၤဘၣ် ဖိဒိၣ်ခွါဧၢ, ဒီးဘၣ်မနုၤဃိအိၣ်ဖဲတန့ၢ်လၢၤလဲၣ်. နီၢ်ဘုၣ်ဘီန့ၣ် အကဲဝဲဒၣ်ပှၤတဂၤလၢ ကဲဝဲဒၣ်ပှၤနွံမုၣ်ဒီး အိၣ်တစီၤမုၣ်မးနီၤ, ပှၤနွံမုၣ်လီၤအီၤန့ၣ်, ဒ်သိးအဘၣ်ဟးအိၣ်ဝဲဒၣ်တၢ်လီၢ်တတီၤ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  အခါမ့ၢ်ဘၣ်မး အဟးက့ၤကဲထီၣ်ကဒါလၢပှၤကညီန့ၣ်လီၤ. ဒီးမ့မ့ၢ်နၤလၢ အဝဲမုၢ်ဂၤမး မ့ၢ်တမ့ၢ်နီၢ်ဘုၣ်ဘီအမိၢ်ဧါ. တမ့ၢ်ဘၣ်, ကဲဝဲဒၣ်နီၢ်ဘုၣ်ဘီအဖုန့ၣ်နီၤ မၢလီၤဝဲလၢ ပဘၣ်ကွၢ်ထွဲဝဲဒၣ်နီၢ်ဘုၣ်ဘီအဃိသတးန့ၣ် ပဟဲအိၣ်စၢၤအီၤဖဲစံာ်ဒဲအံၤဖဲလီၤ. ဒ်သိးလၢအဝဲဒၣ်အသုသ့ၣ်အိၣ်တၢ်လီၢ်န့ၣ် ခဲခါအံၤထံဒိၣ်လီၤအဃိသတးန့ၣ်ဒီး ဒ်သိးအိၣ်တနၤခံနၤမူခိၣ်စူၤထံဒိၣ်လီၤအဃိသတးန့ၣ်ဒီး အဝဲသ့ၣ်အိၣ်လီၢ်အိၣ်ကျဲတသ့လၢၤဘၣ်အဃိသတးန့ၣ်ဒီး အဖုကိးက့ၤအီၤ အဖုမၢအက့ၤန့ၣ်လီၤ. ကကဲန့ၣ်ဟီဧါနီၤ, တၢ်ဃိသတးန့ၣ် ယမိၢ်တဲယၤဖဲဖဲလၢညါန့ၣ်နီၤ အိၣ်ဝဲဒၣ်ဒီးပှၤနွံမုၣ်သ့ၣ်တဖၣ်န့ၣ် အလီၢ်ဒီဒူၣ်လီၤ. တၢ်ဃိသတးန့ၣ်ဒီး တၢ်ဂ့ၢ်န့ၣ်ကကဲန့ၣ်လီၤမၢ်နီၤ. ဖိဒိၣ်ခွါ ဝဲဒၣ်နာ်ဂ့ၢ်ဒီး နီၢ်ဘုၣ်ဘီမၢလီၤပာ်လၢ ပဟဲထံၣ်လၢၤနၤ ပဘၣ်ဟဲတဲလၢၤနၤအဃိသတးန့ၣ်ဒီး ပဟဲအိၣ်ခိးနၤလီၤနီၤ. ခါဆူညါန့ၣ်မ့ၢ်လၢနတထံၣ်ဘၣ်ပၢၤလၢၤဘၣ်နီၤ. အဃိသတးန့ၣ်ဒီး နၤလၢနီၢ်ဘုၣ်ဘီန့ၣ် မ့ၢ်အဲၣ်ဘၣ်လိာ်သးလၢအဝဲဒၣ် ယိယိတီတီန့ၣ်နီၤ ဆၢမုၢ်လၢ်လၢမုၢ်တနံၤသုကထံၣ်ဘၣ်ဂ့ၤလိာ်သးနီၤ. ဝဲဒၣ်နာ်ဂ့ၢ် တမ့ၢ်ပကဲနီၢ်ဘုၣ်ဘီအမိၢ်အပၢ်ဘၣ်နီၤ, ပှၤမၢလီၤလၢပဘၣ်ကွၢ်ထွဲအီၤအဃိသတးန့ၣ်ဒီး ပဟဲလီၤနီၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ ဖးဒးဘီဟးက့ၤထီၣ်ကဒါဝဲလၢဒၢးန့ၣ်နီၤ သူၣ်တမုာ်သးတမုာ်ဘၣ်လီၤဒီး အဃိသတးန့ၣ် တၢ်တနံၤန့ၣ်နီၤ ကဲပကက့ၤတဲကဒါဖဲအဝဲပှဲၤထီၣ်အနံၣ် 30 အမိၢ်စံးအီၤနီၤ နတအဲၣ်မါဒံးဧါ. ဖဲန့ၣ်ခါန့ၣ်ဒီး အဝဲဆိကမိၣ်က့ၤဝဲဒၣ် အဝဲနီၣ်ဘၣ်ဝဲဒၣ်လၢနီၢ်ဘုၣ်ဘီတဘျးန့ၣ်လီၤနီၤ. ဖဲန့ၣ်ခါဒီး တမၤယမၤနီၣ်သးနီတမံၤလၢၤဘၣ် အဝဲစဲးက့ၤအိၣ်ကဒါဒ်သိးလၢညါညါ အဝဲသးနံၣ်အိၣ် 30 နီၤ. ပှၤမ့ၢ်တဲအီၤဘၣ်ဃးလၢအဲၣ်ဖိအဲၣ်မါဒီး အဝဲတအဲၣ်ဘၣ်န့ၣ်လီၤနီၤ. က့ၤအိၣ်ကဒါဒီးစးထီၣ်ဖဲခီၣ်ထံးဖဲမုၢ်ကန့ၣ်နီၤ. ဝဲတၢ်တနံၤန့ၣ်နီၤ အဝဲဟးဖံးဟးမၤ ဟးဖံးဟးမၤ ပကတဲဒီးလၢအချ့န့ၣ်နီၤ လဲၤလၢဘူၣ်လၢဖၠၣ်အီၤဒီးလဲၤက့ၤနီၤ လဲၤမၤဘူၣ်မၤဘါ လဲၤမၤအစိၣ်လီၤ. ပှၤမ့ၢ်လိၣ်ဘၣ်တၢ်မၤစၢၤတမံၤမံၤသ့ၣ်လဲၤမၤစၢၤ, ပှၤမ့ၢ်လိၣ်ဘၣ်မၤဘူၣ်မၤဘါန့ၣ်နီၤ ပှၤထံၣ်ဝဲဒၣ်ဖးဒးဘီကိးဆၢကတီၢ်ဒဲးလီၤ. ဖဲန့ၣ် အဝဲသးပ့ၤနီၣ်ကဒါဒီးနီၢ်ဘုၣ်ဘီဒီးလံနီၤ. အဝဲနီၣ်ဘၣ်နီၢ်ဘုၣ်ဘီတဘျး ဖဲအိၣ်ဒီးအမိၢ်စံးအီၤ ဖိခွါ နတအဲၣ်မါဒ်လဲၣ်, မိၢ်ဘၣ်သးကၠီၤလံၤမုၣ်လံၤခွါလံ. အဃိသတးန့ၣ်ဒီး အဝဲနီၣ်ဘၣ်ဝဲဒၣ်နီၢ်ဘုၣ်ဘီဖဲန့ၣ်တဘျးဖိ. အဃိသတးန့ၣ်ဒီး တုၤလၢဖဲန့ၣ်ဝံၤဘျီန့ၣ်နီၤ အတၢ်အိၣ်မူန့ၣ်က့ၤကဒါဒ်သိးလၢညါလီၢ်လီၢ်လီၤနီၤ. ပှၤအဝဲအိၣ်ဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဒ်န့ၣ်ဘျီန့ၣ်နီၤ ဟးဖံးဟးမၤန့ၣ် ပှၤတၢ်သ့ၣ်မနုၤယံာ်ထီၣ်ယံာ်ထီၣ်လၢပှၤဒီတဝီသ့ၣ်ပနၢ်မုာ်လီၤလီၤနီၤ. အဃိသတးန့ၣ် ပူၤကွံာ်ဒီးဖဲန့ၣ်တနံၣ်ဘျဲၣ်ဘျဲၣ်ဘျီန့ၣ်နီၤ လၢအမိၢ်တဂၤန့ၣ်နီၤ ပှၤလၢတၢ်တပာ်သူၣ်ပာ်သးအပူၤနီၤ လၢတၢ်တမုၢ်လၢ်တၢ်ဆိကမိၣ်အပူၤန့ၣ် အမိၢ်တဂၤန့ၣ်ဝဲဒၣ်ကလံၤဖၠးဝဲဒၣ်အီၤန့ၣ်လီၤနီၤ. ကလံၤဖၠးဝဲဒၣ်အီၤဘျီန့ၣ်နီၤ လဲၤတသ့က့ၤတသ့လၢၤ ပျဲန့ၣ်ဖီအီၣ်တ့ၤအီၣ်တသ့လၢၤ ပျဲန့ၣ်ဖးဒးဘီတဂၤန့ၣ်နီၤ ဘၣ်ကွၢ်ထွဲဝဲဒၣ်အမိၢ်သးပှၢ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲဒၣ်အပုၢ်အဝဲၢ်သ့ၣ်တဖၣ်န့ၣ်ဒီး အကၠီအနီသ့ၣ်တဖၣ်န့ၣ် တဟဲကွၢ်ထွဲဒၣ်နီတဂၤဂၤလၢၤဘၣ်. တၢ်အဃိသတးန့ၣ်ဒီး စးထီၣ်ဖဲအဝဲမၤတၢ်ကဲဒံးခါဒီး အမိၢ်တဘၣ်တၢ်နီတမံၤဘၣ်ခါဒီး အစူးအစ့သ့ၣ်မနုၤအိၣ်တနီၤ တုၤလၢအမိၢ်ဆိးက့ယုာ်ထီၣ်ယုာ်ထီၣ် အလါယုာ်အသီယုာ်အသီယုာ်အလါယုာ်ဘျီဒီး ဝဲအစ့သ့ၣ်တဖၣ်န့ၣ်အီၤဒီးလၢာ် ပဲာ်ဆၣ်သ့ၣ်တဖၣ်န့ၣ်အီၤဒီးလၢာ် တုၤလၢဘၣ်မၤထီၣ်ဝဲဒၣ်ကမၣ်တစုန့ၣ်လီၤနီၤ. ဘှီဝဲဒၣ်အမိၢ်တဂၤန့ၣ် ဘှီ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  တုၤလၢအမိၢ်သံသဒၣ်အီၤတစုန့ၣ်လီၤနီၤ. တဲလၢအချ့န့ၣ် တုၤလၢအမိၢ်သံသဒၣ်အီၤဘျီဒ်န့ၣ်ဒီး ပှၤအကမၣ်ဒီးထီၣ်ဝဲဒၣ်ဒီဒူၣ်ယဲလီၤနၤဧၢ. အကမၣ်ထီၣ်နာ်ဂ့ၤတဘၣ်နီတမံၤဘၣ်, တမ့ၢ်လၢပှၤဃ့ဆူၣ်ဃ့ကိၢ်ဃ့ဂီၤက့ဘၣ်. တၢ်ဒ်သိးပှၤဒီတဝီမုာ်လီၤ အကဲဝဲဒၣ်ပှၤကညီတဂၤလၢ အိၣ်မူယိယိ မၤအီၣ်ယိယိ တမၤအၢမၤသီတၢ်ဘၣ်, မၤတၢ်ဂ့ၤတၢ်ဝါလဲၤလဲၤလီၤ. အဃိသတးန့ၣ်ဒီး ပှၤတဃ့ဆူၣ်ဃ့ကၠီၤယဲဘၣ်ဒီး ပှၤမ့ၢ်တဲလၢ ပှၤတဲအီၤလၢ နလီၤမ့ၢ်န့ၢ်မးလီၤ, လီၤမ့ၢ်တန့ၢ်ဘၣ်တလိၣ်လီၤဘၣ်. တၢ်အဃိသတးန့ၣ်ဒီး ဖးဒးဘီနာ်ဂ့ၤ အိၣ်ဒီးကမၣ်လီၤဒီးဆိကမိၣ်ဝဲဒၣ် လဲၤဟံးခါဒုညီနၤ တၢ်အံၤကမၣ်အံၤ လၢကက့ၤလီၤကဒါဒုကိးတကဲးကဲးနၤ. တၢ်အဃိသတးန့ၣ်ဒီး ဖးဒးဘီဒုဆိကမိၣ်ဝဲဒၣ်ယဲန့ၣ်ဘျီဒီး မၤတဘၣ်ဘၣ် ဖဲအမိၢ်တအိၣ်လၢၤဘၣ်ခါဒီး ဘၣ်လဲၤမၤထီၣ်ကမၣ်ဒီး မၤထီၣ်ကမၣ်ဘျီဒီး အဝဲလဲၤဝဲဒၣ်လၢဖါတံၢ်ဖးထီလၢပှၤတၢ်အိၣ်တဂၤအိၣ်နီၤ လၢဘုလၣ်ဝါတရၣ်အိၣ်န့ၣ် လဲၤဃ့ဆိဝဲဒၣ်စ့လၢကမၤဘူၣ်ထီၣ်အမိၢ်အဃိသတးန့ၣ်ဒီး ဖါတံၢ်ဖးထီဒုတဲဝဲတလိၣ်ဘၣ်တလိၣ်ဘၣ်, နတလိၣ်ဃ့ဆိဘၣ် နဟူစ့လၢနကမၤဘူၣ်ထီၣ်နမိၢ်သ့ၣ်တဖၣ်န့ၣ် ယကမၤစၢၤနၤခဲလၢာ်လီၤနီၤ. တၢ်အဃိသတးဒီး ပကတဲဒီးလၢအချ့ဒီးပှ့ၤဒီးဖဲန့ၣ်တနွံဘျီဒုန့ၣ်ဒီး မၤဘူၣ်မၤဘါဝဲဒၣ်အမိၢ်ဝံၤဝဲဒၣ်မိၢ်မိၢ်နီၢ်နီၢ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပှၤလၢအပၢ်တဝါတဂၤန့ၣ်ဟဲဟးလီၤနီၤ. ဒ်သိးအမိၢ်လၢတချုးအဲၣ်လၢအပၢ်ဘၣ်န့ၣ် အပၢ်န့ၣ်အိၣ်တဝီလၢဃၣ်ဃၢၤတဖျၢၣ်အံၤမးတၢ်န့ၣ် ဒ်သိးပကတဲန့ၣ် ဖါတံၢ်တဂၤန့ၣ်နီၤ အိၣ်ဝဲဒၣ်လၢအပၢ်တဝီန့ၣ် ဟဲဝဲဒၣ်လၢဖးဒးဘီသ့ၣ်တဝီန့ၣ်လီၤနီၤ. နၢ်ဟူဝဲဒၣ်ပရၢပစၢၢ်လၢဖးဒးဘီန့ၣ် အမိၢ်တအိၣ်လၢၤဘၣ်အဃိသတးန့ၣ်ဒီး ဟဲစးပရၢဝဲဒၣ်တၢ်ဂ့ၢ်တၢ်ကျိၤကဲကဲန့ၣ်လီၤ. ဟဲတုၤဘျီန့ၣ် တဲဝဲဒၣ်ဖးဒၣ်ဘီန့ၣ် ဖးဒၣ်ဘီဧၢနီၤ, နဒုဒီးနမိၢ်အီၤဒီးတအိၣ်လၢၤ နပၢ်အီၣ်လၢၤတအိၣ်လၢၤ အဃိသတးန့ၣ် နကဖံးအီၣ်မၤအီၣ်မနုၤလဲၣ်. ဖါတံၢ်ဧၢ မ့ၢ်ဘၣ်တဲတတီဒုးယၤဒုး ခဲခါဒုး ယကမၢ်တုၤလၢကိာ်ဘိလံနၤဧၢ, ယကမၤအီၣ်ဒ်လဲၣ်ဒုး ယတဲတဘၣ်ဒံးဘၣ် တၢ်အဃိသတးန့ၣ်ဒီး ယဆိကမိၣ်ဒုး ယကဘၣ်ဟးဖံးဟးမၤဖဲယတဝီဝံၤဒီး ယကဘၣ်လီၤက့ၤ ယကမၢ်တစဲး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 ယဲန့ၣ်လီၤသု. မ့ၢ်ယဲန့ၣ် ဖါတံၢ်ကတဲနၤမး လၢဖါတံၢ်တဝီန့ၣ်နီၤ စံာ်အိၣ်ဝဲဒၣ်တဘ့ၣ်, စံာ်တဘ့ၣ်န့ၣ်ဒုး ပှၤမၤမ့ၢ်အိၣ်န့ၣ် ပှၤကဟ့ၣ်ငါလီၤဝဲဒၣ် free လီၤမး တဘၣ်ဟ့ၣ်အလဲနီတဘးဘးဘၣ်. တၢ်အဃိသတးန့ၣ်ဒီး အဝဲဒၣ်ဖါတံၢ်တဲနၤမး နမ့ၢ်အဲၣ်ဒိးမၤအီၤဒုး နလဲၤပျးဖါတံၢ်ခံနီၤ ဖါတံၢ်ကတဲပျးနၤဒီး ပှၤစံာ်တဘ့ၣ်န့ၣ် အကစၢ်မးနီၤ စံာ်တဘ့ၣ်န့ၣ်, ဒီးမ့မ့ၢ်ယဲန့ၣ်ဒုးစံးဝဲယၤ, လၢအံၤဒီး မ့ၢ်ဘၣ်တဲတတီ လၢလီၤဘၣ်တၢ်နးတၢ်ဖှီၣ်အခါပၠးယဲဒီး မ့ၢ်န့ၢ်ပယဲန့ၣ်တခါဒီးဂ့ၤဝဲ တၢ်မၤဟီနီၤ စံာ်လီၢ်တဘ့ၣ်န့ၣ်ဒုး အပရၢန့ၣ်အၢရၣ်မး, ဒီးအပရၢန့ၣ်အၢယလဲၣ်. မ့ၢ်ဘၣ်တဲတတီနီၤ တၢ်လၢပှၤမံၤဝဲဒၣ်လၢဖါဟ့စိတဂၤ, ဖါဟ့စိဒီးအဖိဒီးအမါ သ့ၣ်အဟံၣ်ဖိဃီဖိတဒူၣ်န့ၣ် ပှ့ၤဝဲဒၣ်လီၤ စံာ်တဘ့ၣ်န့ၣ်. တၢ်အဃိသတးန့ၣ်ဒီး နမ့ၢ်ကမၤအီၤဒုးန့ၣ် ဖါတံၢ်ကက့ၤကိးနၤလၢဖါတံၢ်တဝီနီၤ နဘၣ်လဲၤလၢဖါတံၢ်တဝီဘျီန့ၣ် ဖါတံၢ်ကဒုးထံၣ်လိာ်သးလၢနၤဒီး ဖါဟ့စိသ့ၣ်မး, ဖါဟ့စိသ့ၣ်မနၤ တၢ်အဝဲကဲဝဲဒၣ်စံာ်ကစၢ်အဃိသတးန့ၣ်ဒီး အဝဲကတဲပျးနၤတၢ်ဂ့ၢ်တၢ်ကျိၤယၤ. ဒီးတံၤ မ့ၢ်ကဲန့ၣ် ယကလဲၤပျးနခံယၤနီၤ, ယအိၣ်လၢတဝီဒီး ယဘၣ်အိၣ်တဂၤ, အဃိသတးန့ၣ် ယမ့ၢ်လဲၤန့ၣ် ယဘၣ်အိၣ်တဂၤလီၤ, အဃိသတးန့ၣ် ယကလဲၤပျးနခံယၤ, ယကပာ်တီၢ်ဆိယဒၢးတဖျၢၣ်ဖဲတကၠိၢ်တလီၢ်ဖိယၤနီၤ. ဖဲန့ၣ်ခါန့ၣ်ဒီး ပှၤအဝဲလဲၤပျးဝဲဒၣ်ဖါတံၢ်တဂၤန့ၣ်ခံန့ၣ်လီၤနီၤ. လဲၤတုၤဝဲဒၣ်လၢဖါတံၢ်တဂၤန့ၣ် အတဝီဘျီန့ၣ်ဒီး ပှၤလဲၤ ပှၤဖါတံၢ်တဂၤန့ၣ် လဲၤဆှၢဝဲဒၣ်အီၤလၢဖါဟ့စိ အဝဲဒၣ် ဖါဟ့စိ အဝဲဒၣ်အဟံၣ်ဖိဃီဖိအဒၢးန့ၣ်လီၤနီၤ. လဲၤတုၤလၢအဒၢးဘျီန့ၣ်ဒီး ကဲ ဖိဒိၣ်ခွါဖါဟ့စိဧၢနီၤ, လၢဖါတံၢ်ဟဲက့ၤကိးန့ၢ်နၤ, ပှၤလၢကမၤအီၣ်နစံာ်တဘ့ၣ်န့ၣ်တဂၤလံနၤ. ဒီးဖါတံၢ်ဧၢ, ယစံာ်တဘ့ၣ်ဒီးအမံၤအသၣ်အပရၢပစၢၢ်အံၤ နနၢ်ဟူဒီး နဟဲက့ၤကိးမ့ၢ်ပှၤမၤကဘူဧါ. ဒီးဘူၣ်ဒီးတဘူၣ်ဒီးသ့ၣ်ညါ, ဖိဒိၣ်ခွါဧၢဒီး နတဲပျးဝဲယၤ, အီၤနာ်က့ဒီး အဝဲလီၤဘၣ်တၢ်ကီတၢ်ခဲအံၤ ခဲခါအံၤ, တၢ်အဃိသတးန့ၣ်ဒီး လၢအမိၢ်ဒီးတအိၣ်လၢၤဘၣ်သီသီလီၤ, မၤဘူၣ်ထီၣ်အမိၢ်ဝံၤဒီး ကဘၣ်ဖံးဘၣ်မၤမနုၤဒုးတသ့ၣ်ညါယံၤဘၣ်, ကမၢ်အီၤဒီးဒီဒူၣ်အဃိသတးန့ၣ်ဒီး နမ့ၢ်ဟ့ၣ်မၤအီၤဒီး နတဲပျးအီၤတၢ်ဂ့ၢ်တၢ်ကျိၤမၤ မ့ၢ်ဘူၣ်ဒီးမၤန့ၣ် မၤမ့ၢ်တဘူၣ်ဘၣ်ဒီးမၤဘၣ်ယဲန့ၣ်. ဖဲန့ၣ်ခါန့ၣ်နီၤ ဝဲဒၣ်ဖးဒၣ်ဘီန့ၣ်တဲဝဲဒၣ်, ဝဲကၠီ, အဝဲဒၣ်နစံာ်တဘ့ၣ်န့ၣ်ဘၣ်မနုၤလီၤ, အဝဲကဲထီၣ်သးယဲလီၤ. စံာ်တဘ့ၣ်န့ၣ်ဘၣ်မနုၤဃိအကဲထီၣ်သးယဲလဲၣ်န့ၣ်နီၤ ကၠီကတဲပျးနၤ. ဒ်သိးပကၠီတဝီအံၤ လၢညါပှၤတၢ်အိၣ်အိၣ်တဂၤအံၤနီၤ အဝဲသ့ၣ်ကလဲၤအိၣ်ဝဲဒၣ်လၢဝ့ၢ်ပူၤအဃိသတးန့ၣ်ဒီး အစံာ်တဘ့ၣ်န့ၣ် အဆါန့ၢ်ကၠီန့ၣ်လီၤနီၤ. ဆါန့ၢ်ကၠီအပှ့ၤဘၣ်ဘၣ်လီၤအဃိသတးန့ၣ်ဒီး ကၠီနာ်ဂ့ၤ ကၠီလီၤကီဒိၣ်ဒိၣ်ဒီး ကၠီပှ့ၤဝဲဒၣ်က့လီၤ. ကၠီပှ့ၤဘျီန့ၣ်နီၤ ကၠီလဲၤမၤအီၣ်ဝဲဒၣ်တနံၣ်ခံနံၣ် ခံနံၣ်အခါန့ၣ် တဘၣ်တၢ်နီတမံၤဘၣ်. ဖဲဝဲဒၣ်ကၠီမၤအီၣ်သၢနံၣ်တနံၣ်န့ၣ်နီၤ တၢ်တနံၤန့ၣ်နီၤ ကၠီလဲၤထဲဒၣ် ကၠီလဲၤကွၢ်ဘုမနၤ ကွၢ်တၢ်လၢစံာ်ပျီဝံၤ ဟဲက့ၤထီၣ်ဘျီဒ်န့ၣ်နီၤ ဟဲက့ၤအီၣ်မ့ၤအီထံ, အီၣ်မ့ၤအီထံဒီး ကၠီဟဲက့ၤလၢဒၢးန့ၣ်နီၤ ကၠီဟဲက့ၤလၢဒဲန့ၣ် ဒဲလီၤမးလၢစံာ်ဒဲန့ၣ်, ကၠီဟဲက့ၤလၢဒဲလီၤဒီး ကၠီတဲဝဲဒၣ်ကၠီမါန့ၣ်, ဟဲမါ, အဝဲဒၣ် မ့ၤမံလံဧါအံၤ လၢမိၣ်သးအီၣ်မ့ၤလံဒီး, အီၣ်လုၢ်အထံန့ၣ်လံ ကဖီအီၣ်ညၣ်ဆၣ်ဝါဖိ ညၣ်ကးကျဲၣ်ဖိ ညၣ်လံၣ်ဖိ ညၣ်လူၢ်ဖိ ညၣ်ကိၢ်ဖိဒုး ပှၤအီၣ်ဝံၣ်မး, တၢ်ဃိသတးန့ၣ် လဲၤအီၣ်လုၢ်ထံမ့ၢ်ဝံၤမး ဟဲက့ၤအီၣ်ဒီး, အဃိသတးန့ၣ်ဒီး ဖဲန့ၣ်အခါန့ၣ်ဒီး ဖါဟ့စိန့ၣ်နီၤ ဖါဟ့စိန့ၣ် ပှၢ်ဝဲဒၣ်လဲၤအီၣ်လုၢ်ဝဲဒၣ်ထံန့ၣ်လီၤ. တၢ်ဒ်သိးထံစံာ်ပျီပူၤလီၤဒီး အိၣ်ဒီးထံတိၤဘိဟဲလီၤညါဘျီဒီး အဝဲလဲၤအီၣ်လုၢ်ဝဲဒၣ်ထံန့ၣ်နီၤ. လဲၤအီၣ်လုၢ်ထံဝံၤလီၤဒီး ဟဲက့ၤထီၣ်လီၤဒီး ဆ့ၣ်နီၤအီၣ်မ့ၤဝဲဒီမါဝၤခံဂၤန့ၣ်, တၢ်တနံၤန့ၣ် တၢ်ဒီးဖါဟ့စိဒီး ဖါဟ့စိဒီးအမါန့ၣ်နီၤ အဖိအိၣ်ဝဲဒၣ်ခံဂၤက့ အဖိအိၣ်ဝဲဒၣ်အပိာ်မုၣ်ဖိခံဂၤ, တၢ်မဟီတၢ်တနံၤန့ၣ်နီၤ အဖိန့ၣ်ကၠိထီၣ်အဃိသတးန့ၣ် တဟဲဝဲဒၣ်လၢအသိးဘၣ် အဝဲသ့ၣ်အီၣ်မ့ၤဝဲဒၣ် ဒီမါဝၤခံဂၤန့ၣ်နီၤ. ပှၢ်အီၣ်မ့ၤအီၣ်မ့ၤအီၣ်မ့ၤတကၠိဘျီန့ၣ်နီၤ အမါတဂၤန့ၣ်ကွၢ်လီၤတၢ်လၢစံာ်ပျီပူၤန့ၣ် ထံၣ်ဝဲဒၣ်လၢပှၤဒိၣ်ဖုဖၢဖးဒိၣ်ယဲအံၤတဂၤဟဲနၤဧၢ, အမဲာ်တဘ့ၣ်န့ၣ် အိၣ်ညါလီၤကစူၢ်လီၤကစဲးတမုာ်တယုၢ်, တၢ်ဃိသတးန့ၣ်ဒီး အဝဲတဲဝဲဒၣ် ယဝၤ, နကွၢ်စၢ်လၢစံာ်ပျီန့ၣ် ပှၤဟဲတဂၤဧၢ မတဂၤလဲၣ် တထံၣ်ဘၣ်နီတဘျီလဲၣ်. တၢ်ဃိသတးန့ၣ်ဒီး ပှၢ်ဖါဟ့စိန့ၣ်ကွၢ်ဝဲဒၣ်န့ၣ် ဖါဟ့စိကွၢ်ဝဲလီၤ ဒီးဘၣ်မတဂၤလဲၣ်သ့ၣ်ညါဝဲလဲၣ်နီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်တတဲတၢ်နီတမံၤဘၣ် အိၣ်လၢအဒဲဝံၤဒီးအီၣ်ဝဲဒၣ်မ့ၤခံဂၤန့ၣ်, ဟဲတုၤလၢကိးလၢဒ့ဘျီဒီး အဝဲကွၢ်လီၤဝဲဒၣ် ပှၤဟဲတဂၤန့ၣ်လီၤဒီးတဲဝဲဒၣ်, ဖါတံၢ် နကလဲၤဖဲလဲၣ်. ဖဲန့ၣ်ခါန့ၣ်နီၤ ဖါတံၢ်ဂၤန့ၣ် အခိၣ်သၣ်အနီၣ်ထီ အနီၣ်ထီအဃိသတးန့ၣ် ပှၤကွၢ်မဲာ်တဖျါ ပှၤကွၢ်ဖျါထိန့ၣ် အဝဲဖဲအဖုဖၢဖးဒိၣ်ဖးဒိၣ်ဖျဲၣ်လီၤ. ဖဲန့ၣ်ခါန့ၣ်နီၤ တၢ်တဂၤန့ၣ်တဲထီၣ်ဝဲဒၣ်, ယဘၣ်သးအီၣ်မ့ၤ, ယဘၣ်သးအီၣ်မ့ၤ ယဘၣ်သးအီၣ်ထံ. ဖဲန့ၣ်ခါန့ၣ်နီၤ အတဲဒၣ်န့ၣ်မၤသးဒ်သိးလၢအကိာ်ပူၤန့ၣ် အအါထီၣ်ဝဲတန့ၢ်ဘၣ်လီၤ. ဒ်သိးအဝဲအကိာ်ပူၤန့ၣ်အံၣ်, ဒ်သိးအတဲဒၣ်ဒီးအကလုၢ်န့ၣ်ဟဲဒ်သိးပှၤအိၣ်လၢလ့ကူၣ်ပူၤတဲဒၣ်, အဝဲတဲဝဲဒၣ်, ယဘၣ်သးအီၣ်မ့ၤ ယဘၣ်သးအီၣ်ထံ, ယဘၣ်သးအီၣ်မ့ၤ ယဘၣ်သးအီၣ်ထံ. ပှၢ်ဖဲန့ၣ်ခါန့ၣ်ဒီး ဖါဟ့စိန့ၣ်တဲဝဲအီၤ, ဒီးနဘၣ်သးအီၣ်မ့ၤ နဘၣ်သးအီၣ်ထံဒီးဟဲထီၣ်သု, လၢပအီၣ်မ့ၤဒီမါဝၤခံဂၤလီၤ နဟါဟဲအီၣ်မ့ၤအီၤ. အဃိသတးန့ၣ် အဝဲဒၣ်ဒီးပအီၣ်ဘိကဘျဲလံ ဟဲထီၣ်ဟဲထီၣ်အံၤ ပကဘုးလီၤဘၣ်န့ၣ်နၤ. တၢ်အဃိသတးန့ၣ်ဒီး ဖါဟ့စိဒီးအီၣ်ဝံၤလံဒီးလဲၤသ့ဃၢၤဝဲဒၣ် အလီၢ်ဘ့ၣ်လီၢ်ခီလၢဟံၣ်လီၢ်ခံန့ၣ် ဖဲန့ၣ်အခါန့ၣ်နီၤ အမါဘုးလီၤန့ၢ်ဝဲဒၣ်မ့ၤန့ၣ်, အမါဘုးလီၤဝဲဒၣ်မ့ၤလီၤဒီးအံၤ အမါတဲဝဲဒၣ်အံၤ ယပာ်လီၤန့ၢ်နၤဖဲနီၤအံၤ တၢ်ယၤန့ၣ် ယအီၣ်မ့ၤဘျဲအံၤလံ အဃိသတးန့ၣ်ဒီး ယကလဲၤသ့ဃၢၤယလီၢ်ဘ့ၣ်လီၢ်ခီအံၤ, အဃိသတးန့ၣ် အဝဲဒၣ်ထံၣ်ဝဲဒၣ်ပှၤဟဲတဂၤန့ၣ်အမဲာ်အံၤဘၣ်, ဘၣ်ဆၣ်န့ၣ် ဒီမါဝၤခံဂၤန့ၣ် လဲၤသ့ဃၢၤဝဲဒၣ်အလီၢ်ခီလၢစံလီၢ်လၢအဒဲလီၢ်ခံလိၣ်န့ၣ်, အဃိသတးန့ၣ်ဒီး သ့ဃၢၤသ့ဃၢၤတကၠိဘျီန့ၣ် တၢ်တဂၤန့ၣ် ဟဲတုၤထီၣ်ဝဲဒၣ်ဒၢးပူၤန့ၣ်နီၤ, တၢ်ဟဲထီၣ်လၢအဒဲပူၤဘျီဒုဒီး တၢ်ဆံၣ်နီၤအီၣ်ဝဲဒၣ်မ့ၤန့ၣ်နီၤ, ပှၤ အဝဲဆံၣ်နီၤအီၣ်မ့ၤနီၤ အဝဲဖီၣ်ထီၣ်ဝဲမ့ၤဘျီဒီး အါထီၣ်ဝဲဒၣ်ဒီးတၢ်အကိာ်ပူၤအံၣ်ဝဲတၢ်တဂၤန့ၣ်, အကိာ်ပူၤအံၣ်ဘျီဒုန့ၣ်ဒီး အကိာ်ပူၤအံၣ်ဘျီဒုန့ၣ်ဒီး ပှၤ အအါထီၣ်ကိာ်တန့ၢ်အီၣ်မ့ၤတၢ်အကိာ်ပူၤန့ၣ် မ့ၢ်ဘၣ်တဲန့ၣ် အိၣ်ညါအံၣ်အံၣ်အီၤဖိလီၤ ဂီၤလီၤမ့ၤတတိၤမးဘူးတကြီဘၣ်, တၢ်ဃိသတးန့ၣ်ဒီး အဝဲပှ့ၤထီၣ်ဝဲနၤဧၢ, ယအီၣ်တန့ၢ်ဘၣ်, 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 တၢ်ဃိသတးန့ၣ်ဒီး အဝဲကွံာ်ဝဲဒၣ်လီၢ်ခီန့ၣ် ရီလၢပယီၤန့ၣ်, ဝ့ၢ်ဖဲန့ၣ်ခါဒီး ဖါဟဲဆိဒီးအမါဟးက့ၤကွၢ်ဃီၤဝဲဒၣ်အမဲာ်သၣ်ထံၣ်ဒီး ကစၢ်ကျီဘီဧၢ, ပှၤတဂၤအံၤဒီး ဘၣ်ဒီးလၢမနုၤဒုလဲၣ်နီၤ, ဖဲန့ၣ်အခါန့ၣ် အကိာ်ပူၤန့ၣ်အံၣ်အံၣ်လီၤ အမဲာ်သၣ်ချံအီၤဒီး ကျိၣ်ကျိၣ်အီၤဖုဖုအီၤဖးဒိၣ်, နီၢ်ဘီၣ်အုၣ်ဘီၣ်ဆံၣ်တဂၤနၤဧၢ, တၢ်ဃိသတးန့ၣ်ဒီး အမါအီၤဒုးပျံၤဝဲဒၣ်တၢ်န့ၣ်နီၤ, အမါပျံၤဝဲဒၣ်တၢ်ဘျီဒုန့ၣ်ဒီး ဖဲန့ၣ်ခါန့ၣ်ဒီး ပှၤမၤသးတၢ်ဒိၣ်ဖုဖၢတဂၤန့ၣ်မ့ၢ်နီၤ, တၢ်ဒိၣ်ဖုဖၢတဂၤန့ၣ် လဲၤဟံးထီၣ်ဒီးလၢထံတကတံၤဒီး ထံတခွးလီၤဒီး အိးထီၣ်ဝဲဒၣ်အိးထီၣ်ဝဲတန့ၢ်က့ဘၣ်, အိးထီၣ်ဝဲတန့ၢ်ဘၣ်အဃိသတးန့ၣ် အဝဲပှ့ၤထီၣ်တၢ်ဘျီဒီး အဝဲကွံာ်ဝဲဒၣ်ပှၤထံဒၢးနုၢ်ဖျၢၣ်န့ၣ် လီၤတဲာ်သဲၣ်ဖးဝဲဒၣ်ကွၢ်နီၤ, လီၤတဲာ်သဲၣ်ဖးဝဲဒၣ်ကွၢ်ဘျီဒုန့ၣ် အဝဲတကၢထီၣ်ခံစံၣ်လီၤလၢဒဲဝံၤဘျီဒီး အခိၣ်ဘၣ်တဲာ်ပၠးလဲၤဒဲပၠးန့ၣ်ဒီး ဒဲလီၤကပှီၢ်ပၠးတကပၤဘျီဒီး အဝဲက့ၤဃီၤလၢစံာ်ပျီတကပၤလီၤနီၤ, ဖဲန့ၣ်ခါန့ၣ်နီၤ ပှၤဖါဟဲဆိ အမါန့ၣ်တဲဝဲဒၣ်, ယဝၤဧၢ အကဲမနုၤဒုလဲၣ်, တၢ်တခါအံၤဒုးအကဲဝဲဒၣ်ပ့ၤတၢ်တီတီလီၤ, ပ့ၤတၢ်ပ့ၤတၢ်, ဒီးတၢ်လၢပ့ၤတၢ်န့ၣ်မနုၤလီၤ, ယမါဧၢနီၤ ဒီးအဝၤတဲဝဲဒၣ်ပှၤကညီန့ၣ်လၢအအိၣ်မူဒံးအခါန့ၣ်နီၤ ဘၣ်ဃးလၢတၢ်အၢတၢ်သီန့ၣ် ပှၤမၤဝဲဒၣ်အါဂၤဒီးအါမံၤလီၤ. တၢ်ဃိသတးန့ၣ်ဒီး အဝဲသ့ၣ်မ့ၢ်သံန့ၣ်နီၤ တနီၤနီၤန့ၣ်ကတၢထီၣ်ဝဲဒၣ်လၢဖိလိၤ, တနီၤနီၤန့ၣ်ကတၢထီၣ်ဝဲဒၣ်လၢပ့ၤတၢ်, ပ့ၤတၢ်န့ၣ်အိၣ်မျိုးမျိုးဒံး, ပ့ၤတၢ်လၢဟးအီၣ်ဝဲအ့ၣ်ဃ့အီၤဒီးအိၣ်, ဟးအီၣ်ဝဲနိးအ့ၣ်ဝဲကဟးအီၣ်ဒီးအိၣ်, တၢ်ဃိသတးန့ၣ် ပ့ၤတၢ်ဖဲအဟဲပအိၣ်တကလုာ်န့ၣ် ကဲဝဲဒၣ်ပ့ၤတၢ်လၢအလီၤဒိတကလုာ်အီၤ, နကွၢ်စးအကိာ်ပူၤန့ၣ်အံၣ်အံၣ်လီၤ. ဒီးဘၣ်မနုၤဃိအကိာ်ပူၤအံၣ်လဲၣ် ဒ်သိးပနၢ်ဟူညီနုၢ်လၢညါပှၤသးပှၢ်တဲဝဲအသိးဒီး, ဒ်သိးပ့ၤတၢ်လၢအကိာ်ပူၤအံၣ်တကလုာ်န့ၣ်နီၤ, ဒ်သိးလၢညါန့ၣ် အဝဲမၤအၢမၤသီတၢ်ဖးရၤညါ, တၢ်ဃိသတးန့ၣ်ဒီး လၢအတၢ်ဒဲးဘးဃိန့ၣ်နီၤ အသံကတၢထီၣ်ဝဲဒၣ်လၢပ့ၤတၢ်လၢအကိာ်ပူၤအံၣ်တကလုာ်န့ၣ်လီၤ. ယဝၤဧၢ လီၤပျံၤဒိၣ်မးလဲၣ် နတၢ်အံၤဒုး တဘၣ်နီတမံၤဧါ, ခဲခါအံၤအဝဲက့ၤလံ, ဆိကမိၣ်ဒုးလၢခံလၢလာ်တဟဲလၢၤဘၣ်နီၤ. ပှၢ်ပၠးန့ၣ် ဒီမါဝၤခံဂၤန့ၣ် သ့ဃၢၤအံၤလီၤဘံၣ်လီၤခီ သ့ထီၣ်က့ၤတၢ်ဖိတၢ်လံၤဖဲဝဲကၠီဖျိးယါခါန့ၣ်ဒီး မ့ၢ်လီၤဒီး ပံၣ်ဘၣ်ထီၣ်က့ၤဒဲသ့ၣ်မနၤဝံၤလၢာ်ကၠီပျီဝဲဒၣ်န့ၣ်နီၤ. ပှၤလၢခံတနံၤဘျီန့ၣ်နီၤ, လၢခံတနံၤဘျီဒီး ဘၣ်ဒီးလၢအဖိကၠိပ့ၤဘျီန့ၣ်နီၤ, ဝဲဒၣ်ဖါဟဲဆိဒီမါဝၤဒီးအဖိမုၣ်ခံဂၤန့ၣ် ဟဲဟးဝဲဒၣ်လၢအဒဲန့ၣ်နီၤ. ဟဲဟးလၢအဒဲလီၤဒီးတၢ်တနံၤန့ၣ် ဘၣ်ဝဲဒၣ်လၢအဝဲသ့ၣ် လဲၤခးအီၣ်ဆီမံၤန့ၢ်ဝဲဒၣ်တဘ့ၣ်, လဲၤခးအီၣ်ဝဲဒၣ်ဆီမံၤန့ၢ်ဝဲဒၣ်တဘ့ၣ်လီၤ ဟးက့ၤကၣ်ဝဲဒၣ်လၢဖါဃၢပူၤဃဲဃဲဃဲနၤ. ဖဲအဝဲသ့ၣ်ကၣ်တၢ်ဒီမါဝၤခံဂၤဒီးအဖိမုၣ်ခံဂၤအခါန့ၣ်နီၤ, ပှၢ်ပ့ၤတၢ်ဒုန့ၣ်ဟဲဒီးလံနၤ, ပ့ၤတၢ်ဒိၣ်ဖုဖၢန့ၣ်ဟဲဒီးလံနီၤ. တၢ်ဃိသတးန့ၣ်ဒီး ယပှၤဧၢ လၢန့ၣ်အဟဲဒီးလံ အဟဲဒီးလံတၢ်တဂၤန့ၣ်, တၢ်ဃိသတးန့ၣ် ယမါဧၢအံၤ ဒုးထံၣ်ယဖိမုၣ်တဂ့ၤနီၤ, ယဖိသ့ၣ်မနၤမ့ၢ်ထံၣ်ကပျံၤဝဲလီၤ. တၢ်ဃိသတးန့ၣ် လဲၤအိၣ်ခူသူၣ်ဖဲဒဲလီၢ်ခံန့ၣ်နီၤ, ယမ့ၢ်တဲနၤက့ၤထီၣ်စံၣ်လၢတဝီပူၤန့ၣ် က့ၤထီၣ်စံၣ်, မ့မ့ၢ်ဝံၤမးဒီး ယကက့ၤထီၣ်စံၣ်ပၠးနခံလၢတဝီပူၤနဟါ. ယဝၤ, တၢ်ဃိသတးန့ၣ်ဒီး ပှၢ်အဖါဟဲဆိအမါန့ၣ်နီၤ, ဖါဟဲဆိအမါန့ၣ်မ့ၢ်နီၤ, ဖါဟဲဆိအမါန့ၣ် ကၠီၤထီၣ်ဝဲဒၣ်ဒီးအဖိခံဂၤနီၤ လဲၤအိၣ်ခူသူၣ်ဝဲဒၣ်လၢဒဲလီၢ်ခံန့ၣ်နီၤ. တၢ်ကၠိလီၤဒီး ပ့ၤတၢ်ဒုန့ၣ်ဟဲတုၤဒီးလံနၤ, ပ့ၤတၢ်ဒိၣ်ဖုဖၢန့ၣ် တဲဝဲဒၣ်, ယဘၣ်သးအီၣ်မ့ၤ, ယဘၣ်သးအီၣ်ထံ, ယဘၣ်သးအီၣ်မ့ၤ, ယဘၣ်သးအီၣ်ထံ. မ့ၢ်တဲန့ၣ် ဖါဟဲဆိတဲ အိၣ်ခိး အိၣ်ခိး, ယကလဲၤကၠီၤန့ၢ်နၤ ယကလဲၤကၠီၤန့ၢ်နၤမ့ၤ အိၣ်ခိးဖဲန့ၣ်. တၢ်ကၠိလီၤဒီး ဖါဟဲဆိဘုးလီၤဝဲဒၣ်မ့ၤလီၤဒီး ဖါဟဲဆိညိၣ်အီၤ, ဖါဟဲဆိမၤန့ၢ်အီၤဒီး ဆီမံၤညၣ်တက့ၢ်လီၤဒီး ဖါဟဲဆိညိၣ်လီၤ. ဖဲန့ၣ်အခါန့ၣ်နီၤ အဝဲ ဖီၣ်ထီၣ်ဝဲဒၣ်ဆီမံၤညၣ်ဘျီဒီး နၢထီၣ်ဝဲဒၣ်န့ၣ်နီၤ, နၢထီၣ်ဝဲဒၣ်နီၤ အဲၣ်ဒိးအီၣ်ဝဲ ဘၣ်ဆၣ်န့ၣ် အီၣ်ဝဲတန့ၢ်ဘၣ်. ပှၢ်က့ၤအီၣ်ဆီညၣ်ဒီး အီၣ်ဝဲတန့ၢ်ဘၣ်, ကအီၣ်မ့ၤအီၤဒီး အီၣ်ဝဲတန့ၢ်ဘၣ်. တၢ်ဃိသတးန့ၣ်ဒီး အဝဲဝံၤထီၣ်တၢ်ဖဲန့ၣ် အဝဲဝံၤဒ်နၤဧၢနီၤ, အဝဲဒၣ်ဖါဟဲဆိဒဲဖျၢၣ်လီၤပှီၢ်လၢာ်ကၠီပျီနၤ. တၢ်ဃိသတးန့ၣ်ဒီး ဖါဟဲဆိန့ၣ်တဲဝဲဒၣ် ယမါဧၢ စံၣ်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  က့ၤထီၣ်စံၣ်လၢတဝီပူၤန့ၣ် က့ၤထီၣ်စံၣ်ပၠးသုခံဃုဃု. ဖဲန့ၣ်ခါန့ၣ်ဒီး ဖါဟဲဆိဆိကမိၣ်ဝဲ နၤအံၤဒီး ယဒုးအီၣ်နၤတၢ်လၢစ့တနၤဒီး နမၤလီၤပှီၢ်ပၠးလၢယဒဲဃးဃ့ဧါနၤ. ဖဲန့ၣ်ခါန့ၣ်နီၤ ဖါဟဲဆိဖီၣ်ထီၣ်ဝဲဒၣ်ဃဲၤတဘ့ၣ်, ဖါဟဲဆိလဲၤကျီဝဲဒၣ်ပ့ၤတၢ်တဒုန့ၣ် အခီၣ်လၢဃဲၤနီၤနီၤ, အဝဲကျီညါလၢပၢပၢန့ၣ် စူနီၤ, ဃဲၤကနၣ်န့ၣ်လဲၤညါမိၢ်မိၢ်နီၢ်နီၢ်လီၤ, ဘၣ်ဝဲဒၣ်အခီၣ်န့ၣ်ကၠီ, ဘၣ်ဆၣ်န့ၣ်တဘၣ်တၢ်နီတမံၤဘၣ်, လီၤဃာ်ဒ်သိးအဝဲကျီဝဲဒၣ်မဲာ်တဲာ်လီၤနၤဧၢ. ဖဲန့ၣ်ခါန့ၣ်ဒီး ပ့ၤတၢ်ဒုန့ၣ် ပှံၤထီၣ်တၢ်ဘျီဒီး ဖီၣ်ထီၣ်ဝဲဒၣ်နီၣ်က့တဘိဒီး ကလူးတီၢ်ဝဲဒၣ်ဖါဟဲဆိဒီး ဖါဟဲဆိက့ၤထီၣ်စံၣ်ဝဲဒၣ်လၢတဝီပူၤန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး လၢခံလီၤန့ၣ် ဖါဟဲဆိလဲၤမၤဝဲဒၣ်စ့တဘ့ၣ်န့ၣ် တဘူၣ်လၢၤဝဲဘၣ်လီၤနီၤ. အဃိသတးန့ၣ်ဒီး ဖးအဲၣ်ဆိငါလီၤက့ၤန့ၢ်ပှၤကညီမ့ၢ်နီၤ, ပှၤမ့ၢ်အဲၣ်ဒိးမၤန့ၣ်နီၤ, ပှၤမ့ၢ်မၤတစူၤန့ၣ် ပှၤမ့ၢ်ဘၣ်ဟ့ၣ်ဝဲဒၣ်ဘုအနး 10 န့ၣ် သးကဃ့ဖဲယဲၢ်နၤလီၤ. တၢ်အဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ ပှၤအိၣ်လၢတဝီပူၤအိၣ်တဂၤအံၤ မံၤဝဲဒၣ်လၢ စီၤသးဝါ, တၢ်လၢစီၤသးဝါတဂၤန့ၣ် ကဲဝဲဒၣ်ပှၤကညီလၢတဲဂ့ၤတဲမိၢ်နီတဂၤအံၤလီၤ. အမံၤဃူထီၣ်ပၠးလၢညါန့ၣ် အဝဲကနိလိာ်သးဒီး အဝဲဖိလိာ်တၢ်နါတဘျီအံၤပၠး အဃိသတးန့ၣ်ဒီး ပှၤ အဝဲဆိကမိၣ်ဝဲပ့ၤတၢ်ဒီးသးကပျံၤဝဲလၢနၤ ဖိလိာ်မးသးတပျံၤဒီး အဃိသတးန့ၣ် သးစံးလီၤတဘ့ၣ်သးကလဲၤမၤမး. အဝဲဟဲဝဲဒၣ်လၢဖးဟဲဆိဒီးန့ၣ်လီၤနီၤ, ဟဲတဲဝဲဒၣ်ဖးဟဲဆိဧၢ, အဝဲဒၣ် နစံးလီၤတဘ့ၣ်န့ၣ် နတဲနငါလီၤမ့ၢ်ဧါ, တစူၤန့ၣ် နကဟံးဘုယဲၢ်နၤလီၤမ့ၢ်ဧါ. ယဲၢ်နၤလီၤ. ဒီးနလဲၤမၤဘူးဧါ, ဒီးဘၣ်လဲၤမၤတဘူၣ်, နပ့ၤတၢ်လီၤဒီး လၢဘၣ်အံၤမး အဝဲဒၣ်ပကနိနီၢ်ဆါလၢဖိလိာ်ဧါ လၢတၢ်ဝံတၢ်နါနီၢ်ဆါဒီး တဘၣ်တၢ်နီတမံၤဒီး နမၤလၢပ့ၤတၢ်ဘျီဒီး နၢ်ကုဆဲထီၣ်သးနီတစဲးဝဲလဲၣ် နတၢ်န့ၣ်. ဒီးအဝဲဒၣ်စီၤသးဝါနာ်က့ အိၣ်ဝဲဒၣ်ဒီးအဟံၣ်ဖိဃီဖိကနၤအံၤလီၤ, အိၣ်ဝဲဒၣ်ဒီးအဖိခွါတဂၤ, ဖိခွါတဂၤန့ၣ် အိၣ်ဝဲဒၣ် 18 နံၣ် 19 နံၣ်ယဲလံ. တၢ်မုၢ်ခီဒီးအဖိခွါန့ၣ် မ့ၢ်လဲၤမၤတၢ်တမံၤမံၤသ့ၣ် ဟဲက့ၤမံလၢဒၢးလီၤ, တမ့ၢ်တီၢ်လၢစံာ်ပျီနီတဘျီဘၣ်နီၤ. ဒီးဖးဟဲဆိတဲဝဲဒၣ် နမ့ၢ်အဲၣ်ဒိးမၤဒီးမၤယါ, မ့ၢ်ကဲန့ၣ် ယကဒုးမၤနၤယါနီၤ. အဝဲဒၣ်တၢ်မၤဒီးတစူၤဒုးနဘၣ်ဟ့ၣ်ယၤယဲၢ်နၤ. အဃိသတးန့ၣ်ဒီး တဲပျးလိာ်သးမိၢ်မိၢ်နီၢ်နီၢ်ဘျီန့ၣ် ပှၤ ဖးဟဲဆိတဲဝဲဒၣ်တဝီသးပှၢ်န့ၣ် အံၤဒီးပှၤသူၣ်က့သးပှၢ်တဖၣ်န့ၣ် အံၤနီၤ ကစံးဘ့ၣ်န့ၣ်ဒုး ပှၤမ့ၢ်လဲၤမၤန့ၣ် ကဲထီၣ်သးကဲန့ၣ်ဒုး သုသ့ၣ်ညါကိးဂၤဒဲးလီၤအံၤ. အအံၤဝဲစီၤသးဝါလဲၤမၤလံ, စီၤသးဝါမ့ၢ်ကဲထီၣ်သးတမံၤမံၤဒုး တဘၣ်ဆဲးလၢၤယၤဘၣ်နီၤ. ဖဲန့ၣ်ခါန့ၣ်ဒီး စီၤသးဝါန့ၣ်အၢၣ်လီၤအံၤလီၤ တဘၣ်နီတမံၤဘၣ်. အဃိသတးန့ၣ်ဒီး လၢသူၣ်က့သးပှၢ်မဲာ်ညါအၢၣ်လီၤသးလၢကၠီပျီလီၤဒီး မၤဝဲဒၣ်စံးတဘ့ၣ်န့ၣ်နီၤ. တၢ်ဒ်သိးဒီးအဒဲအီၤဒုးလီၤပှီၢ်ဘၣ်လံနီၤ, အဒဲလီၤပှီၢ်ဘၣ်အဃိသတးန့ၣ်ဒီး အဝဲစီၤသးဝါန့ၣ်ဘၣ်လဲၤပျံၣ်ထီၣ်တပျၢ်မး. ပှၤစးထီၣ်တတၢတနံၤဝဲလဲၤပျံၣ်ဒဲန့ၣ် တဘၣ်တၢ်နီတမံၤဘၣ်. ခံနံၤတနံၤနံၤဝဲလဲၤပျံၣ်ဝဲဒၣ်ဒဲန့ၣ် တဘၣ်နီတမံၤဘၣ်. ပျံၣ်ပျံၣ်ပျံၣ်ပူၤဂ့ၤတနွံနၤဧၢ, ပူၤဂ့ၤတနွံလီၤပျံၣ်ထီၣ်ဒဲဝံၤကလီၤနၤ. ပျံၣ်ထီၣ်ဒဲဝံၤလၢအသီတဖျၢၣ်ဘျီဒုန့ၣ်ဒီး ဖဲအပျံၣ်ဒဲခါနီၤဒုး တၢ်အဘိၣ်ထီၣ်မ့ၤလီၤ လဲၤပျံၣ်ဒဲ လဲၤပျံၣ်ဒဲဝံၤလီၤ မုၢ်ဟါလီၤဟဲက့ၤမံလၢဒၢးနီၤ. တဲဒၣ်ပိၢ်တစၢ်န့ၣ် တဲအီၤလၢအချံလီၤဒ်သိးလၢခံလီၤထဲဒၣ်ကွၢ်ဒၣ်သူၣ်လီၤဘုသူၣ်လီၤဟူသ့ၣ်နၤဝံၤ တုၤလၢဘုအခါဘၣ်ကိးနၤဧၢ, တုၤလၢဘုအခါဘၣ်ကိး ဘုသၣ်ဘီထီၣ်တနီၤလံအဃိသတးန့ၣ်ဒီး ပှၤ တၢ်တနံၤန့ၣ် အဝဲဟဲ အဝဲလဲၤမံတီၢ်လၢဒဲလံန့ၣ်, လဲၤမံတီၢ်လၢဒဲလီၤဒီး တဘၣ်တၢ်နီတမံၤလီၤ အဝဲဟဲဝဲဒၣ်လၢဖးဟ့ဆိအဒၢးန့ၣ်, ဖးဟ့ဆိ, ဒီးနတဲအီၤဒုဒီး နစံးတဘ့ၣ်န့ၣ် ပှၤလဲၤမၤဒီးမ့ၢ်တၢ်ဂ့ၤဒၣ် မ့ၢ်ဝဲဒၣ်အိၣ်ဒီးပ့ၤတၢ်မနုၤဒုလဲၤစိၣ်ဒီးလံ တထံၣ်မ့ၢ်တၢ်နီတမံၤမး မ့ၢ်ဘၣ်တဲတီဒီး ဘၣ်ဒီးယၤအံၤ ယပျံၤတၢ်တသ့ဘၣ်အဃိသတးန့ၣ် ပ့ၤတၢ်ဟဲလၢယအိၣ်တဘူၣ်ဘၣ်သ့နီၤ. တၢ်အဃိသတးန့ၣ်ဒီး ပှၤမၤတဘၣ်ဘၣ် ဝဲဒုးယတၢ်ဘူၣ်ဒီးယတၢ်ကစၢ်ကစၢ်လီၤ. ပှၤညီတၢ်ထွံၣ်လၢအကၢ်ဂ့ၤန့ၣ် ဟးတလိၣ်လိၣ်အီၤဘၣ်လဲၣ် တဲဝဲဒၣ် ပှၤတဲပျးဝဲဒၣ်ကဲန့ၣ်ဒ်နၤ. လၢခံလီၤဒီး ဖးဟ့ဆိဆိကမိၣ်ဝဲဒၣ် မ့ၢ်ပ့ၤတၢ်တဒုနာ်က့ အမိၣ်သးအီၣ်ကလူးအီၣ်ကလီယၤအဃိသတးန့ၣ် ဃုအီၣ်ဝဲဒၣ်လၢယၤတဂၤ, မ့ၢ်ပှၤလဲၤမၤဒီး တဘၣ်တၢ်နီတမံၤ လၢယမ့ၢ်လဲၤဒီးကဲထီၣ်သးကဲန့ၣ်ဘၣ်လဲၣ် ဆိကမိၣ်ဝဲဒၣ်လၢသးဝဲန့ၣ်. ပှၤကတဲဒီးလၢခံပူၤတနွံလီၤဒီး စီၤသးဝါဘုသၣ်ဘီထီၣ်လံနီၤ ဘုကဘၣ်ကိးလီၤအဃိသတးန့ၣ်ဒီး လဲၤကိးဝဲဒၣ်ဘုန့ၣ်, ကိးဘုတဂၤလီၤမး တၢ်ဘုသၣ်ဟီဒုဒ်သိး ဘုသၣ်ဟီဒုဒ်သိး အဘီထီၣ်ဒု တမ့ၢ်ဘီခဲလၢာ်ဒီး ဘီထီၣ်ကၠိတကွဲးတကွဲးတကွဲးန့ၣ် အဝဲကိးဝဲတဂၤန့ၣ် မးတလၢဘၣ်မး. တၢ်အဃိသတးန့ၣ်ဒီး တၢ်ဒ်အီၤ တၢ်လၢဖးသးဝါန့ၣ်နီၤ အဝဲဒၣ် အတၢ်ဂံၢ်စၢ်ဘါစၢ်အိၣ်ဝဲဒၣ်တမံၤ ဒ်သိးအီၤန့ၣ် အကူထံတသ့ဘၣ်မးနီၤ. အကူထံတသ့ဘၣ်အဃိသတးန့ၣ်ဒီး ပှၤ အဝဲမၤဝဲဒၣ်တၢ်မၤဖဲန့ၣ် မၤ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 အံၤလီၤဒီး လၢခံတနံၤဘျီန့ၣ်နီၤ ပှၤ ဖဲအဝဲဟးကိးဘုခါန့ၣ်ဒီး ထံၣ်ဝဲဒၣ်ဒီးယုၢ်ကျိၤသ့ၣ်မနုၤသ့ၣ်နီၤ မုၢ်နၤခီဘျီဒီး ဟးဒိးအီၣ်ယုၢ်န့ၣ် ဟးဆဲးအီၣ်ယုၢ်န့ၣ်, ဒိးအီၣ်ယုၢ်လီၤဒီး ဘၣ်ဝဲဒၣ်တဒုလီၤဒီး တုၤလၢခံတဂီၤဘျီဒီး ပှၤတချုးဝဲလဲၤကိးဘုဘၣ်ခါန့ၣ် အဝဲလဲၤကွၢ်ဝဲဒၣ်အဒံးဧါ မ့ၢ်မနုၤလဲၣ် အဒိးဂၤယုၢ်တဖၣ်န့ၣ်မး, ပှၤလဲၤကွၢ်ဝဲဒၣ်ဒီး အတၢ်ဘၣ်တဘျုးဒုယဲနၤ. တၢ်အဃိသတးန့ၣ် ဟးက့ၤဃိဝဲဒၣ်အဆူၣ်န့ၣ် ပှၤနၢဃိလံလူၢ်ခုၣ်လံလူၢ်နၤ ဖဲဒဲဖျၢၣ်န့ၣ်ပူၤန့ၣ်, တၢ်အဃိသတးန့ၣ် ဖဲအဝဲဃိဝဲဒၣ် ယုၢ်ခံဒုသၢဒုန့ၣ်ဝံၤဘျီဒီး ပာ်ဝဲဒၣ်အပှ့ၤနီၤ ကးလီၤဝဲဒၣ်လၢနီၢ်ကၢ်လိာ်ဖူဝဲဒီးအံသၣ်လီၤဒီး ကးဝဲဒၣ်ဘီငီၢ်လၢန့ၣ် အတၢ်နၢညါန့ၣ် ပှၤလီၤအီၣ်လီၤအီနၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပ့ၤတၢ်ဒိၣ်ဖုဖၢန့ၣ်ဟဲလံ, ပ့ၤတၢ်ဒိၣ်ဖုဖၢဒုန့ၣ်ဟဲညါနီၤ ဘၣ်ဟဲညါန့ၣ်တၢ်ဒ်သိးအဝဲတအီၣ်ဘၣ်ဆၣ်ဘၣ်ယိၤလီၤဒီး အဖုဖၢဖျၢၣ်န့ၣ် မၤအီၣ်သးဒ်သိးပှ့ၤလီၤလးဒီးနၤဧၢ, ကွၢ်ဒ်သိးတၢ်ဂီၤပူၤအသိးန့ၣ်လီၤ. အဃိသတးန့ၣ်ဒီး ပ့ၤတၢ်တဒုန့ၣ်ဟဲဘျီဒီး ဟဲဝဲဒၣ်လၢ စီၤသးဝါအိၣ်န့ၣ်လီၤနီၤ. ဟဲလီၤဒီး ဟဲတဲထီၣ်ဝဲဒၣ်, ယဘၣ်သးအီၣ်မ့ၤ, ယဘၣ်သးအီထံ, ယဘၣ်သးအီၣ်မ့ၤ, ယဘၣ်သးအီထံ. ဖဲန့ၣ်ခါန့ၣ်ဒီး စီၤသးဝါန့ၣ်ဆိကမိၣ်ဝဲဒီး မတဂၤလဲၣ်နၤ ဘၣ်သးအီၣ်မ့ၤ ဘၣ်သးအီထံ ဘၣ်သးအီၣ်မ့ၤ ဘၣ်သးအီထံဒီး ဖဲန့ၣ်ခါန့ၣ် အဝဲလဲၤထီၣ်လၢဒဲချၢဒီး ကွၢ်ဝဲဒၣ်ဒ်ဘၣ်လၢပ့ၤတၢ်ဒိၣ်ဖုဖၢအီၤနၤဧၢ. တၢ်အဃိသတးန့ၣ်ဒီး အဝဲကွၢ်ဝဲဒၣ်ပ့ၤတၢ်တဒု တၢ်ပြံမုာ်နီၤ. ဒ်သိးဖးဟဲဆိဒီးအမါတဲဝဲဒု တၢ်အံၤကွၢ်တလံၤတပျၢ်လီၤပျံၤမုာ်. တၢ်အဃိသတးန့ၣ်ဒု ဂဲၤယၤတဂ့ၤ ဂဲၤယၤဒု ယပၢၢ်နၤတၢ်ဟီ ယၤဒု ယကနိဒီးဝဲဒၣ်ဖိလိာ်တၢ်နါနီၢ်ဆါယံၤတခဲဒီး နါလီၤဒု ယကပျံၤနၤဝဲလဲၣ်နၤ ဝဲဆိကမိၣ်လၢသးမး. တၢ်အဃိသတးန့ၣ် ဒီး နမ့ၢ်ဘၣ်သးအီၣ်မ့ၤဒီး ဟဲအီၣ်လၢယၤလံ လၢဖီယုၢ် ယကအီၣ်ယုၢ်ခံဒုသၢဒု အီၣ်တဂၤတလၢာ်ဘၣ်. တၢ်အဃိသတးန့ၣ်ဒီး ဖိလိာ်ဒိၣ်ဖုဖၢန့ၣ် ဟဲဝဲလီၤယဲနၤ ဟဲဝဲလီၤလၢအဒဲဖျၢၣ်န့ၣ် ကီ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 ဝဲတငီၢ်ဝဲ ပှၤဒဲဘိကလီၤပှီၢ်. အဃိသတးန့ၣ်ဒီး မၤကယီကယီသု. တၢ် အဃိသတးန့ၣ်ဒီး ပှၤဝဲဘုးလီၤမ့ၤခံလီခီလၢ မၤယုၢ်ကၢ်ဃ့ဒီး တၢ်ဒိးဟ့ယိၣ်ထံအိၣ်မနုၤဝဲလၢစံာ်ပျီဒီး ညၣ်ဖိယဲနီၤ ပှၢ်နီၤအီၣ်ဝံၣ်မးနီၤ ဒ်သိးစံာ်ပျီန့ၣ်, တၢ်ဃိသတးန့ၣ်ဒီး ပံးတၢ်တဒုန့ၣ် ဖီၣ်ထီၣ်ဝဲဒၣ်မ့ၤန့ၣ်နီၤ နၢထီၣ်ဝဲဒၣ် ဖီၣ်ထီၣ်ဝဲဒၣ်ယုၢ်ကၢ်ဃ့န့ၣ် နၢထီၣ်ဝဲဒၣ် မိၣ်သးအီၣ်ညါန့ၣ် ထးယဲထံလီၤကၠီၤမးတီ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 နီၤ, တၢ်မုၢ်ကီဒုန့ၣ်နီၤ အကိာ်ပူၤအံၣ်အဃိသတးန့ၣ်ဒီး အီၣ်ဝဲတန့ၢ်ဘၣ်လီၤနီၤ, အီၣ်ဝဲတန့ၢ်ဘၣ်ဘျီန့ၣ် အဝဲပှၢ်ထီၣ်အံၤနီၤ အဝဲတဲဒၣ် ယအီၣ်တန့ၢ်ဘၣ်, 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 နနတကျၢၤသံတၢ်နီတမံၤမုၢ်, နမၤစၢၤယၤလၢယကဘၣ်အီၣ်တသ့ဘၣ်, ဖဲန့ၣ်ခါန့ၣ်ဒီး အဝဲဖီၣ်ထီၣ်လီခီ အဝဲကွံာ်မးဝဲဒၣ်ဖးအီၣ်ကလး, အဃိသတးန့ၣ်ဒီး ဝ့ၢ် စီၤသးဝါပှၢ်ထီၣ်တၢ်လံ, ဒီးယဒုးအီၣ်နၤလၢမိၢ်မိၢ်နီၢ်နီၢ်ဒီး ဘၣ်လီၤနဘၣ်မၤကဲကဲအံၤ, ဖဲန့ၣ်ခါန့ၣ်ဒီး ပံးတၢ်ဒုန့ၣ် ဆိကမိၣ်လၢကလဲၤအီထံဒီးနၤ တၢ်အကိာ်ပူၤအံၣ်ဒီး လဲၤဖီၣ်ထီၣ်ဝဲဒၣ်ထံဒၢးနုၢ်တနုၢ်ဒီး အီထီၣ်ဝဲဒၣ်တၢ်တနၢၤဝဲဒၣ်လၢအကိာ်ပူၤနီၤ တိၢ်ဝဲလီၤဆံၣ်ဝဲဒၣ်လၢာ်ကၠီပျီယီၤလီၤဒီး အဝဲပှၢ်ထီၣ်တၢ်ဒီး အဝဲကၠီအုၣ်လီၤကဒီးဖဲ စီၤသးဝါအီၣ်မ့ၤဝဲဝဲန့ၣ်ပူၤန့ၣ် အပာ်အူလီၤဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ဖျိးဝဲဒၣ်လၢာ်ကၠီပျီ, ဖဲန့ၣ်ခါန့ၣ် ဖါသးဝါပှၢ်ထီၣ်တၢ်ဒီး ဖါသးဝါဟံးန့ၢ်ဝဲဒၣ်မ့ၣ်အူအ့ၣ်ဂီၤဂီၤတလိၣ်ခံလီၤဒီး ကွံာ်ဝဲဒၣ်လၢပံးတၢ်တဒုန့ၣ်အိၣ်န့ၣ်နီၤ, ကွံာ်ဝဲဒၣ်ဘျီဒီး ပှၢ်ပံးတၢ်ဒုန့ၣ် မ့ၣ်အူအီၣ်ဘၣ်အဃိသတးန့ၣ်ဒီး ပှၢ်ဝဲပျံၤမ့ၣ်အူနၤဧၢ, တၢ်အဃိသတးန့ၣ် ဝဲက့ၤစံၣ်ကဒါလၢအအိၣ်လီၢ်န့ၣ်နီၤ နဟဲဒီးလၢခံတဘျီဒီး စီၤသးဝါတဲ နဟဲဒီးလၢခံတဘျီဒီးနဟါ, နကဘၣ်တူၢ်နးန့ၢ်တၢ်အံၤဒံး, ပှၢ်ဖါသးဝါဆိကမိၣ်ဝဲဒီး လီၤတံၢ်လံ ဘျီညါဒုးမ့ၢ်လၢဟဲဝဲတဘူၣ်လၢၤဘၣ်, တၢ်အဃိသတးန့ၣ်ဒီး တၢ်တနၤန့ၣ်နီၤ အဝဲမံဝဲဒၣ်ဃဲဃဲဃဲလၢဒဲတဂၤ, ဖဲအဝဲမံခါန့ၣ် မၤသးဒ်သိးဒဲတဖျၢၣ်န့ၣ် ဃိးထီၣ်ညါ ကိလူကလာ် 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 ကိလူကလာ်ဘျီဒီး ဝဲဆိကမိၣ်မ့ၢ်ဘၣ်ဒီးမနုၤဒုလဲၣ်နၤ, ဝဲဟဲစံၣ်လီၤကွၢ်တၢ်လၢဒဲဒီးကီၤလၤဒ့ဒီး ထံၣ်ဝဲဒၣ်လၢ ပံးတၢ်တဒုတၢ်ပရံၤဘၣ်တဘျီန့ၣ်ဒုး ဒိးန့ၢ်လၢညါအလီၢ်ဒံးနၤဧၢ, အဝဲဘိၣ်ကတုၤသိးဃိးထူၣ်တၢ်ထူၣ်တထူၣ်ညါ တဲဒၣ်ပိၢ်စၢ်န့ၣ်, မ့ၢ်ယၤတမ့ၢ်ယၤဒုးတဲတဘၣ်ဘၣ်နီၤ ပှၤတဲပျဲယါကဲအံၤဒီး ကတဲကဲအံၤလီၤ, တၢ်အဃိသတးန့ၣ်ဒီး ဝဲဝဲပှံၢ်ထီၣ်ဒၣ်ဟးလူၤဃုပလၢၢ်န့ၣ်မ့ၣ်အူအ့ၣ်လဲၤလိနၤ, ဟးလူၤဃုမ့ၣ်အူအ့ၣ်ဆိကမိၣ်ကကွံာ်ဝဲဒီးမ့ၣ်အူအ့ၣ်ဒီး ဖဲန့ၣ်ခါန့ၣ်နီၤ လၢန့ၣ်အဝဲဃၣ်ခိၣ်ခံဒဲဖျၢၣ်လၢာ်လံ, ပှၤဃၣ်ခိၣ်ခံလီၤဒီး အိၣ်တီၢ်ဝဲဒၣ်လၢဒဲထူၣ်ဒီး ပှၤဖီၣ်ထီၣ်ဝဲဒၣ်ဒဲထူၣ်ဒီး ပှၤလူၤတီၢ်ဝဲဒၣ် စီၤသးဝါန့ၣ်, ပှၤလူၤတီၢ်စီၤသးဝါ လူၤတီၢ်လူၤတီၢ်စီၤသးဝါ ကံၣ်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  ဆိဝဲထံၣ်ဝဲဒၣ်လၢသ့ၣ်မုၣ်ခံတကုာ်နၤ ဆိကမိၣ်ဒုးကဒွဲၣ်အူထီၣ်ဝဲဒၣ်ယဲန့ၣ်အသုနီၤ, ဘၣ်ဆၣ်န့ၣ် တၢ်ကအဲၣ်န့ၢ်ဝဲဒၣ်စီၤသးဝါအကိာ်ကျၢၢ်ခံန့ၣ်လီၤဒီး တၢ်ကၠီၤထီၣ်လၢတၢ်ဖးဖီဒ်သိးဒ့ၣ်ဖိတဘ့ၣ်လီၤနီၤ တၢ်ကၠီၤလီၤကစဲၤအီၤယဲန့ၣ်, မ့ၢ်လီၤဒီးတၢ်က့ၤကၠီၤလၢထံကျိန့ၣ်လီၤဒီး တၢ်ကွံာ်လီၤမုာ်အီၤလၢထံကျိပူၤန့ၣ်ပျိၤလၢတၢ်ဝဲကူထံတသ့ဘၣ်အဃိသတးန့ၣ်ဒီး စးထီၣ်ဖဲန့ၣ်ဘျီဒီး ဖါသးဝါတဂၤန့ၣ် လီၤမၢ်ဝဲဒၣ်န့ၣ် ပှၤဟးဃုပှ့ၤဖဲန့ၣ်တသီခံသီမး ပှၤထံၣ်ဝဲဒၣ်ဖါသးဝါတဂၤန့ၣ် ထီၣ်ဖီလၢထံကျိကပၤန့ၣ် ရဲၣ်ရဲၣ်ရဲၣ်, တၢ်ဝဲဒီတဝီသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢအကူထံတသ့ဘၣ် အဃိသတးန့ၣ်ဒီး အဝဲလဲၤမၤမနုၤဒုလၢထံကျိလဲၣ်နၤ, တၢ်ဃိသတးန့ၣ်ဒီးအဝဲသံဝဲ, ဘၣ်ဆၣ်န့ၣ်နီၤ ပှၤဟးဃုသ့ၣ်ညါလဲၤလိၤ မ့ၢ်မတၤတဂၤမၤသံ မတၤတဂၤမၤသံ ဘၣ်ဆၣ်န့ၣ် ပှၤတသ့ၣ်ညါနီတဂၤဘၣ် ပှၤဆိကမိၣ်လၢအဝဲလီၤအုးထံအဝဲသံလီၤနီၤ, တၢ်မုၢ်ဟီဒီး မ့မ့ၢ်ဖါဟဲဆိအဖိဒီးအမါဒီးသ့ၣ်ညါဝဲဒၣ်လံ ဝဲဒီးပှၤပံးတၢ်ဒွံးအီၤလံ ပှၤန့ၣ်ဘၣ်သ့ၣ်ညါပံးတၢ်ဒိၣ်ဖုဖၢယါအီၤလံ, တၢ်ဃိသတးန့ၣ်ဒီး ပှၤ စးထီၣ်ဖဲန့ၣ်စံးလီၤဘ့ၣ်န့ၣ် ပှၤမၤဒီးနီတဂၤလၢၤဘၣ်နၤ, လၢခံဘျီဒီး ပှၤအိၣ်ဝဲဒၣ်တဂၤယံၤနၤ အဝဲဟဲဝဲဒၣ်လၢ ဖါဟဲဆိ အဝဲဒၣ်အဟံၣ်ဖိဃီဖိအဒၢးန့ၣ် ဟဲဝဲဒၣ်လၢဖါဟဲဆိအဒၢးန့ၣ်နီၤ, ဟဲဝဲဒၣ်လၢဖါဟဲဆိအဒၢးဘျီဒီး တဲဝဲဒၣ်ဖါဟဲဆိ ယၤအံၤယအိၣ်ဒၣ်ဟီတဝီလၢအဂၤတဖျၢၣ်မး, တၢ်ဃိသတးန့ၣ်ဒီး ယနၢ်ဟူဝဲဒၣ်လၢပှၤတဲဝဲဒၣ်နစံးလီၢ်တဘ့ၣ်အံၤန့ၣ် နငါလီၤဝဲဒၣ် ဘၣ်ဘၣ်လီၤမ့ၢ်ဧါ, ဒီးတနံၣ် ပှၤမ့ၢ်ဘၣ်ဟ့ၣ် 10 န့ၣ် နဃ့ဝဲဒၣ်သၢနၤလီၤတမ့ၢ်ဧါ, ယဃ့သၢနၤလီၤမး မ့ၢ်နမၤဘူးဧါ, အမၤဘူးဝဲတဘၣ်နီတမံၤဘၣ်, ယၤအံၤယကဲဝဲဒၣ်ပှၤအိၣ်လၢထီၣ်ပူၤဟးက့ၤတဂၤညါမးနီၤ, ပှၤကိးယမံၤန့ၣ် ကၠီဂ့ၤလၢာ်, ယၤအံၤယအိၣ်လၢထီၣ်ပူၤနီၤ ယမၤသံဘၣ်တၢ် မၤသံပှၤကညီန့ၣ် ပှဲၤဂၤပှဲၤဂၤန့ၣ် ယတတဲပၠးသုလၢၤဘၣ်, တၢ်ဃိသတးန့ၣ် သုစံးတဘ့ၣ်သုကငါန့ၢ်ယၤမ့ၢ်တငါဘၣ်လဲၣ်, ဖဲန့ၣ်ခါန့ၣ်ဒီး ဖါဟဲဆိဒီးဆိကမိၣ်ဝဲဒၣ် စံးလီၢ်တဘ့ၣ်ဒီး မ့ၢ်ပာ်ယဲယဲအံၤအဘျုးအဖှိၣ်တအိၣ်ဘၣ်, အဃိသတးန့ၣ်ဒီး ယမ့ၢ်တငါန့ၢ်ပှၤတဂၤအံၤဘၣ်ဒီး ခုပှၤတဂၤအံၤကကျီယၤလဲၤဃဲၤကမၤသံဘၣ်ဖုးယၤလီၤ, တၢ်ဃိသတးန့ၣ် နမ့ၢ်ဘၣ်သးမၤဒီးမၤယၤနီၤ တဘၣ်နီတမံၤဘၣ်အဝဲ ကၠီဂ့ၤလၢာ်ဧၢ, အဃိသတးန့ၣ်ဒီး ပှၤကၠီဂ့ၤလၢာ်ဒီးမၤဝဲဒၣ်န့ၣ် ပှၤဟ့ၣ်ဒုးအီၤခွဲးဘျီဒီး အဝဲမၤဝဲဒၣ်လီၤနီၤ. အဃိသတးန့ၣ်ဒီး ပှၤတတၢတနံၤဒုး ဒ်သိးအဝဲသ့ၣ်မၤတ့ၢ်ဝဲဒၣ်လၢညါအသိးန့ၣ် တတၢတဘျီဒုးဒီး လဲၤဝဲလီၤသူၣ်ဘုဖျးဘုအမၤမၤဒၣ်တစူၤတစူၤတယီၤဝံၤတယီၤယဲန့ၣ်, အဃိသတးန့ၣ်ဒီး တၢ်တနံၤန့ၣ်နီၤ ပှၤကၠီဂ့ၤလၢာ်ဒ်လဲၤယါလံနၤ လဲၤဝဲဒၣ်ကၠီဂ့ၤလၢာ်ဟီဒ်သိးတၢ်တအိၣ်တၢ်တယၢၤဘၣ်အဃိသတးန့ၣ်ဒီး အဝဲအိၣ်ထီၣ်ဝဲဟဲက့ၤထီၣ်ပၠးလီၤဒီး ဟဲအိၣ်ဝဲဒၣ်ဖဲန့ၣ်ဒဲဖျၢၣ်န့ၣ်သီသီဘျီဒီး ဟဲကိးဝဲဒၣ်ဒီးအထွံၣ်ဖိခံဒု, ဟဲကိးဝဲဒၣ်ဒီးအထွံၣ်ဖိခံဒုဘျီဒီး ပှၤပာ်ဝဲဒၣ်လၢဒဲဖဲလာ်န့ၣ်နီၤ ပျ့ၣ်ဂ့ၤထီၣ်က့ၤဒဲဖဲအလီၤပှီၢ်ပာ်န့ၣ်လီၤဒီး ဘၣ်ပျ့ၣ်ထီၣ်တမးမးလီၤ. ပှၤမ့ၢ်ဟဲမၤတဂၤ ဘၣ်ပျ့ၣ်ထီၣ်တဘျီဘျီလီၤ ဒဲဖျၢၣ်န့ၣ်, တၢ်အဃိသတးန့ၣ်ဒီး ပှၤကၠီဂ့ၤလၢာ်ပျ့ၣ်ဝဲဒၣ်ဒီး ပကတဲဒီးလၢအချ့ဒီး တၢ်တနံၤန့ၣ် အဝဲမၤဝဲဒၣ်ဝံၤလၢာ်ကၠီပျီသူၣ်လီၤဘုသ့ၣ်မနၤဝံၤလၢာ်ကၠီပျီလံနီၤ, အဃိသတးန့ၣ် ဘုဒုးပီထီၣ်လါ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 ဒီး တဲလၢအချ့န့ၣ် ကတုၤဒီးဖဲန့ၣ်ခါန့ၣ် ပှၤတၢ်တနံၤန့ၣ် အဝဲဟးစၢ်ကွၢ်အစံာ်တဘ့ၣ်န့ၣ် ဟးစၢ်ဟးစၢ်ဘျီဒီး ပှၤလၢဘူးဒီးမုၢ်ကဟါကဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ်ယဲန့ၣ်မးနီၤ, အဝဲဟးက့ၤလၢအဒဲဘျီဒီး ထံၣ်ဝဲဒၣ်လၢဂုၢ်ဖးဒိၣ်တဘိဟဲဘျုးလီၤလၢစံာ်ပျီကပၤန့ၣ်နၤဧၢ, တၢ်ဃိသတးန့ၣ် ဟးပစီၤပၠးဝဲဒၣ်အခံကယီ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 ဘျီဒီး အတၢ်က့ၤဝဲလီၤဝဲဒၣ်လၢ သ့ၣ်ဖးဒိၣ်တခိၣ်န့ၣ် အကပၤန့ၣ်ဃဲအိၣ်ဒီးအပူၤတဆူမး သ့ၣ်ဖးဒိၣ်တခိၣ်န့ၣ်, တၢ်ဃိသတးန့ၣ်ဒီး အဝဲဆိကမိၣ်ဝဲ ဂုၢ်တဘိဒုနီၤ, သးမ့ၢ်မၤန့ၢ်ဒုနီၤ ကန့ၢ်ပဲာ်ဆၣ်ဒီဒူၣ်ညါ တၢ်ဂုၢ်တဘိန့ၣ် အကနဲဝဲဒၣ်ခီၣ်ကံၢ်ဒုညါ ဂုၢ်ဖးဒိၣ်တဘိန့ၣ်, တၢ်ဃိသတးန့ၣ် ဂုၢ်တဘိန့ၣ် ဖုထီၣ်မးနီၤ, ဂုၢ်တဘိန့ၣ် ပှၤကိးဝဲဒၣ်လၢဖုထီၣ်, တၢ်ဃိသတးန့ၣ်ဒီး ဖုထီၣ်န့ၣ် အကဘျံးနာ်က့ ပှၤတဲပှၤဆါပှ့ၤဒိၣ်မးခံဖဲန့ၣ်ခါန့ၣ်, တၢ်ဃိသတးန့ၣ်ဒီး ကၠီဃံလၢာ်ဆိကမိၣ်ဝဲ ဖုထီၣ်တဘိဒု သးမ့ၢ်န့ၢ်ဒုကနၤလီၤ, တၢ်ဃိသတးန့ၣ် ပှၤသးကယၤဒံး, အဝဲဖီၣ်ထီၣ်ဝဲဒၣ်ဒီး သ့ၣ်ကုာ်တကုာ်လၢ ဝဲတယၢၢ်ဂ့ၤဂ့ၤလီၤ ဆ့ၣ်ဝဲဒၣ်ကလဲၤတီၣ်ဝဲဒၣ်ဂုၢ်တဘိန့ၣ် အခိၣ်သၣ်ဃံဧဲ အဃိသတးန့ၣ် အဝဲဟးပစီၤဝဲယၢ်ခီ ယၢ်ခီဘျီဒီး နီၣ်ဘၣ်ဝဲဒၣ်လၢ ပှၤသးပှၢ်တဲဝဲဒၣ်, တၢ်လၢဖုထီၣ်တကလုာ်န့ၣ် ပှၤမၤသံဝဲတဂ့ၤဘၣ်နီၤ, နမ့ၢ်မၤသံန့ၣ် မ့ၢ်တကြၢးမ့ၢ်တဘၣ်န့ၣ် ကဲဝဲဒၣ်နမၤတန့ၢ်အီၣ်တထီၣ်ဘၣ်, နကန့ၢ်ထိန့ၢ်တၢ်ဒဲးဘးလီၤနီၤ. ဖဲန့ၣ်ခါန့ၣ် ကၠီဃံလၢာ်န့ၣ်ဆိကမိၣ်ဝဲ ယဒိၣ်ထီၣ်တစီၤအံၤနီၤ, အိၣ် ယမၤဝဲဒၣ်တၢ်အၢတၢ်သီလဲၣ်လဲၣ်, ယဘၣ်လဲၤအိၣ်ပၠးလၢဆိးပူၤလၢထီၣ်ပူၤ. တၢ်ဃိသတးန့ၣ် ဒ်သိးပှၤသးပှၢ်တဲဝဲဒၣ်န့ၣ် တၢ်တဘျီညါ ယတမၤညီတၢ်ဂ့ၤတၢ်အၢလၢၤဘၣ်နီၤ, အဃိသတးန့ၣ် ယဟးက့ၤညီလၢဒဲလီၤ. အဃိသတးန့ၣ် အဝဲဟးက့ၤဝဲဒၣ်လၢအဒဲန့ၣ်, ဟးက့ၤလၢအဒဲဖီအီၣ်တ့ၤအီၣ်အီၣ်မ့ၤအီထံတတးဖိဝံၤဘျီဒ်န့ၣ်ဒီး ပှၢ်ဝဲပာ်ထီၣ်စုလၢအခိၣ်သၣ်ဃံလိာ်ဝဲဆိကမိၣ်ဝဲနၤ မ့ၢ်အိၣ်ကဲကဲဒုး ယစ့တအိၣ်ဘၣ်နၤ, ဘၣ်သ့ၣ်ယမ့ၢ်န့ၢ်ဂုၢ်တဘိအံၤဒုး အကဘျံးသ့ၣ် မ့ၢ်လဲၣ် အဘ့ၣ်သ့ၣ်မနုၤနဆါဒုနီၤ ကန့ၢ်စ့တဘျုးဘၣ်. တၢ်ဃိသတးန့ၣ် တလီၤဆီဘၣ်, မၤတၢ်အၢလၢညါ တၢ်ဂ့ၤဟဲဒၣ်ဝဲလၢခံဝံၤလီၤ, တၢ်ဒဲးဘးဟဲဒၣ်ဝဲလၢခံဝံၤလီၤ. မၤတၢ်အၢလၢညါ တၢ်ဒဲးဘးဟဲဒၣ်ဝဲလၢခံဝံၤလီၤ. ဖဲန့ၣ်ခါန့ၣ်နီၤ အဝဲထုးထီၣ်ဝဲဒၣ်ဒီးအဒီတဘ့ၣ်န့ၣ်နီၤ, ဒီလၢအမၤသံဘၣ်ပှၤကညီဘျုးဂၤညါဒီတဘ့ၣ်န့ၣ် အဝဲထုးထီၣ်လီၤဟဲလံန့ၣ်, အမၤပၠးလၢစပီးလဲၤဖျၢၣ်မး လၢခိၣ်သၣ်ဃံလိာ် ပှၤပာ်ဝဲဒၣ်လၢခိၣ်သၣ်ဃံလိာ်ခါန့ၣ်. တၢ်ဃိသတးန့ၣ် အဝဲဟဲလံနီၤ, ဟဲဟဲလီၤဒုး ဆိကမိၣ်ဝဲဒုး ဂုၢ်တဘိဒုး ဖဲမုၢ်ဘၣ်လီၤ ယထံၣ်အီၤဖဲန့ၣ်ဒုး အဟးန့ၣ်မ့ၢ်လၢအဘျိၣ်တယံၤဘၣ်. တၢ်ဃိသတးန့ၣ် အဝဲဟဲဟဲတုၤဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးလီၤဒီး ဟးပစီၤဝဲဃဲဃဲဃဲနီၤ. ပစီၤဘျီဒီးထံၣ်ဝဲဒၣ်ဂုၢ်ဖးဒိၣ်တဘိန့ၣ် ကျီၤသးတကျီၤတကျီၤတကျီၤဖဲသ့ၣ်တဘိန့ၣ် အခီၣ်ထံးန့ၣ်ဃဲနီၤ. ဖဲန့ၣ်ခါန့ၣ် အဝဲဟးလူၤကွၢ်ဝဲဒၣ်နၤ ခိၣ်သၣ်ဃံအိၣ်ဖဲလဲၣ် ခိၣ်သၣ်ဃံအိၣ်ဖဲလဲၣ်နီၤ. ဖဲန့ၣ်ခါန့ၣ်ဒီး အဝဲဟးဆဲးတိဆဲးခွဲးဝဲ ဆဲးတိဆဲးခွဲးဝဲ ဂုၢ်တဘိန့ၣ် အကပၤစဲးစဲးစဲးလီၤဒီး ဂုၢ်တဘိန့ၣ် ခိၣ်သၣ်ဃံဟဲလဲၤထီၣ်သး အဝဲထံၣ်ဝဲဒၣ်န့ၣ်နီၤ. လၢအဝဲထံၣ်ဘျီဒီး အဝဲထုးထီၣ်ဝဲဒၣ်အဒီတဘ့ၣ်န့ၣ်နီၤ, ဒ်သိးမုၢ်နၤခီဘျီဒီး ပှၢ်ဒီကနၣ်တဘ့ၣ်န့ၣ် ဘၣ်လၢလါန့ၣ် အတၢ်ဖျါညါကပီၤမးနၤ. တၢ်ဃိသတးန့ၣ်ဒီး အဝဲကျီလီၤဝဲဒၣ်ဂုၢ်တဘိန့ၣ် ခိၣ်သၣ်ဃံလၢပၢပၢန့ၣ် ဖြးကျါဒီး ဂုၢ်တဘိန့ၣ် အခိၣ်သၣ်ဃံန့ၣ် လီၤတဲာ်ဖဲန့ၣ်န့ၣ်, လီၤတဲာ်ဘျီန့ၣ်ဒီး ပှၢ် အဝဲတူၢ်န့ၢ်ဝဲဒၣ်ဂုၢ်တဘိန့ၣ် တူၢ်လီၤတူၢ်လီၤတၢ်ကဘၣ် နဲခီၣ်က့ဒုၣ်ဒီး အဝဲယီၤဝဲတဂၤန့ၣ် တဲဒၣ်ဖိစၢ်န့ၣ် ကွၢ်ဝဲဒၣ်လၢအတၢ်တဟိးလၢၤဘၣ်မးနီၤ. ဒ်သိးတၢ်ဂုၢ်န့ၣ် နမ့ၢ်ကျီတဘျီဃီနာ်က့ အကိာ်ဘိတိၤနာ်က့ အခံမလဲၤမလီၤဟးပံပာ်တၢ်အိၣ်ဒီးဒူၣ်ဒီး ကွၢ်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 ဝဲဒၣ်လၢအတၢ်တဟိးလၢၤဘၣ်ဘၣ်ဘျီဒ်န့ၣ်ဒီး တူၢ်ယီၤဝဲဒၣ်န့ၣ်နီၤ. တူၢ်ယီၤဘျီဒီး ဟးလူၤဃုဝဲဒၣ်ခိၣ်သၣ်ဃံဖျၢၣ်န့ၣ် အခိၣ်သၣ်ဃံတဖျၢၣ်ဒီး ယကျီဒီးအလီၤတလ့ၣ်ဖံဖံဒီး ယဃုတဘၣ်ယလဲၣ်. တၢ်ဃိသတးန့ၣ် ပှၢ်ဝဲဟးဃု ဟးဃု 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 ဟးဃုဝဲတဘၣ်ဒီး ဟးဃုတဘၣ်ဘၣ်ဘျီဒ်န့ၣ်ဒီး မ့ၢ်လဲၤအိၣ်ဖဲလဲၣ်သ့ၣ်ညါဘၣ်ဧၢ, အခိၣ်သၣ်ဃံန့ၢ်ဘၣ်ဆိ အမိၢ်ပှၢ်မ့ၢ်န့ၢ်ကဲလံ. တၢ်ဃိသတးန့ၣ်ဒီး အဝဲယီၤထီၣ်ဝဲဒၣ်ဂုၢ်တဘိန့ၣ်ဒီး က့ၤဝဲဒၣ်လၢအဒဲန့ၣ်နီၤ. ဟးက့ၤလၢအခီၣ်ဘိခိၣ်နီၤ, ဟးက့ၤ ဟးက့ၤ ဟးက့ၤဘျီဒီး မၤသးဒ်သိးတၢ်လၢအလီၢ်ခံန့ၣ်မး, တၢ်ဟဲယီၢ်တၢ်သီၣ်ပြး ပြးယီၢ်တၢ်လၢထံကျါကပ့ၤကျါန့ၣ်မး သီၣ်ညါ ပြးပြး ပြးပြး ပြးပြးန့ၣ်. ဘၣ်ဆၣ်န့ၣ် အဝဲနၢ်ဟူ တပာ်တၢ်နီတမံၤဘၣ်အဃိသတးန့ၣ် အဝဲကရီဟးက့ၤတုၤလၢအဒဲလီၤနၤ. ဟးက့ၤတုၤလၢအဒဲဘျီဒီး အဝဲကၠီအုးလီၤဝဲဒၣ် အဂုၢ်တဘိန့ၣ် ပအိၣ်ဒီး ပှ့ၢ်အထွံၣ်ခံဒုထံၣ်ဝဲဂုၢ်တဘိဒ်ဖုးဆၢဖုးညီဒီး ဖဲန့ၣ်ခါန့ၣ်နီၤ အဝဲအိၣ်တကၠိၢ်ဘျီဒုဒီး ပှၢ်ပ့ၤတၢ်ဒိၣ်ဖုဖၢဒုန့ၣ် ဟဲတုၤဝဲဒၣ်န့ၣ်လီၤနီၤ. ပ့ၤတၢ်ဒိၣ်ဖုဖၢဒုန့ၣ် ဟဲတုၤဝဲဒၣ်န့ၣ်လီၤ. အစုလိၤဟဲကၠီဝဲဒၣ်ဒီးဂုၢ်ခိၣ်သၣ်ဃံတဖျၢၣ်. ဖဲန့ၣ်ခါန့ၣ်ဒီး ကၠီဂ့ၤလၢာ်န့ၣ် ဟဲထီၣ်လၢဒဲချၢလီၤကွၢ်ဝဲဒၣ် လီၢ်ခၢၣ်နဟးအီၣ်ဃုာ်လၢယဂုၢ်ခိၣ်သၣ်ဃံအီၤမး, ဘၣ်လီၤနဘၣ်အီၣ်ဃုာ်ယဂုၢ်ခိၣ်သၣ်ဃံန့ၣ်ဟါ, နဘၣ်သးဘၣ်ဒီးဒီတဘ့ၣ်ယၤ, ဒီတဘ့ၣ်မၤသံပှၤပှဲၤဂၤလံလၢနသ့ၣ်ညါဟါ. ဖဲန့ၣ်ခါန့ၣ်ဒီး ပ့ၤတၢ်ဒိၣ်ဖုဖၢန့ၣ် တဲထီၣ်ဝဲဒၣ် နီၢ်အံၤ, ဂုၢ်လၢယဘုၣ်လီၤဃီၤဒုန့ၣ် နဟဲအီၣ်ဃုာ်ယတီၢ်, နမၤသံယတီၢ်, ခဲအံၤဒုယကဘီၣ်ဟံၣ်နီၤတၢ်ကမီယီၤ. ဝ့ၢ်ယၤန့ၣ်ဒီး ဝဲဟဲအီၤရီၤရီၤရီၤ ဝဲဖီထီၣ်ဝဲဒၣ် ကၠီဂ့ၤလၢာ်အကိာ်ဘိန့ၣ် နအိၣ်ဝဲဒီး ကၠီထီၣ်ဝဲဒၣ်တၢ်ဖးဖီဒ်သိးပှၤကၠီလီၤစဲးယုၢ်တဒုယၤန့ၣ်. အဃိသတးန့ၣ်ဒီး တကၠိၢ်လီၤဒီး ဝ့ၤလီၤဝဲဒၣ်လၢဟီၣ်ခိၣ်ဖျၢၣ်ပာ်အၢကလးတၢ်ဒီး ပှၢ်ဖဲန့ၣ်ခါန့ၣ် ကၠီဂ့ၤလၢာ်အထွံၣ်ခံဒုန့ၣ် မိာ်တၢ်လဲၤလိာ်, မိာ်တၢ်ဂၢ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  တၢ်ဖီထီၣ်န့ၢ်အထွံၣ်ခံဒုန့ၣ် တၢ်ဘီအကိာ်ပြီ, တၢ်ဖီထီၣ်န့ၢ်အထွံၣ်ဝဲတဒု တၢ်ဘီဒီးအကိာ်ပြီ, မ့ၢ်ဘျီဒီး လၢမ့ၢ်နီၤဒုန့ၣ် ကၠီဂ့ၤလၢာ်အီၤလီၤဃံလၢ အီထီကဲန့ၣ်မ့ၢ်နီၤ ဒ်သိးတၢ်ဝဲကၠီလီၤအဃိသတးန့ၣ် မ့ၢ်အယီၢ်ဒ့ကးလိာ်အသ့ၣ်ညါဂဲၤထၢၣ်တကဲဒီး တၢ်အဃိသတးန့ၣ် ပ့ၤတၢ်ဒိၣ်ဖုဖၢန့ၣ် ယီၢ်လီၤဝဲဒၣ်အသးန့ၣ် ပှၢ်န့ၣ် ထးမ့ၢ်တၢ် တၢ်မ့ၢ်တၢ် တၢ်မ့ၢ်တၢ်ဘျီဒီး အသံဝဲဒၣ်ဖဲန့ၣ်နီၤ. အသံဘျီဒီး ပ့ၤတၢ်ဒိၣ်ဖုဖၢန့ၣ် က့ၤကၠီၤအံၤထိန့ၣ် အဂုၢ်ခိၣ်သၣ်ခံတဖျၢၣ်န့ၣ်လီၤဒီး က့ၤဝဲဒၣ်လၢစံာ်ပျီအကတီၢ်တပၤန့ၣ်နီၤ. ဖ ဖဲန့ၣ်ခါဘျီဒီးလၢဂီၤခီတနံၤဘျီဒီး ပှၤထံၣ်ဒီးဝဲဒၣ်လၢ ကၠီဂ့ၤလၢာ်တဂၤသံဒီးလံနီၤ. ဖဲန့ၣ်လီၤ ဖးဒးဘီဧၢနီၤ ကဲစံာ်လီၢ်တဘ့ၣ်အံၤအဂ့ၢ်အကျိၤန့ၣ် ကဲထီၣ်သးယဲယဲန့ၣ်လီၤ. တုၤဖဲပှၤထံၣ်ဝဲဒၣ်ကၠီဂ့ၤလၢာ်န့ၣ်နီၤ အသံ ဘၣ်ဆၣ်န့ၣ် အကပၤအိၣ်လၢဂုၢ်တဘိန့ၣ်အဃိသတးန့ၣ် ပှၤဆိကမိၣ်ဝဲဒၣ်လၢဂုၢ်တဘိန့ၣ် အ့ၣ်သံအီၤန့ၣ်လီၤ. တၢ်ဃိသတးန့ၣ်ဒီး ပှၤမၤတဘူၣ်နီတဂၤလၢၤဘၣ် စံာ်တဘ့ၣ်န့ၣ်ပၢၢ်တုၤလၢခဲခါအံၤလီၤ. အအံၤဖါတံၢ်တဂၤဟဲက့ၤကိးနၤ နတဲလၢနကမၤဒုဒီး နမ့ၢ်ဝဲသနာ်မၤဒီးမၤယါနီၤ ဘၣ်နီတမံၤဝဲလဲၣ်. တၢ်ဃိသတးန့ၣ်ဒီး ဖးဒးဘီတဲ ကၠီဧၢ, ယၤဒုးတလီၤဆီလၢၤဘၣ်မး ဘၣ်မနုၤအဃိလဲၣ် ခဲခါအံၤန့ၣ် အရ့တဒိၣ်ဘၣ်တၢ်သ့ၣ်တဖၣ်န့ၣ် အရ့ဒိၣ်လၢယကမၢ်အံၤကဘၣ်တိၤအဂီၢ်လီၤနီၤ. ဝဲဝဲတဲပၠးအီၤစံာ်လီၢ်သ့ၣ်မနုၤဝံၤလၢကၠီဘျီ အတဲဝဲယါန့ၣ်ဘျီဒုဒီး နမ့ၢ်ဟဲမၤဒီးမၤယါ, မ့ၢ်ကဲဒီးနကျီၢ်လၢနကထဲလီၤတၢ်သ့ၣ်မနုၤမးအိၣ်လံဧါ. တၢ်ဒ်သိးတဲဒၣ် အဝဲသ့ၣ်တဲဒၣ်ပိၢ်စၢ်နီၤ စံာ်လီၢ်တဘ့ၣ်န့ၣ် ပှၤတဟဲမၤလၢၤဘၣ်န့ၣ် ကန့ၢ်ဝဲဒၣ် 5 နံၣ်ဒီး 6 နံၣ်ဒံး စးထီၣ်ဖဲကၠီဂ့ၤလၢာ်မၤဝဲဝံၤအလီၢ်ခံန့ၣ် ပှၤတဟဲမၤနီတဂၤဂၤလၢၤဘၣ်. အဃိသတးန့ၣ်ဒီး ပှၤကဆါဂ့ၤအီၤဒီးဆါဂ့ၤတန့ၢ်လၢၤဘၣ် စံာ်လီၢ်တဘ့ၣ်န့ၣ် ပှၤမ့ၢ်ကပှ့ၤမ့ၢ်အိၣ်နီၤ ပှၤလၢအဝဲသ့ၣ်ညါစံာ်တဘ့ၣ်န့ၣ် အဂ့ၢ်အကျိၤတဖၣ်န့ၣ် မ့ၢ်လဲၤတဲပှၤလၢကပှ့ၤတၢ်ဒိၣ်န့ၣ်ဒီး ပှၤပှ့ၤတၢ်ဒိၣ်န့ၣ် ပှ့ၤတၢ်တကဲဝဲဒၣ်လၢၤဘၣ်န့ၣ် နတဲတဆီယၤတဲဆီလီၤလၢခံန့ၣ် ပူၤဂ့ၤလၢ 5 နံၣ်လံန့ၣ် ပှၤဟဲပှ့ၤပှၤဟဲဃ့ငါတအိၣ်နီတဂၤဂၤလၢၤဘၣ်န့ၣ်လီၤနီၤ. အဃိသတးန့ၣ်ဒီး ခဲခါအံၤပၢၢ်ထီၣ်ဝဲဒၣ်လၢဖးဒးဘီတဂၤန့ၣ်လီၤနီၤ. ဖးဒးဘီတဲဝဲဒၣ် ဘၣ်နီတမံၤဘၣ် စံာ်လီၢ် အဝဲဒၣ်စံာ်လီၢ်ခါန့ၣ် ယကမၤဒၣ်ဝဲ တၢ်မၤမ့ၢ်ဘၣ်ထဲလီၤကျီၢ်ပနၢ်တၢ်ဒိၣ်န့ၣ်သ့ၣ်တဘၣ်ကိၢ်ဘၣ် ယက့ၤဟံးလၢယကစၢ်တဝီ ယကဟဲယီၤလံလီၤနီၤ. တၢ်အဃိသတးန့ၣ်ဒီး တၢ်တနံၤန့ၣ် အဝဲစံးဘျုးစံးဖှိၣ်သးကၠီသး ဝဲဒၣ် ဖါဟ့ဆိသဲးအဟံၣ်ဖိဃီဖိမ့ၢ်ဘျီဒီး ဟဲက့ၤပၠးဝဲဒၣ်ဖါတံၢ်တဂၤန့ၣ်ခံလီၤ က့ၤထီၣ်ဝဲဒၣ်လၢဖါတံၢ်တဂၤန့ၣ်ဒၢးန့ၣ် က့ၤတုၤလၢဖါတံၢ်တဂၤန့ၣ်ဒၢးလီၤဒီး ဖါတံၢ်တဂၤန့ၣ်တဲအီၤ ဖိဒိၣ်ခွါဧၢ, မ့ၢ်နကမၤလီၤတံၢ်လံဧါစံာ်တခါအံၤ ဘၣ်မၤဝဲယၤဖါတံၢ်ဧၢနီၤ ကျဲလၢဃၣ်ဃၢၤဒီးဟးဃုတဘၣ်လၢၤက့ဘၣ်. တၢ်ဃိသတးန့ၣ်ဒီး တသ့ဖဲသ့ဘၣ်မၤဝဲဒၣ်စံာ်တဘ့ၣ်ယါနီၤ. နမၤန့ၢ်မ့ၢ်လံဖိဒိၣ်ခွါဧၢနီၤ ဒီးတၢ်ကဲထီၣ်သးလၢအပူၤကွံာ်သ့ၣ်တဖၣ်အံၤဒီး နသ့ၣ်ညါလီၤတမ့ၢ်ယၤ. ယသ့ၣ်ညါမး တဘၣ်နီတမံၤဘၣ်. အဃိသတးန့ၣ် ယၤဒုးအါတက့ၢ်ယမၤတၢ်ဂ့ၤလီၤ ယဲဒုးဆိကမိၣ်ယကထံၣ်တၢ်ဂ့ၤလီၤဧါသု. မ့ၢ်ကဲန့ၣ်ဒီး လၢနကျီၢ်နကလဲၤဟံးဖဲလီၤ နကျီၢ်သ့ၣ်မနုၤလၢနကထဲလီၤတၢ်ကွၢ်လီၤတၢ်အဂီၢ်န့ၣ် တဘၣ်နီတမံၤဘၣ်နီၤ ယက့ၤလၢယတဝီဘျီ ယကလဲၤလၢအဝဲဒၣ်ပှၤဝဲဒၣ်ဖါတံၢ်တၢ်အိၣ်တဂၤမး ယတဝီန့ၣ်မ့ၢ်လၢဖါတံၢ်ဖးထီန့ၣ် အအိၣ်ဒီးအကျီၢ်ဒီဒူၣ်ညါ တၢ်ဃိသတးန့ၣ် ယကလဲၤငါဆိန့ၢ်အတၢ်နီတခိၣ်မး. ဂ့ၤလံ မ့ၢ်ကဲန့ၣ် တၢ်သ့ၣ်တဖၣ်န့ၣ် တၢ်ဂ့ၢ်ကီမ့ၢ်တအိၣ်လၢနဂီၢ်ဘၣ်ဒီး တဘၣ်နီတမံၤဘၣ်ယၤ ကဲန့ၣ်. အဃိသတးန့ၣ်ဒီး တံၤဧၢ ယကက့ၤဆိအံၤနီၤ ဒ်သိးလၢ ယမ့ၢ်ကတဲာ်ကတီၤသးမ့ၢ်ဂ့ၤမး ယကဟဲဃီၤယၤ. ကွၢ်လၢနၤလီၤ မ့ၢ်ဖါတံၢ်ဒၢးဒုး နဝၢ်လီၤဟးထီၣ်န့ၢ်ကိးဘျီ ကိးဆီကတီၢ်ဒဲးလီၤ တဘၣ်ကိၢ်နီတမံၤဘၣ်. တံၤနီၤ စးထီၣ်ဖဲန့ၣ်ဘျီန့ၣ် ဖးဒးဘီန့ၣ် ဟးက့ၤကဒါဝဲလၢအတဝီန့ၣ်လီၤနီၤ. ဟဲက့ၤအိၣ်ဒီးလၢအတဝီတသီခံသီဘျီဒ်န့ၣ်ဒီး အဝဲလဲၤဝဲဒၣ်လၢဖါတံၢ်ဖးထီဒၢးန့ၣ်လီၤနီၤ. လဲၤတုၤလၢဖါတံၢ်ဖးထီဒၢးဘျီဒီး ဖါတံၢ်ဖးထီတဲအီၤ ဖးဒးဘီ စးထီၣ်ဖဲနမိၢ်တအိၣ်လၢၤဘၣ်အံၤဒီး နလီၤမၢ်ပသီထုးပီထံၣ်က့ၤနၤခဲခါအံၤလီၤ မ့ၢ်နလဲၤအံၤကီးဖဲလဲၣ်နၤ. မ့ၢ်ဘၣ်တဲတီန့ၣ် ယလဲၤလၢယဖါတံၢ် လၢယပၢ်အတဝီအိၣ်ဒီးယဖါတံၢ်အအိၣ်န့ၣ်. အိ တၢ်ဃိသးန့ၣ် ဒ်ယဖါတံၢ်တထံၣ်နၤဒီး အဃိသတးန့ၣ်ဒီး နဟဲလၢဖါတံၢ်အိၣ်တၢ်တဘျီအံၤမး တၢ်လိၣ်အိၣ်တမံၤမံၤဧါ. တၢ်လိၣ်အိၣ်ဝဲယၤတံၤဧၢနီၤ မ့ၢ်ဘၣ်တဲတီတီနီၤ လၢန့ၣ် ပှၤငါလီၤန့ၢ်ယၤစံာ်လီၢ်တကွဲးမး အဝဲဒၣ်ယလိၣ်ဘၣ်သးကျီၢ်နီတခိၣ်ဧဲ လၢအဝဲဒၣ်ယကထဲထီၣ်ကွၢ်အီၣ်တၢ်အဂီၢ်န့ၣ်. ဒီးလိၣ်ဧါ နလိၣ်ဘၣ်သးဒီး နဟဲဟံးဒ်န့ၣ်ဝဲကျီၢ်သ့ၣ်တဖၣ်အံၤန့ၣ် တဘၣ်ကိၢ်နီတမံၤ ဖါတံၢ်ကျီၢ်အိၣ်ဒီဒူၣ်. အဃိသတးန့ၣ်ဒီး ဖါတံၢ်ဧၢ မ့ၢ်ကဲန့ၣ် နကငါလီၤန့ၢ်ယၤတစူၤန့ၣ် ယကဘၣ်ဟ့ၣ်နၤစ့ဧါလဲၣ်. တဘၣ်ဟ့ၣ်နီတမံၤမံၤဘၣ် ဖိဒိၣ်ခွါ တဘၣ်ဟ့ၣ်မးနီတမံၤမံၤဘၣ်. လၢညါလၢညါဒီး နဟဲမၤစၢၤဖါတံၢ်ဒီဒူၣ်အံၤ နဟဲကိးစၢၤဖါတံၢ်နီၣ်သဲးမနုၤမနုၤအိၣ်ဆိးလီၤ တၢ်ဃိသတးန့ၣ် တဘၣ်ကိၢ်တၢ်နီတမံၤလၢၤဘၣ်နီၤ. ဖဲဖါတံၢ်တဂၤန့ၣ်တဲအီၤလၢ အဝဲဒၣ်ဖါတံၢ်ဖးထီန့ၣ်တဲအီၤလၢ နဟဲကိးယန့ၢ်တၢ်ကျီၢ်ဆၣ်သ့ၣ်မနုၤအဃိသတးန့ၣ်မးဒီး အဝဲနီၣ်ဘၣ်ဝဲဒၣ်လၢနီၢ်ဘုၣ်ဘီတထံၣ်ဝဲဒၣ်န့ၣ်လီၤနီၤ. ဖဲပှၤတဲအီၤခါန့ၣ်ဘျီဒီး အဝဲနီၣ်ဘၣ်ဝဲဒၣ်နီၢ်ဘုၣ်ဘီလၢညါ အဝဲလဲၤကးအဲၣ်နီၢ်ဘုၣ်ဘီ အဝဲနၢမူဝဲဒၣ်နီၢ်ဘုၣ်ဘီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါတံၢ်ဖးထီတဲအီၤ ဖးဒးဘီ ယတဲအါလဲၣ်နၤ နနၢ်ဟူဧါ. အတံၤ နၢ်ဟူ နၢ်ဟူ. အဃိသတးန့ၣ် နကဟဲဟံးကျီၢ်ဆ့ၣ်လဲၣ် ဖိဒိၣ်ခွါ. ဆိကမိၣ်တၢ်တနံၤညါလဲၣ် တံၤ တၢ်တနံၤညါဘျီဒီး ယကဒၢးထီၣ်လဲၤလံ ယကတီၣ်ထီၣ်ယတၢ်ဖိတၢ်လံၤလီၤ ယကလဲၤအိၣ်လၢစံာ်တဘ့ၣ်န့ၣ်ပူၤလီၤမး. ဂ့ၤလံ ဂ့ၤလံ မ့ၢ်ကဲန့ၣ် တမံၤတမံၤဒီး မၤလၢဂ့ၤကတၢၢ်ယၤ ဖိဒိၣ်ခွါ. နမၢအီၣ်ဖါတံၢ်ကျီၢ်န့ၣ် ဒုးအီၣ်ဖါတံၢ်ကျီၢ်ဆၣ်မ့ၢ်ဘျဲန့ၣ် ကဲလီၤ တၢ်ဃၣ်ဃၢၤန့ၣ် တလိၣ်နီတမံၤဘၣ်နဟူဧါ. မ့မ့ၢ်မ့ၢ်တံၤ တၢ်ဘျုးဒိၣ်မးလီၤ. နာ်က့တုၤလၢယမၤစံာ်မ့ၢ်ဝံၤန့ၣ်နီၤ ယကကွၢ်ကလီန့ၢ်နကျီၢ်တနံၣ်ယၤနီၤ နဘၣ်ဟ့ၣ်ယၤအလဲယံဘၣ် တၢ်ဃိသတးန့ၣ်ဒီး ကွၢ်လၢနၤလီၤ ဖိဒိၣ်ခွါဧၢနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖးဒးဘီမူၤထီၣ်ဝဲဒၣ်ကျီၢ်ခံဒုဒီး လ့ၣ်တခိၣ်လီၤ ဟဲက့ၤနီၣ်ဝဲဒၣ်လၢအဒၢး, ဟဲက့ၤနီၣ်လၢဒၢးဒီး တီထီၣ်ဝဲဒၣ်အတၢ်ဖိတၢ်လံၤဒီး လဲၤဝဲဒၣ်လၢအဖါတံၢ်တဝီန့ၣ်လီၤနီၤ. လဲၤတုၤလၢအဖါတံၢ်တဝီဘျီန့ၣ်ဒီး ပှၤဖဲအဝဲလဲၤတုၤခါဒုဒၣ်ဒ်သိးစံာ်လီၢ်တဘ့ၣ်နီၤဒီး ပှၤတမၤဘၣ်အိၣ်ဝဲဒၣ် 5 နံၣ် 6 နံၣ်လံအဃိသတးန့ၣ် တၢ်ခဲထီၣ်ဝဲဒၣ်ဖးဒိၣ်လံနီၤ. တၢ်ခဲထီၣ်ဘျီဒီး ပှၤဖဲအဝဲလဲၤတုၤတၢတၢတနံၤဒီး အဝဲပာ်တီၢ်ဝဲဒၣ်အတၢ်ဖိတၢ်လံၤ အလ့ၣ်ဒီးအလ့ၣ်အီၤဒီး အဝဲလဲၤနီၣ်ဝဲဒၣ်လၢအလဲၤကျီပျီထီၣ်နီၣ်လၢမနုၤလီၢ်န့ၣ်နီၤ. လဲၤကျီပျီဝဲဒၣ် ဖဲအဝဲလဲၤခါဒီးဘၣ်ဒ်သိးလၢ တၢ်တစူၤလီၤဒံးဘၣ်အဃိသတးန့ၣ် အဝဲလဲၤကျီပျီဆိဝဲယါန့ၣ်, ကျီပျီကျီပျီဒီးဒွဲၣ်အူထီၣ်ဝဲ, ကျီပျီကျီပျီဒီးဒွဲၣ်အူထီၣ်ဝဲ, မုၢ်နၤခီဒီးဟးက့ၤမံလၢအဖါတံၢ်ဒီး ကျီပျီကျီပျီဒွဲၣ်ထီၣ် ကျီပျီဒွဲၣ်ထီၣ်ဒီး မၤဝဲဒၣ်န့ၣ် အဝဲအသီယုာ်အသီအလါယုာ်ဘျီဒ်န့ၣ်နီၤ, ပှၤနီၢ်သ့ၣ်တဖၣ်န့ၣ် လီၤပျီလၢာ်ကၠီပျီ, စံာ်လီၢ်သ့ၣ်တဖၣ်လီၤပျီဝဲဒၣ်လၢာ်ကၠီပျီနီၤ. ဖဲန့ၣ်ခါန့ၣ် အဝဲဟးစၢ်ကွၢ်ဝဲဒၣ်စံာ်ပျီတဘ့ၣ်န့ၣ်ပူၤန့ၣ် စံာ်ပျီတဘ့ၣ်ပှၤတမၤဘၣ်န့ၢ်ဝဲဒၣ် 5 နံၣ် 6 နံၣ်ဒ်နီၤ, ပှၤဝဲဒၣ်ဟီၣ်ခိၣ်အညၣ်သဲးကဘၣ်ဂ့ၤ, အကၠီထံသဲးကဘၣ်ဂ့ၤ, ပှၤတၢ်ဃိသတးန့ၣ်ဒ် မ့ၢ်မၤဘုဒုကဘၣ်မဲထီၣ် ကဘၣ်ဂ့ၤကကနးနးလီၤနၤ. တၢ်ဃိသတးန့ၣ်ဒီး အဝဲဆိကမိၣ်လၢသးန့ၣ် အဝဲကျဲၤကျါလီၤခိၣ်တဲာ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 ်ဘျီဒီး ပှၤလၢခံလီၤဒီး ပကတဲဒီးလၢချ့ဒီး အဝဲဟဲပံၣ်ထီၣ်ဒီးအဒဲဖိဖဲန့ၣ်တဖျၢၣ်ဝံၤဒီးဝဲဒၣ်က့လီၤနီၤ. ပံၣ်ထီၣ်ဝဲဒၣ်အဒဲဝံၤဘျီဒ်န့ၣ်နီၤ တုၤလၢတၢ်စူၤလီၤဘျီဒ်န့ၣ် စးထီၣ်ထဲလီၤတၢ် စးထီၣ်ကွၢ်လီၤတၢ် စးထီၣ်သူၣ်လီၤဘုလံနီၤ. ဖှံလီၤဘုသူၣ်လီၤဘုသ့ၣ်မနၤဝံၤလၢာ်ကၠီပျီဘျီဒ်န့ၣ် ပှၤတၢ်တနံၤန့ၣ်နီၤ အဝဲဒၣ် ဖါဟ့စိဟဲလၢအအိၣ်န့ၣ်လီၤနီၤ. ဖါဟ့စိဟဲတဲဝဲဒၣ် လၢဘၣ်ယဲၢ် တၢ်တနံၤညါအဝဲဒၣ် တၢ်တနံၤညါမ့ၢ်နီၤ အဝဲဒၣ်ယလဲၤဃုအီၣ်ဆီမံၤဘၣ်ဝဲဒၣ်တဘ့ၣ်ခံဘ့ၣ်မ့ၢ် တၢ်ဃိသတးန့ၣ်ဒီး ယဟးက့ၤကျဲလိၤလၢနစံာ်ပျီကတီၢ်ဃိသတးန့ၣ်ဒီး အဝဲဒၣ်ယဟးက့ၤဖ့ၣ်ဒုးအီၣ်နၤတဘ့ၣ်လီၤမ့ၢ်. အါ ယစံာ်ပျီမ့ၢ်ဝဲလဲၣ် နစံာ်ပျီဟဲ ယဟဲမၤငါဟီဒီး မၤငါဝဲလဲၣ်နၤ ယတဲနၤဝံၤလံဒီး မၤ free လီၤဒီး နမၤမ့ၢ်ဘူၣ်န့ၣ် နမၤ free လီၤမ့ၢ် တဘၣ်တၢ်နီတမံၤဘၣ် တၢ်ဃိသတးန့ၣ် ယဟ့ၣ်လီၤနၤ free လီၤ. အၢဒီး မ့ၢ် free ဒီး free ဧါနီၤ. တၢ်ဃိသတးန့ၣ် ပှၤဟ့ၣ်အီၣ်အဆီတဘ့ၣ်န့ၣ်ဝံၤလီၤဒီး ပှၤပၢဝဲဒၣ်ပှ့ၤထဲးဝဲဒၣ်ဆူၣ်ဝံၤလၢာ်ကၠီပျီဘျီဒီး ကးလီၤဝဲဒၣ်ဖဲဖၣ်ခိၣ်ပူၤဃဲၤထံးန့ၣ်နီၤ. ကးလီၤဝဲဒၣ်ဖၣ်ခိၣ်ပူၤထံးဒီး တၢ်ဖဲန့ၣ်ခါဒီး အဒဲကတိၤကတီၢ်သ့ၣ်မနၤပျီထီၣ်ဖးဒိၣ်လံ စံာ်ပျီသ့ၣ်မနၤဘုအိၣ်သူၣ်လီၤဝဲဒၣ်ဝံၤလၢာ်ကၠီပျီလံ. ဖဲန့ၣ်ခါန့ၣ် အဝဲကးလီၤဝဲဒၣ်ဆီညၣ်တဘ့ၣ်န့ၣ်ဝံၤဘျီဒီး တၢ် အဝဲဟဲကၠီၤန့ၢ်အီၤခါန့ၣ်ဒီး ဘၣ်လၢအဝဲအီၣ်မ့ၤဝံၤလံ. တၢ်ဃိသတးန့ၣ် အဝဲကးလီၤဝဲဝံၤလီၤဒီး ကးလီၤဝဲဒၣ်ကဘ့ကဘ့ဖဲမ့ၣ်အူကဲၤ ပံၣ်လ့ဘံၣ်လ့ဖဲဖၣ်ခိၣ်ပူၤကပၤန့ၣ်ဃဲနီၤ. အဃိသတးန့ၣ်ဒီး ဃၢလီၤဝဲဒၣ်ဒီးဖဲမ့ၤအီၤဒီး ဃၢလီၤဝဲဒၣ်ဖဲဖၣ်ခိၣ်ပူၤဃဲၤထံးန့ၣ်ဃဲ. ပှၤဃၢလီၤမ့ၤန့ၣ်မ့ၢ်နီၤ ခီပညီဒီး ပှၤဒိမ့ၤ ပှၤထိသ့းမ့ၤဝံၤဘျီဒ်န့ၣ်ဒီး ပှၤပာ်လီၤဖဲဖၣ်ခိၣ်ပူၤကပၤန့ၣ် ပှၤမၤကိၢ်ထီၣ်ယီၤယဲန့ၣ်လီၤဒီး မ့မ့ၢ်လၢဖးဒးဘီဒီး ဟးက့ၤတုၤလၢဒဲဝံၤဘျီဒီး မံနီၤဝဲဒၣ်န့ၣ်, မံနီၤဘျီဒီး ထုကဖၣ်သၣ်ကမဲာ်ဘၣ်ဃိၣ်ဘၣ်ဝၣ်ဝဲလီၤဒီး နီၣ်ဘၣ်ဝဲဒၣ်လၢညါသီဘူၣ်သီခါ သိၣ်အီၤသ့ၣ်တဖၣ်န့ၣ်ဒီး ပာ်ကဲဝဲဒၣ်လၢအဂ့ၤလဲၣ်လဲၣ်နီၤ. တချုးအဝဲမံဘၣ်န့ၣ်နီၤ အဝဲဟးဟ့ၣ်တၢ်ဘူၣ်, ဟးဟ့ၣ်တၢ်ဘူၣ်တၢ်ဝံလၢတၢ်ဖိတၢ်လံၤအမ့ၢ် တၢ်ဝံတၢ်နါမ့ၢ် မနုၤဒ်လဲၣ်မ့ၢ်အိၣ်ဝဲအခိၣ်ဃၢၤတခွံၣ်န့ၣ် မ့ၢ်န့ၢ်ဘၣ်ဝဲဒၣ်တၢ်လၢအဂ့ၤ ထံၣ်ဘၣ်ဝဲဒၣ်တၢ်လၢအဂ့ၤလဲၣ်လဲၣ်, အဲၣ်ဒိးတဲဝဲဒၣ်ဒ်သိးလၢပှၤနၢ်ပၢၢ်ကွၢ်ဒဲးနီၤ အဆၢဂ့ၤဆၢဝါဝဲဒၣ်အခိၣ်ဃၢၤသ့ၣ်တဖၣ်န့ၣ်ခဲလၢာ်လီၤနီၤ. မ့ၢ်ဝံၤမးဒီး အဝဲမံဝဲဒၣ်န့ၣ်လီၤနီၤ. မံဘျီတၢ်လၢနီၣ်ဒီး ဆီညၣ်တကၣ်န့ၣ်ဒီး အိၣ်ဝဲဒၣ်ဖဲ ဖၣ်ခိၣ်ပူၤကပၤလီၤဒီး နၢမူနၢဆှီဝဲဒၣ်ဝးဝးဝဲဒၣ်န့ၣ်နီၤ. အီၤဒီးအဝဲမံဘၣ်သးန့ၣ်လီၤနီၤ. တုၤလၢအဝဲမံဘၣ်သးတကၠိဖိဘျီန့ၣ်နီၤ မၤသးဒ်သိးတၢ်သီၣ်ညါကြူၢ်တခါဒီး အဒဲဃိးထီၣ်ညါဟီဝံၤလီၤဒီး ဆိကမိၣ်ဝဲမနုၤဒုဒီးလဲၣ်. တၢ်ဃိသတးန့ၣ်ဒီး အဝဲဂဲၤထၢၣ်လီၤဒီး အဝဲဟဲစံၣ်လီၤဝဲဒၣ်လၢဒဲကီၤလၤဒ့န့ၣ်နီၤ. ဟဲစံၣ်လီၤလၢဒဲကီၤလၤဒ့လီၤဒီး ထံၣ်ဝဲဒၣ်လၢ တၢ်ဖးဒိၣ်တဒုနၤဧၢ, ဖုဝဲဖးဒိၣ်ဖးဒိၣ်မဲာ်သၣ်ညါန့ၣ် တၢ်ဝဲတအီၣ်ဘၣ်ဆၣ်ဘၣ်ယၢၤဧါသု, မဲာ်သၣ်တဘ့ၣ်န့ၣ်လီၤပျံၤဧါ, မၤသးဒ်သိးတၢ်ပူၤလီၢ်အီၣ်ဒီးအထံလီၤကၠီၤပယၤတတိၢ်တိၢ်လၢအဖုဖၢဖျၢၣ်န့ၣ် ဘိကတဲာ်ဖး ဘိကတဲာ်ဖး အပှ့ၤဘိကလီၤတဲာ် ဘိကလီၤတဲာ်အီၤ. တၢ်ဃိသတးန့ၣ်ဒီး အဝဲသ့ၣ်ညါဝဲတဘျီဃီလီၤ. ကဘၣ်မ့ၢ်ဝဲဒၣ်ပံာ်တၢ်ဒိၣ်ဖုဖၢလီၤ, ပံာ်တၢ်ဒိၣ်ဖုဖၢလီၤ. တၢ်မၤခီဒုးယၤဒုး ယမၤတၢ်ဂ့ၤဒုး ဆၢမုၢ်လၢ်လၢယထံၣ်တၢ်ဂ့ၤလီၤမၢ်နီၤ. တၢ်ဃိသတးန့ၣ်ဒီး အဝဲတဲဝဲဒၣ် ပံာ်တၢ်ဒုးန့ၣ် တကိးဝဲဒၣ်လၢပံာ်တၢ်တကိးနီတမံၤမး တဲဝဲဒၣ် နၤန့ၣ်မတဂၤလီၤ, နလိၣ်ဘၣ်သးမနုၤဒုလီၤ. ယဘၣ်သးအီၣ်မ့ၤ, ယဘၣ်သးအီၣ်မ့ၤ, ယဘၣ်သးအီထံ, တၢ်ဟဲတဲအီၤဒ်သိးလၢညါတၢ်တဲပှၤတဖၣ်န့ၣ်လီၤနၤဧၢ. တၢ်ဃိသတးန့ၣ်ဒီး နမ့ၢ်ဘၣ်သးအီၣ်မ့ၤအီထံဒီး ဟဲဒီး ဟဲလံ ဟဲလံ ဟဲဝၢ်လီၤလၢဒဲဖဲလၢ်အံၤ, ဒီးဒဲဖျၢၣ်ဒုးကဖျိးနၤယသ့ၣ်ညါဘၣ် ဝၢ်လီၤကယီကယီနီၤနီၤ. ဖဲန့ၣ်ခါန့ၣ်နီၤ ပှၤ ပံာ်တၢ်ဒိၣ်ဖုဖၢန့ၣ် ဟဲဝၢ်လီၤဝဲဒၣ်ပီဖျိလီၤနၤ, ဝၢ်လီၤဝဲပီဖျိလီၤဒီး ဆ့ၣ်နီၤအိၣ်ဝဲဒၣ်ဖဲ ဖၣ်ခိၣ်ပူၤကပၤန့ၣ်. ဖဲန့ၣ်ခါန့ၣ်နီၤ ဖးဒးဘီဘုးလီၤန့ၢ်အီၤမ့ၤတခွး, ဒီးထံဖိနိဖိ မ့ၢ်ဝံၤလီၤဒီး ဆီညၣ်ကၣ်တဘ့ၣ်န့ၣ် ဆီလီၤဝဲဒၣ်ဖဲန့ၣ်န့ၣ် အံၤ အီၣ်လိၣ်အါနၢ်ဘၣ်နီၤဟိဧါ, တၢ်လိၣ်အံၤတၢ်ယပာ်ဃာ်လၢဂီၤမး ယဂဲၤထၢၣ်အီၣ်မး တၢ်မ့ၢ်နအီၣ်မ့ၢ်လၢာ်အီၤတဘၣ်နီတမံၤဧါ, လၢဂီၤန့ၣ် ယၤန့ၣ် ယအီၣ်ဒီးညၣ်အုၣ်ထံသ့ ယအီၣ်ဒီးမုၢ်ကတိၢ်သ့လီၤ အီၣ်န့ၣ်လီၤ တဘၣ်နီတမံၤဘၣ်နီၤဟိဧါ အီၣ် ဖဲန့ၣ်ခါန့ၣ်နီၤ အဝဲကွၢ်ဝဲဒၣ်ပံာ်တၢ်တဒုန့ၣ်အမဲာ်န့ၣ်နီၤ, အကိာ်ပူၤအီၣ်ဒီးအံၣ်အံၣ်အီၤဖိလီၤတၢ်အံၤ အကအီၣ်တၢ်ကကြီဧါ. ဖဲန့ၣ်ခါန့ၣ်နီၤ အဝဲဆၢဂ့ၤဆၢဝါဝဲဒၣ် ဆိကမိၣ်ထီၣ်ဝဲဒၣ်လၢသးပူၤန့ၣ် ကဲနီၤ အဝဲဒၣ် မူခိၣ်ကစၢ်လၢၢ်ကစၢ်ထံကစၢ်ကီၢ်ကစၢ်သ့ၣ်ကစၢ်ဝၣ်ကစၢ်ဟံၣ်ကစၢ် တဝီကစၢ်ဒဲကစၢ်ဧၢနီၤ, မၤစၢၤဘၣ်လၢအီၤလၢအဝဲအီၣ်တၢ်သ့တထံၣ်မၢ်နီၤ. ဖဲန့ၣ်ခါန့ၣ်နီၤ အဝဲဆၢဂ့ၤဆၢဝါဝဲဒၣ်ယဲန့ၣ်ဘျီဒီး အဝဲကွၢ်ကဒါဝဲပံာ်တၢ်တဒုန့ၣ်အမဲာ်သၣ်န့ၣ်နီၤ အကိာ်ပူၤတဆူန့ၣ်ဟဲလဲၢ်လီၤညါ ဘိကဘၣ်တထါအီၤနၤဧၢ. တၢ်ဃိသတးန့ၣ် ဝ့ၢ် အဝဲဆိကမိၣ်လီၤကမၢကမၣ်နၤလံ ယဃ့ဒၣ်ယဲန့ၣ် မ့ၢ်တၢ်မၤစၢၤညီဧါသုနီၤ. ဖဲန့ၣ်ခါန့ၣ် ပံာ်တၢ်တဒုန့ၣ်အီၣ်ထီၣ်ဝဲဒၣ်မ့ၤန့ၣ်လီၤနီၤ. ဝ့ၢ်အီၣ်ထီၣ်ဝဲဒၣ်မ့ၤန့ၢ်ဘျီဒုန့ၣ်ဒီး အဝဲသးခုန့ၣ်နီၤ, ပ့ၤတၢ်ဒုန့ၣ်အီၣ်ထီၣ်ဝဲမ့ၤန့ၢ်လီၤဒီး အဝဲသးခုဝဲဒၣ်န့ၣ်, အဝဲသးခုဘျီဒုန့ၣ်ဒီး အဝဲသးခုဘျီဒုန့ၣ်ဒီး အဝဲအ့ၣ်အီၣ်ဒီးလၢဆီညၣ်ဒီး အီၣ်ဝဲဒၣ်န့ၢ်နၤဧၢ, မ့ၢ်လီၤဒီးအီၣ်ဒီးလၢထံဒီး အီၣ်ဝဲဒၣ်န့ၢ်လီၤဒီး အဝဲသးခုဒၣ်မးနီၤ, အဝဲဟဲက့ၤထီၣ်စံၣ်လၢဒဲချၢန့ၣ် ကိးပသူဝဲဒၣ်ညါလၢပၢပၢန့ၣ်, ကအီၣ်ဒၣ်န့ၢ်လံ, ကအီၣ်ဒၣ်န့ၢ်လံ တဘျီညါ ကအီၣ်ဒၣ်န့ၢ်လံ, ဝဲဘျီဒီး ဟဲက့ၤဝဲလီၤကဒါလၢဒဲဖဲလၢ်လီၤဒီး တဲဝဲဒၣ်ဖးဒးဘီန့ၣ်, ပှၢ်နၤတကိးခွါဧၢ နၤလၢနဃိန့ၣ်ခါဒုး ကအီၣ်ဒၣ်န့ၢ်လံနၤ, မ့ၢ်ဘၣ်တဲတီဒုးနၤဒုး နကဘၣ်မ့ၢ်ပှၤလၢအမၤဂ့ၤမၤဝါတၢ်စးအီၤလၢနဒိၣ်အီၤန့ၣ် ဘၣ်ဃးလၢတၢ်ဂ့ၤတၢ်ဝါ တၢ်အၢတၢ်သီန့ၣ် နတမၤနီတဘျီဘျီဘၣ်, နမၤထိၣ်န့ၢ်တၢ်ဂ့ၤတၢ်ဝါလီၤတမ့ၢ်ဧါ. ယမၤထိၣ်န့ၢ်တၢ်ဂ့ၤတၢ်ဝါန့ၣ်မ့ၢ်လံ, ဒီးနၤန့ၣ်မတဂၤလီၤမ့ၢ်ကဲ, ယၤအံၤမ့ၢ်ဘၣ်တဲတီဒုး ဒ်သိးတဝီဖဲတခွ့တခီဒီး ပှၤသ့ၣ်ညါယၤလၢယၤအံၤ ပ့ၤတၢ်ဒိၣ်ဖုဖၢန့ၣ်လီၤနီၤ. အိ ပ့ၤတၢ်ဒိၣ်ဖုဖၢဒီး ယဆိကမိၣ်သးကလီၤပျံၤဒီး တလီၤပျံၤမး. အဃိသတးန့ၣ်ဒီး လၢနဃိန့ၣ်နီၤ ခဲခါအံၤန့ၣ် ကအီၣ်ဘၣ်တၢ်န့ၢ်လံနီၤ, ဘၣ်မနုၤဃိလဲၣ် ကဟးဃုပှၤကဲကဲအံၤဖးယံာ်လံ, ပှၤလၢအဝဲပှဲၤဒီးတၢ်ဘူၣ်တၢ်ဝံဂ့ၤ, ပှၤလၢအပှဲၤဒီးတၢ်ဘူၣ်တၢ်ဘါလၢအဂ့ၤ, ပှၤလၢအသးဂ့ၤ ယဟးဃုကဲဖးယံာ်လံ. ဖဲန့ၣ်ခါဒီး ဖးဒးဘီတဲဝဲဒၣ်, တမ့ၢ်ဘၣ် ပှၤလၢအသးဂ့ၤန့ၢ်ယၤန့ၣ် အိၣ်ဒီဒူၣ်ဒီး သီခါဒီး တၢ်အူတၢ်ပီသရၣ်သဲးလၢတၢ်ဃၣ်ဃၢၤသ့ၣ်တဖၣ်န့ၣ် ဘၣ်လီၤတၢ်ဒိၣ်န့ၣ် နလဲၤဃ့အီၣ်တၢ်လၢအအိၣ်တန့ၢ်အီၤ. မ့ၢ်ဘၣ်တဲတီန့ၣ် ယၤန့ၣ် ယတၢ်ဘူၣ်တၢ်ဝံန့ၣ်အိၣ်ဒံးလၢအပူၤတဃၣ်န့ၣ်ဒီး ယမၤတၢ်အၢတၢ်သီအိၣ်ယံၤ, တၢ်အဃိသတးန့ၣ် ယၤန့ၣ် ယဘၣ်အိၣ်လၢပတီၢ်ဒီးပတီၢ်ယံၤလီၤ, ယလဲၤဃ့အီၣ်ဝဲတၢ်မ့ၢ်န့ၢ်တဂၤမးဒီး ယလဲၤန့ၢ်လီၤ. မ့မ့ၢ်ဒ်သိးလၢပှၤဒ်သိးဖဲနတဲမုၣ်တဖၣ်န့ၣ်အီၤဒ်န့ၣ် ပှၤဒိၣ်န့ၣ်အိၣ်ဒၣ်, ဒီးအဝဲဒၣ်ဖယါတယါအဃိန့ၣ် ယလဲၤမၤဘူးသုတန့ၢ်ယံၤဘၣ်နဟူဧါ. တၢ်အဃိသတးဒ်နဲဒၣ်န့ၣ်နီၤ နတကဲတၢ်နီတမံၤ နကဲဝဲဒၣ်ပှၤတဝီဖိလီၤ. ခီပညီလၢနသူၣ်ဂ့ၤသးဂ့ၤ နမၤဘူၣ်မၤဘါတၢ်, တၢ်ဘျုးတၢ်ဖှိၣ်အိၣ်လၢနသးပူၤ တၢ်ဂ့ၤတၢ်ဝါအိၣ်လၢနသးပူၤအဃိသတးန့ၣ်ဒီး ယဟဲဃ့အီၣ်တၢ်လၢနအိၣ်န့ၢ်ကဲကဲန့ၣ်လီၤ, ယဟဲမၤဘူးနၤဘူၣ်ကဲကဲန့ၣ်လီၤ. ဖဲန့ၣ်ဖးဒးဘီစံးဒီး ဒီးမ့ၢ်ကဲ ဘၣ်မနုၤဃိနသံကတၢၢ်ထီၣ်ကဲကဲလီၤ. မ့ၢ်ဘၣ်တဲတီန့ၣ်ယၤန့ၣ်နီၤ, လၢညါန့ၣ် ယကဲဝဲဒၣ်ပှၤကညီက့လီၤ, လၢယသံမးဒီး ယကတၢၢ်ထီၣ်လၢပ့ၤတၢ်ကဲကဲအံၤ. ဒီးမ့ၢ်ကဲ နသံကတၢၢ်ထီၣ်လၢပ့ၤတၢ်ဒီး ဒီးနမၤအံၤကီးမနုၤဒုးတၢ်အၢတၢ်သီလဲၣ်. မ့ၢ်ဘၣ်တဲပတီတီဒုးနီၤ, ယမၤတၢ်အၢတၢ်သီန့ၣ်ဒီဒူၣ်, မ့ၢ်ဘၣ်တဲတီန့ၣ် ပှၤပျၢ်ယတၢ်ကမၣ်မးတကဲဘၣ်. ဒီးနမၤကဲကဲလဲၣ်. ယကတဲပျးနၤနီၤ, လၢညါယကဲပှၤကညီအခါ တချုးယသံဒံးဘၣ်အခါန့ၣ်နီၤ, ယၤန့ၣ် ယအိၣ်လၢတဝီတဖျၢၣ်ပူၤန့ၣ် ဘၣ်ဃးလၢတၢ်ဂ့ၤတၢ်ဝါ ယတမၤနီတမံၤဘၣ်. ဘၣ်ဃးလၢတၢ်ဘူၣ်တၢ်ဘါ ယတမၤနီတမံၤဘၣ်. ဒ်သိးပှၤမ့ၢ်မၤဘူၣ်မၤဘါန့ၣ် ယလဲၤမၤဟးဂီၤပှၤဘူၣ်, ပှၤအီၣ်ကရၤန့ၣ် အဝဲမ့ၢ်အိၣ်ဘၣ်မုာ်မုာ်ခုၣ်ခုၣ် မ့ၢ်အီၣ်ဘၣ်မ့ၢ်ကဲဒိၣ်န့ၣ် ယကွၢ်တမုာ်ဘၣ် ယလဲၤမၤဟးဂီၤ. ပှၤတဂၤန့ၣ် မ့ၢ်မၤတၢ်အီၣ်တၢ်အီလၢဝံၣ်ဝံၣ် မ့ၢ်သ့ၣ်ကအီၣ်ဘၣ်ဝဲဒၣ်လၢဂ့ၤဝါဝါန့ၣ် ယလဲၤမၤဟးဂီၤ. မ့ၢ်လီၤဒီး ပှၤမ့ၢ်မၤဘူၣ်မၤဘါ ပှၤမၤဘူၣ်တပှဲၤအီၤဒီး ယလဲၤမၤဟးဂီၤ. အါတက့ၢ်န့ၣ် ယၤန့ၣ် တၢ်ဒဲးဘးညါအိၣ်ညါဒီဒူၣ်န့ၣ် ယဟးမၤအၢထီၣ်အၢသီတၢ် မ့ၢ်ဘျီဒီးတကးဒံးဘၣ်. တဝီတဖျၢၣ်ပူၤန့ၣ် ပှၤမၤဘူးယၤတဘူၣ်နီတဂၤဘၣ်. ယဟးမၤအၢထီၣ်အၢသီတၢ် ပှၤမ့ၢ်မၤတၢ်ဂ့ၤတၢ်ဝါန့ၣ် ယလဲၤမၤအၢမၤသီ, ပှၤမၤတၢ်တမံၤမံၤ ယလဲၤမၤစိာ်, ပှၤမၤတၢ်တမံၤ ယလဲၤမၤစိာ်, မ့ၢ်ဘၣ်တဲတတီန့ၣ်နီၤ. တုၤလၢခံယသံဘျီန့ၣ်နီၤ ပှၤတလဲၤမၤဘူၣ်မၤဘါယၤနီတဂၤက့ဘၣ်. မ့ၢ်ဘျီဒီး ပှၤတဒုးအီၣ်ဒုးအီယၤနီတဂၤက့ဘၣ်. ဒ်သိးလၢယတၢ်ဒဲးဘး ယတၢ်အၢတၢ်သီအဃိန့ၣ် ယသံကတၢၢ်ထီၣ်ဝဲဒၣ်လၢပ့ၤတၢ်လၢအကိာ်ပူၤအံၣ်အံၣ်အီၤဖိ အါထီၣ်ကိာ်ပူၤတန့ၢ်ဘၣ်အဃိန့ၣ်လီၤ. အိ တၢ်နတၢ်အၢတၢ်သီခါန့ၣ် အနးဒုးချုးအံၤဒီး, တၢ်အဃိသတးန့ၣ်ဒီး နဲဒၣ်န့ၣ်နီၤ နကဲဝဲဒၣ်ပှၤလၢအအဲၣ်တၢ်ဘူၣ်တၢ်ဘါတဂၤ, တၢ်အၢတၢ်သီသ့ၣ်တဖၣ်န့ၣ် နတမၤနီတဘျီဘၣ်အဃိသတးန့ၣ်ဒီး နကျၢၢ်အဲၣ်နမိၢ်နပၢ် နကျၢၢ်ကွၢ်ထွဲနမိၢ်, တၢ်အဃိသတးန့ၣ်ဒီး ခဲခါအံၤန့ၣ်နီၤ နဲနကဲထီၣ်ဝဲဒၣ်ပှၤလၢအဂ့ၤအဝါတဂၤအဃိသတးန့ၣ်ဒီး ယဟဲမၤဘူးနၤ ယဟဲဃ့အီၣ်တၢ်လၢနအိၣ်န့ၣ်လီၤ. မ့ၢ်ဘၣ်တဲတတီနီၤ ယဘၣ်အိၣ်ဒၣ်လၢတအီၣ်ဘၣ်အီဘၣ်တၢ်ဘၣ်ကဲနီၤ ယဘၣ်အိၣ်ကဲန့ၣ် အိၣ်ညါအနံၣ် 100 လံ. ဟ့, အနံၣ် 100 လံ. မ့ၢ်ကဲနၤန့ၣ် ယဘၣ်ကိးနၤလၢဖုဒံးဧါသု. မ့ၢ်ဘၣ်တဲဒုးကလိၤလၢဖုဧါဒီး တၢ်မၤခီဒုးဒီးမၤတဘၣ်ဘၣ်ယၤဒီး ယဟဲအိၣ်ဖဲန့ၣ်ဖးယံာ်လံ ယဟးဃ့အီၣ်ဝဲတၢ်န့ၣ်တဂၤဂၤ ပှၤတဒုးအီၣ်ယၤဘၣ် အိၣ်ထိပှၤမိၣ်သးမၤအၢယၤလီၤ. တၢ်မၤယၤဒီး ယအီၣ်ယၤတန့ၢ်ဘၣ် ယသးဒိၣ်ထီၣ်ဒီး ယမၤသံဘၣ်ပှၤသ့ၣ်တဖၣ်န့ၣ်ယ့ၤ. ဒီးနတၢ်အံၤ နကဲထီၣ်လၢပ့ၤတၢ်လံဒီး နမၤအၢဒံးမၤသီတၢ်ဒံး နမ့ၢ်ခုန့ၣ်အံၤ ပတဲဒိ နပ့ၤတၢ်တဃၣ်အံၤ နပ့ၤတၢ်တစိၤအံၤမ့ၢ်ဝံၤ နမ့ၢ်ကတၢၢ်လၢခံတဃၣ် နကကတၢၢ်လၢမနုၤဒုးလဲၣ်. တၢ်တခါန့ၣ်ဒုး ယတဲတဘၣ်ယၤဘၣ် နာ်က့တမံၤတမံၤဒုး ယသးခုဒိၣ်မးလီၤနီၤ လၢနဒုးအီၣ်ယၤတၢ်အီၣ်တၢ်အီအံၤ. အဃိသတးန့ၣ်နီၤ ပှၤဒ်သိးနၤအံၤန့ၣ်နီၤ နတလီၤဘၣ်တၢ်နးတၢ်ဖှီၣ်နီတမံၤမံၤဘၣ်. တၢ်အဃိသတးန့ၣ်ဒီး မ့မ့ၢ်ယၤဒုး ယပီၢ်ယၢ်လီၤယသးလံမးနီၤ. အဃိသတးန့ၣ်ဒီး တမံၤတမံၤဂ့ၤ နမ့ၢ်ဟးထီၣ်ဟးလီၤနီၤ အဝဲတဲဝဲဒၣ်ဖးဒးဘီန့ၣ်မး ပ့ၤတၢ်ဒိၣ်ဖုဖၢန့ၣ် တမံၤတမံၤဂ့ၤ နမ့ၢ်ဟးထီၣ်ဟးလီၤ နမ့ၢ်ထံၣ်ဝဲဒၣ်ပှၤမၤတၢ်အၢတၢ်သီန့ၣ် သိၣ်အီၤနီၤ သိၣ်အီၤမ့ၢ်ဂ့ၤ ဃ့ဝံသးစူၤနၤလၢနကမၤစၢၤယၤတၢ်တခါန့ၣ်လီၤ. နမၤစၢၤယၤကသ့ဧါ. တၢ်ဒ့ၣ်တဖၣ်န့ၣ် ယမၤစၢၤသ့လီၤ တဘၣ်နီတမံၤဘၣ်. တၢ်လၢပှၤမၤတၢ်အၢတၢ်သီန့ၣ် လိၣ်လၢပှၤသးလီၤ. ပှၤမ့ၢ်မၤတၢ်အၢဒီးလဲၤလၢတၢ်အၢ ပှၤမ့ၢ်မၤတၢ်ဂ့ၤန့ၣ် လိၣ်လၢတၢ်ဂ့ၤလီၤ လိၣ်လၢသးလီၤမး. မ့ၢ်နၤဒုနီၤ ယဘၣ်တဲတီတီဒု ယတအီၣ်ဘၣ်တၢ်ဘၣ်ယၤ နံၣ်တကယၤလံ, လၢနဃိန့ၣ် ခဲခါအံၤ ယအီၣ်ဘၣ်ဒၣ်ဝံၣ်ဝံၣ်ဘဲဘဲလီၤ အဃိသတးန့ၣ် ယစံးဘျုးစံးဖှိၣ်နၤဒိၣ်မးလီၤနီၤ, အဃိသတးန့ၣ်ဒီးကဲ ယကက့ၤလီၤနီၤ, ဒီးနအိၣ်ဖျီတီၤလီၤအံၤ ယအိၣ်ဖဲနစံာ်ပျီကတီၢ်သ့ၣ်ဖးဒိၣ်တခိၣ်န့ၣ်လီၤ. ဒီးနမ့ၢ်က့ၤဒီးက့ၤဧါနီၤ ပှၢ်တချုးယက့ၤဘၣ်ဒုနီၤ ယကဆၢဂ့ၤဆၢဝါ ယကစူးတီနၤဧါနီၤ, ဒီးနၤန့ၣ် နဖိနမါအိၣ်လံဧါ, ယဖိယမါတအိၣ်ဒံးဝဲလဲၣ် ယအိၣ်ဖိသၣ်ခွါပှၢ်တဂၤလဲၣ်. နဖိနမါမ့ၢ်တအိၣ်ဒံးဘၣ်ဒီး ယကစူးတီနၤမ့ၢ်နီၤ ယကဆၢဂ့ၤဆၢဝါနၤ, ကဲနီၤ နမ့ၢ်ထံၣ် မ့ၢ်ဝဲလဲၣ် ကဲနီၤ ပှၤလၢနအဲၣ်ဘၣ်အီၤတဂၤန့ၣ် မၢနအဲၣ်ဘၣ်အီၤတက့ၢ်နီၤ မၢနကအိၣ်ဆူၣ်အိၣ်ချ့ မၤန့ၢ်အီၣ်အိၣ် မၤန့ၢ်အီၣ်ကဲပူၤဒုၣ်ပူၤဒါနီၤ တၢ်အဃိသတးန့ၣ်ဒီး ပှၤလၢနအဲၣ်တဂၤန့ၣ် မၢနန့ၢ်ဘၣ်အီၤတက့ၢ် အဃိသတးန့ၣ်ဒီး ပ့ၤတၢ်ဒိဖုဖဲန့ၣ်က့ၤဝဲဒၣ်လၢစံာ်ပျီချီန့ၣ်နီၤ က့ၤလၢစံာ်ပျီချီဝဲဒၣ်န့ၣ် ဟီၣ်ခိၣ်သီၣ်ဝဲဒၣ် ပြီပြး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 ဘျီဒုန့ၣ်ဒီး ဖဲန့ၣ်ခါန့ၣ်နီၤ ဖးဒးဘီန့ၣ် မံနီၣ်ထီၣ်ကဒါန့ၣ်လီၤနီၤ တၢ်ဒ်သိးဖးဒးဘီန့ၣ် အမံမီၢ်တၢ် အမံမီၢ်ဝဲဒၣ်လၢပ့ၤတၢ်ဟဲလၢအအိၣ်ကဲလီၤမၢ် အဝဲဂဲၤထၢၣ်ဘျီဒီး အဝဲနီၣ်ဘၣ်ဝဲဒၣ် ပ့ၤတၢ်ဟဲနီၤ တၢ်မနုၤယမံမီၢ်လၢပ့ၤတၢ်ဟဲ တၢ်အဃိသတးန့ၣ် အဝဲဟဲစံၣ်လီၤဝဲဒၣ်န့ၣ်လီၤနီၤ အဝဲဟဲစံၣ်လီၤဘျီဒုန့ၣ်ဒီး ကွၢ်ဝဲဒၣ်မ့ၤတကပၤန့ၣ်အီၤဒီးလၢာ် ထံအီၤဒီးလၢာ် ဆီညၣ်တကၣ်န့ၣ်အီၤလၢာ် ကွၢ်ကၠိဝဲဒၣ်လၢစံာ်ပျီပူၤန့ၣ် ထံၣ်ဝဲဒၣ်လၢတၢ်သူသူဖးဒိၣ်တဒုက့ၤဝဲဒၣ်ဖျါသူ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 ဘျီဒီး ဒ်သိးယမံမီၢ်အသိးအံၤ မ့ၢ်တပှၢ်တၢၢ်လီၤမၢ်နီၤ ပဝဲဒၣ်ပ့ၤတၢ်ဒိၣ်ဖုဖၢတဒုဟဲလၢယအိၣ်ဝဲလီၤ ကဟဲအီၣ်တၢ်ဟဲ ကလဲၤဘၣ်ဒၣ်ဝဲလၢဂ့ၤဂ့ၤ က့ၤဘၣ်ဒၣ်ဝဲဒၣ်လၢဂ့ၤဂ့ၤ တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ် အဝဲနီၣ်ဘၣ်ဝဲဒၣ်လၢပ့ၤတၢ်ဒုန့ၣ်ကက့ၤလီၤန့ၣ် ပ့ၤတၢ်ဒုန့ၣ်ဆၢဂ့ၤဆၢဝါအီၤလၢ ပှၤလၢနအဲၣ်န့ၣ် မၢနအဲၣ်ဘၣ်အီၤတက့ၢ်နီၤ ဝ့ၢ်ဖဲန့ၣ်ခါန့ၣ် အဝဲနီၣ်ဘၣ်ဒီးနီၢ်ဘုၣ်ဘီလံနီၤ အဝဲနီၣ်ဘၣ်နီၢ်ဘုၣ်ဘီဒီးလံနီၤ ဖဲန့ၣ်ခါန့ၣ် ဆိကမိၣ်ဝဲ နီၢ်ဘုၣ်ဘီတဂၤအံၤနီၤ မ့ၢ်အလဲၤတုၤက့ၤတုၤဖဲလဲၣ်နီၤ တသ့ၣ်ညါဘၣ်နီၤ စးထီၣ်ဖဲန့ၣ်ဘျီဒီး ပှၢ်ပကတဲလၢအချ့န့ၣ်နီၤ ပှၢ်အဝဲမၤဘုညါနၤ တနံၣ်ဒီးတနံၣ်တနံၣ် အါထီၣ်အါထီၣ် ဂ့ၤထီၣ်မးဂ့ၤထီၣ် ဂ့ၤထီၣ်မးဂ့ၤထီၣ် အခါမ့ၢ်ဘၣ်လၢကိးဘုန့ၣ် မၤတလိၣ်ဟးကိးပှၤနီတဂၤဘၣ်နီၤ မ့ၢ်မနုၤဒုဟဲကိး မနုၤဒုဟဲကိးစၢၤလၢဒုတဲတဘၣ်ဘၣ် တၢ်မၤအီၤဒုန့ၣ်လၢဂဲၤထၢၣ်ဂီၤခီဘျီန့ၣ်နီၤ အဘုန့ၣ်ဘၣ်ကိးသ့ၣ်တဖၣ်န့ၣ် ပှၤကိးပှၤဝံၤလၢာ်ကၠီ မၤဝဲဒၣ်တနံၣ်တနံၣ်န့ၣ်နီၤ အတဘၣ်မၤဝဲဒၣ်လၢအစုနီတနံၣ်ဘၣ် အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်လံနီၤ ပ့ၤတၢ်တဒုန့ၣ်မၤစၢၤအီၤန့ၣ်လီၤနီၤ လၢခံတနၤဘျီဒီး အဝဲမံလီၤန့ၣ်နီၤ မံမီၢ်ဝဲဒၣ်လၢ ပ့ၤတၢ်ဒုန့ၣ်ဟဲအီၣ်တၢ်ဒီးလၢအဒဲဖဲလာ်လီၤလံ ပ့ၤတၢ်ဒုန့ၣ်ဟဲအီၣ်တၢ်ဝံၤလီၤဒီး ဆ့ၣ်နီၤတဲတကိးဒၣ်လၢအီၤဝံၤလီၤဒီး ကက့ၤလီၤန့ၣ် တဲဝဲဒၣ်ဒီးထံၣ်လီၤလံနီၤ ပှၤလၢနအဲၣ်န့ၣ် တယံာ်တမီၢ်န့ၣ် နကထံၣ်ဘၣ်အီၤလီၤ အဝဲတဲဒီးဝဲဒၣ်ကဲကဲန့ၣ်မ့ၢ်ဝံၤဘျီဒုန့ၣ်ဒီး အဝဲက့ၤဝဲဒၣ်ဒီးန့ၣ် ပ့ၤတၢ်ဒုန့ၣ် က့ၤတုၤလၢတၢ်ပျီကတီၢ်လီၤဒီး အဝဲနီၣ်ထီၣ်သးဒီး အဝဲနီၣ်သးဘျီဒီး အဝဲဟဲစံၣ်လီၤဒီး အဝဲကွၢ်ကၠိဒီး ပ့ၤတၢ်တဒုန့ၣ် ဖျါကၠိဒီးသူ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 က့ၤဝဲလီၤလၢကပီၤကျါန့ၣ်လီၤနီၤ ပှၢ်မၤသးဖဲန့ၣ် ယံာ်ထီၣ်ယံာ်ထီၣ် ပကတဲလီၤဖဲန့ၣ်နီၤ အပှ့ၤဝဲဒၣ်တနံၣ်ဘျီဒီး တထံၣ်ဝဲဒၣ်ပ့ၤတၢ်ဒုန့ၣ်နီတဘျီလၢၤက့ဘၣ် တမံမီၢ်ဒီးပ့ၤတၢ်တဒုန့ၣ်နီတဘျီလၢၤက့ဘၣ် အဃိသတးန့ၣ်ဒီး ပှၢ်အဝဲမၤတၢ်န့ၢ်ဘုအါထီၣ်အါထီၣ်အါထီၣ် ပှ့ၤတနံၣ်အတီၢ်ဘျီဒီး န့ၢ်ဝဲဒၣ်ဘုဒီဒူၣ်ဒီထၢနီၤ အဝဲလီၤအံၤဝဲဒၣ်ကမၣ်သ့ၣ်မနုၤတိၤလၢာ်ကၠီပျီ မ့ၢ်တကးဘၣ် အဝဲပှ့ၤန့ၢ်ပၠးလၢစံာ်လီၢ်ဒီးကျီၢ်သ့ၣ်မနုၤလၢပနၢ်သ့ၣ်မနုၤကနးပၠးန့ၣ် တၢ်တနံၤန့ၣ်နီၤ ခီဖျိလၢအဝဲအမိၢ်သံပှဲၤထီၣ်ဝဲဒၣ်တနံၣ်အဃိသတးန့ၣ် အဝဲလဲၤမၤဘူၣ်လဲၤမၤဘါတၢ်လၢဖၠၣ်န့ၣ်လီၤနီၤ လဲၤမၤဘူၣ်လဲၤမၤဘါတၢ်လၢဖၠၣ်ဘျီဒုန့ၣ်ဒီး ပှၢ်လဲၤဘါလီၤသီခါလီၤသီခါ ဆၢဂ့ၤဆၢဝါအီၤ ကကနးနးမ့ၢ်ဝံၤဘျီဒီး အဝဲဟးက့ၤလီၤဝဲဒၣ်န့ၣ်နီၤ ဟးက့ၤလီၤ ဟးက့ၤလီၤ ဟးက့ၤ ဟးက့ၤတုၤလၢသီခါဖၠၣ်ခိၣ်ထီၣ်တလိၣ်ဘျီဒီး နၢ်ဟူဝဲဒၣ်လၢတၢ်ပိာ်မုၣ်တဂၤကိးအသီၣ်ဧဲ ဝ့ကၠီ ဝ့ကၠီ ဖဲန့ၣ်ခါန့ၣ်ဒီး အဝဲဃၣ်ဃီၤလီၢ်ခံန့ၣ်နီၤ အဝဲဃၣ်ဃီၤလီၢ်ခံဘျီဒီး ထံၣ်ဝဲဒၣ်လၢနီၢ်ဘုၣ်ဘီဧဲနီၤ ထံၣ်ဝဲဒၣ်လၢနီၢ်ဘုၣ်ဘီဘျီဒီး အဝဲသးခုညါ နီၢ်ဘုၣ်ဘီ ဖဲန့ၣ်ခါန့ၣ် အဝဲလဲၤစံၣ်အီၤဘျီဒီး နီၢ်ဘုၣ်ဘီန့ၣ်လီၤမၢ် တၢ်အံၤသးတၢ်ဆိကမိၣ်လီၤမုၢ် ဆိကမိၣ်ဝဲသးတၢ်ဆိကမိၣ်လီၤမုၢ် တၢ်ဃိသတးန့ၣ် အဝဲဟးက့ၤလီၤဒီး အဝဲဒၢးထီၣ်ဝဲဒၣ်ခီၣ်ဖံးန့ၣ် တၢ်ဒ်သိးလၢဝဲဒၣ်ပအိၣ်ပတဝီလၢညါအံၤနီၤ သီခါဖၠၣ်န့ၣ် ပှၤလဲၤဒၢးခီၣ်ဖံးတန့ၢ်ဘၣ် တၢ်မၤခဲခါအံၤ ပှၤလဲၤဒၢးန့ၢ်လံအသ့ၣ်ညါဘၣ် တၢ်ဃိသတးန့ၣ် အဝဲဟးက့ၤဝဲဒၣ်န့ၣ်လီၤနီၤ ဟးက့ၤတုၤလၢဒဲဘျီဒီး အဝဲမံဝဲဒၣ်န့ၣ်နီၤ မုၢ်ဟါလီၤဒီး အဝဲမံဘၣ်သးဘျီဒီး ဝဲ အဝဲမံမီၢ်ဝဲဒၣ်လၢနီၢ်ဘုၣ်ဘီလီၤနၤဧၢ နီၢ်ဘုၣ်ဘီဟဲကိးဃဲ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 နၤဧၢ ပှၢ်နီၢ်ဘုၣ်ဘီဟဲကိးဘျီဒီး အဝဲစံၣ်လီၤဝဲဒၣ်လၢဟံၣ်ကီၢ်လၤဒ့န့ၣ် နီၢ်ဘုၣ်ဘီစံၣ်လီၤ အဝဲထံၣ်ဝဲဒၣ်နီၢ်ဘုၣ်ဘီစံၣ်လီၤဘျီဒီး အိၣ် အဝဲထံၣ်ဝဲဒၣ်နီၢ်ဘုၣ်ဘီဘၣ် အဝဲတဲ Oh my God အကဲနၤမ့ၢ်ဧါ နီၢ်ဘုၣ်ဘီမ့ၢ်ဧါ Oh my God Oh my God နီၢ်ဘုၣ်ဘီ ဖဲန့ၣ်ခါန့ၣ်ဒီး အဝဲလဲၤအီၤလၢနီၢ်ဘုၣ်ဘီအိၣ်ဒီး နီၢ်ဘုၣ်ဘီလီၤမၢ်ဒီးနၤ တၢ်အံၤဒုးသးသးတၢ်ဆိကမိၣ်ဒီးလံဧါသၢ တဲဝဲဒၣ် မၤသးလၢခံတနံၤဘျီန့ၣ်နီၤ ပှၢ်အဝဲလဲၤဟးလၢစံာ်ပျီပူၤန့ၣ် အဝဲလဲၤကဒိၣ်ထီၣ်အဘုမးနီၤ ဒ်သိးပှၤကိးဘုဝံၤဘျီဒုန့ၣ် တၢ်လၢခံတနံၤဟဲက့ၤမၤဒီးစံာ်ပျီပူၤလီၤန့ၣ်မး ပကတဲအီၤလၢခံတနံၣ်လၢခံတနံၣ်လီၤ လဲၤမၤစံာ်ပျီကဲန့ၣ်မးနီၤ တနံၤဒီးတနံၤ တနံၤဒီးတနံၤ ကဲန့ၣ်ဝံၤဘျီဒုန့ၣ်ဒီး ပှၢ်အဝဲကဒိၣ်ထီၣ်ဘုခါန့ၣ်နီၤ အဝဲထံၣ်ဝဲဒၣ်ဒီးနီၢ်ဘုၣ်ဘီဒီးအံၤနၤ နီၢ်ဘုၣ်ဘီဟဲဃီၤလၢစံာ်ပျီကတီၢ်န့ၣ် နီၢ်ဘုၣ်ဘီဟဲကိးလဲၤလိၤ ကၠီဒၣ်ဘီ ကၠီဒၣ်ဘီ အကဲယၤဧါ နီၢ်ဘုၣ်ဘီဧါ ဖဲန့ၣ်ခါန့ၣ် အဝဲကွၢ်အီၤလီၢ်ခံ နီၢ်ဘုၣ်ဘီမး တၢ်မၤဟီဒီး တၢ်မ့ၢ်လဲၤဃုကလီၤမၢ်လီၤ အဝဲတကနၣ်ဃုာ်ဝဲဘၣ် တကနၣ်ဃုာ်ဝဲဘၣ်ဘျီဒီး အဝဲကဒိၣ်ထီၣ်ဘုလၢကစၢ်ကျိာ်န့ၣ် ဖဲန့ၣ်ခါန့ၣ် နီၢ်ဘုၣ်ဘီန့ၣ်ကိးလဲၤလိၤ ကၠီဒၣ်ဘီ ကၠီဒၣ်ဘီ ဖဲခါန့ၣ် နီၢ်ဘုၣ်ဘီဟဲတုၤလၢ အကပၤလီၤလံနၤ. နီၢ်ဘုၣ်ဘီဟဲတုၤလၢအကပၤလံန့ၣ် နီၢ်ဘုၣ်ဘီကိးအီၤ အဝဲတကနၣ်ဃုာ်ဘၣ် အဝဲဆိကမိၣ်ဝဲဒၣ်ဒ်သိး မ့ၢ်သးသးစွဲလါအီၤ သးသးဆိကမိၣ်အါတလၢသးထံၣ်တမှံအီၤယဲလီၤမးနီၤ. နီၢ်ဘုၣ်ဘီဟဲကိးလဲၤလိာ်နၤ ကၠီဒၣ်ဘီ ကၠီဒၣ်ဘီ ဝဲတကိးဆၢဘၣ်မး တၢ်မၤလၢကစၢ်ကျိာ်န့ၣ် ယုာ်ယုာ်လီၤဒုန့ၣ် နီၢ်ဘုၣ်ဘီန့ၣ်ဆဲးဝဲဒၣ်အယီၢ်ဒ့န့ၣ် ကဲးကဲး ကၠီဒၣ်ဘီ ကၠီဒၣ်ဘီ. အဝဲဆိကမိၣ်ဝဲတမ့ၢ်ဘၣ် တၢ်အံၤဒု တမ့ၢ်ဘၣ် တၢ်ဃိသတး ကဒိၣ်ထီၣ်ဘုလၢကျိာ်ပူၤလီၤဒီး ယိးထီၣ်ဘုလၢလီၤဒီး ဟးက့ၤဝဲဒၣ်န့ၣ် ဟးက့ၤယိးထီၣ်ဘုလၢလၢ crane ပူၤန့ၣ်မးနီၤ. Crane ပူၤန့ၣ်ဒ်သိးလၢ ပှၤမၤဘုမၤဟုလၢညါစ့ၤပျီပူၤဒီး crane ပူၤ အကွၢ်ပျီန့ၢ်တၢ်လီၢ်က့လီၤ ပှၤလဲၤစၢၤပူၣ်လီၤဘုလၢသ့ၣ်မနၤ ဘုတကဒိၣ်တကဒိၣ်ကျါန့ၣ်မးနီၤ. တၢ်ဃိသတးန့ၣ်ဒု ပှၤနီၢ်ဘုၣ်ဘီကိးလဲၤလိာ် အဝဲတကိးဆၢဘၣ်စ့ၢ် နီၢ်ဘုၣ်ဘီဟးစံၣ်ပၠးခံ ဒ်သိးထွံၣ်ဖိတဒုလီၤနၤ. ပှၤအါထံၣ်အါထံၣ်အါထံၣ်လၢအတၢ်က့ၣ်နၢ်ဘၣ်အီၤနၤဧၢ. ဖဲန့ၣ်အဃိသတးန့ၣ်ဒီး နၤတဂၤနက့ၣ်နၢ်ရၤလဲၣ်နၤ. အဝဲဖီၣ်ဒီး အဝဲဃၣ်အီၤလီၢ်ခံလီၤဒီး အဝဲဆီၣ်ဝဲဒၣ်နီၢ်ဘုၣ်ဘီအသးန့ၣ်ပှဲၤဒီး နီၢ်ဘုၣ်ဘီလီၤဃံၤဝဲဒၣ်လၢခီဘိကပၤန့ၣ်ပူၤ တဘျီညါဘၣ်ဒီး တမ့ၢ်ယထံၣ်တမှံအီၤလၢၤဘၣ်, တမ့ၢ်ယထံၣ်တမှံအီၤလၢၤဘၣ်. ဖဲန့ၣ်ခါဒီး ဖဲနီၢ်ဘုၣ်ဘီတပှၢ်တၢၢ်လီၤမး ဝဲညိလီၤဝဲဒၣ်လၢနီၢ်ဘုၣ်ဘီအသးန့ၣ်ပှၢ်လိၤလၢကနိဝဲဒၣ်လိာ်သးဖဲခီဘိကပၤန့ၣ်လီၤနီၤ. မ့ၢ်ဘၣ်တဲတီန့ၣ်လၢခံဘျီန့ၣ်ဒီး အဲၣ်ဘၣ်လိာ်သးဝဲဒၣ်န့ၣ်လီၤနီၤ. တၢ်တနံၤန့ၣ်နီၤ အဝဲသ့ၣ်အိၣ်လၢဒဲပူၤခံဂၤန့ၣ် ဆ့ၣ်နီၤအီၣ်မ့ၤဘျီဒီး အဝဲတဲဝဲဒၣ် ဖီၣ်ဟုထီၣ်ဝဲဒၣ်နီၢ်ဘုၣ်ဘီတခီမးနီၤ. အဝဲအီၣ်မ့ၤဝံၤလီၤ ဆ့ၣ်နီၤဖီၣ်ဟုဝဲဒၣ်နီၢ်ဘုၣ်ဘီတခီလီၤ တဲဝဲဒၣ် နီၢ်ဘုၣ်ဘီ ဒီးနလီၤမၢ်ညီပ့ၤ နလဲၤအိၣ်ဖဲလဲၣ်. ယလဲၤအိၣ်ဖဲလဲၣ်ဒုး ယတဲတဘၣ်ဘၣ် ယၤန့ၣ် ယကဘၣ်လဲၤတပူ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 ၤ တၢ်ယဖုကိးက့ၤယၤမးမးလီၤ. ယကဘၣ်လဲၤတပူၤတပူၤန့ၣ် ယဖုကိးက့ၤယၤအဃိသတးန့ၣ်ဒီး လၢခံကတၢၢ်ဘျီန့ၣ် ယဖုန့ၣ်ကိးယၤ မၢလၢယဟဲလၢတၢ်လီၢ်တလိၣ်အဃိသတးန့ၣ် မ့ၢ်ယဟဲလီၤ. ဒီးနဖုန့ၣ် အကဲမတၤတဂၤလီၤ. ယဖုဒုးကၠီဧၢ မ့ၢ်နကထံၣ်ဘၣ်အီၤယၤ နကသ့ၣ်ညါအီၤယၤသ့ ဘၣ်သ့ၣ်သ့ၣ်န့ၣ် ဒီးနဖုန့ၣ်မတၤတဂၤလီၤ. ဒီးယဖုန့ၣ်အကဲပ့ၤတၢ်ဒိၣ်ဖုဖၢတဒုန့ၣ်မး. ပ့ၤတၢ်ဒိၣ်ဖုဖၢတဒုန့ၣ် အကဲနဖုလၢ်. ဖဲန့ၣ်ခါန့ၣ်မးဒီး ပှၤဖးဒးဘီန့ၣ် ဆိကမိၣ်ထီၣ်ဝဲဒၣ် အိ စးထီၣ်ဖဲဝဲကဟးသဒၣ်သးန့ၣ် ဝဲတဲဝဲဒၣ်တယံာ်တမီၢ်ဘၣ်ဒီး ပှၤလၢနအဲၣ်န့ၣ် နကထံၣ်ဘၣ်အီၤလီၤ. တၢ်ဃိသတးန့ၣ်ဒီး ယသ့ၣ်ညါလံ ယသ့ၣ်ညါလံ. တၢ်ဃိသတးန့ၣ်နီၤ ပကတဲလၢအချ့ဒီး စးထီၣ်ဖဲန့ၣ်ဘျီန့ၣ်နီၤ နီၢ်ဘုၣ်ဘီဟးက့ၤလၢအအိၣ်ဘျီဒီး အဝဲအဲၣ်ဘၣ်ကဒါလၢနီၢ်ဘုၣ်ဘီဘျီဒ်န့ၣ်ဒီး အိၣ်မုာ်ဆိးပၢၤဘျီဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. ပှၤယတဲတၢ်တပၢၤဒီး ဘၢတ့ၢ်ဘၢတၢ်အါမးနီၤ တၢ်ယကနၣ်ဘၣ်တဘျီခံဘျီဒီး ယတဲပၠးယဲလီၤ ပှၤတဲပၠးယၤယဲန့ၣ် ယတဲပၠးယဲန့ၣ်လီၤနီၤ. အဃိသတးန့ၣ်ဒီး တၢ်တဲပူတပူဒီး မုာ်ဂၤတမုာ်ဂၤဒီး ယတဲတဘၣ်ဘၣ် အဃိသတးန့ၣ် မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံနီၤ ယတဲမ့ၢ်တဘၣ်ဒီလၢသုကနၣ်ဘၣ်ဘၣ်န့ၣ်ဒီး ဃ့ဝံသးစူၤသုကိးဂၤဒဲးလီၤ. ကဲ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.